Welcome to Saw Karen Storybook. ကဲ ကဲ ဂီၤနံၤဟါနၤလၢအဂ့ၤကိးဂၤဒဲးနီၤ ဒီပုၢ်ဒီဝဲၢ်သ့ၣ်နီၤ ပှၤဒိကနၣ်တၢ်ဖိသ့ၣ်တဖၣ် တကတီၢ်ညါဒ်န့ၣ် ပဟဲက့ၤတိၢ်နီၣ်လီၤကဒီးပသးဒီး SK Karen Story ဒီးလံ. အဃိန့ၣ်ဒီး ယဟဲက့ၤတဘျီညါဒ်ယကတဲပၠးန့ၢ်ကဒီးသု ဘၣ်ဃးလၢ စီၤပိာ်ယီၤမုၣ် စီၤပိာ်ယီၤမုၣ် ကိးနံၣ်28ကိး အဃိန့ၣ်ဒီး ဒီပုၢ်ဒီဝဲၢ်ဒ်အိၣ်ခိးဝဲအါလံ ပှၤကနၣ်တၢ်ဖိသ့ၣ်တဖၣ် အဃိန့ၣ်ဒီး တၢ်28ကိးဒ်ပတတဲထီခိစနါက့ညါတၢ်လၢၤဘၣ်နီၤ ဒီးပကလဲၤလၢ စီၤပိာ်ယီၤမုၣ်အကိး28ကိးန့ၣ်လီၤ. ပှၤနတၢ်တဲဝဲတဘျီန့ၣ် နစီၤပိာ်ယီၤမုၣ်န့ၣ် ပှၤနဝဲအိၣ်ဝဲလၢ အဟံၣ်အဃီန့ၣ်သ့ ဆိကမိၣ်တၢ်ဃဲဃဲ နလၢ ညါခီၣ်ထံးခီၣ်ဘိခါဒုဒု ဟဲက့ၤအိၣ်သီသီခါလၢတဝီပူၤအံၤဒုန့ၣ် ဟးဒီးယကၠီဖးညါလံာ်ဖးနါနါဒု ပှၤမုာ်ဒိၣ်မး တၢ်တဘျီညါဒုသုသ့ၣ်ဒုန့ၣ် အိၣ်ဒီးဟံၣ်ဖိဃီဖိ အိၣ်ဒီးမါလဲၤအိၣ်လၢ သုသ့ၣ်ဒူသဝီဒုလီၤမုၢ်ပြံပြါလၢာ်လံ. အဃိန့ၣ်ဒီးတၢ်တဲဝဲပှၤစီၤပိာ်ယီၤမုၣ်န့ၣ်န့ၣ် တဘျီညါအဝဲပာ်လီၤသးဒု အရ့တဒိၣ်လၢၤဘၣ် ဘၣ်ဃးလၢသုသ့ၣ်အကၠီခံန့ၣ်ခံဂၤအဂီၢ်န့ၣ် အဃိန့ၣ်ဒီး အကစၢ်န့ၣ်ခဲန့ၣ် ဘၣ်လီၤတၢ်လၢကစၢ်ဂီၢ်လီၤ. ဒွးဝဲဒု ပှၤအိၣ်ဒုအိၣ်အစ့ၣ်တပျ့ၤလၢၤဘၣ် တဝီတဖျၢၣ်အပူၤဒု အဃိန့ၣ်ဒီး ဆၢဆၢဒုကဟဲက့ၤတဘျီ ဆၢဆၢဒုကဟဲက့ၤတဘျီ တၢ်တနံၤန့ၣ် တၢ်တဲဝဲပှၤစီၤပိာ်ယီၤမုၣ်န့ၣ် ကတဲာ်ကတီၤထီၣ်ဝဲဒၣ် ကျိချံပှၤသၣ်သ့ၣ် ထၢၣ်ဖိမိၢ်ဖိသ့ၣ် ပှၤဝဲဖီပာ်ဝဲဘျါအ့ၣ် ကတီၤပာ်ဝဲလိာ်ချံပှၤသၣ်စရံဖိ ပှၤကတဲာ်ကတီၤပာ်ဝဲန့ၣ်ဒီး တၢ်တဲဝဲပှၤတၢ်န့ၣ်ဖးအါညါနၤဧၢ မ့ၢ်လိာ်ချံဒုတၢ်တဲဝဲပှၤဝံၤဝဲအဖျၢၣ်ဒုလၢအဆံလၢအကယၤညါက့ တဘျီန့ၣ် စီၤပိာ်ယီၤမုၣ်န့ၣ် တၢ်တဲဝဲပှၤဝဲဘိၣ်ဘံထီၣ်ဒီတဘ့ၣ်နၤဧၢ ဒီးတၢ်အူတၢ်ပီဒီသူဒီပူၤန့ၣ်သ့လၢ နလဲၤန့ၢ်ဝဲလၢဖုလ့တၢ်လီၢ်န့ၣ် လၢဝံလ့တၢ်လီၢ်န့ၣ်သ့ ပှၤနဝဲဘိၣ်ဘံထီၣ်ဝဲဒီးတၢ်ကံးညာ်ဃဲဃဲဝံၤတဘျီန့ၣ်ဒီး အဝဲ ပကတဲယၤလဲၣ် အဝဲဆွံလီၤဝဲလၢအထၢၣ်ဝါဖးဒိၣ်ဖဲန့ၣ်တဖျၢၣ်အပူၤက့ နမၤတထၢၣ်ဖးဒိၣ်တဖျၢၣ် ကမၤပာ်ဝဲလၢထၢၣ်ဝံချၢကန့ၣ်ဧါသ့ ပှၤတဘျီန့ၣ် စီၤပိာ်ယီၤမုၣ်န့ၣ်တုၤလၢ ကတဲာ်ကတီၤဒီးတၢ်ဖိတၢ်လံၤကၠီဖဲလ့ဝံၤတဘျီဒီး အဝဲပာ်လီၤဝဲဒၣ် ကလဲၤထီၣ်ဟးကီးလၢပှၢ်ပူၤဒံး ကဟးလဲၤဒီးလီၤမၢ်ဒီဒီလါသ့ၣ်တၢ်ဂ့ၢ်ကီအိၣ်ဘၣ် ပှၤတချုးလၢအလဲၤဒုး ပှၤဝဲကွၢ်ဝဲဒၣ် အတၢ်လီၢ်တၢ်ကျဲဒ်သိးလၢဟံၣ်ပူၤဃီပူၤသ့ၣ်ဒုး မ့ၢ်တလဲၤတဲကျၢၤဝဲဒၣ်ဒ်သိးလၢသဝီသးပှၢ်သ့ၣ်ဘၣ် ဒုးတၢ်ပှၤတဟဲအိၣ်မၤသိၣ်မၤပျီဘၣ်အဃိန့ၣ်ဒီး တမံၤဂ့ၤတမံၤဂ့ၤဒုး ပှၤစ့ၢ်တပ့ၤဘၣ်နၤဧၢတၢ်အံၤ အဝဲလဲၤဝဲလၢတဝီသးပှၢ်အိၣ်နၤ လဲၤလဲၤတုၤလီၤဒုးကိးဝဲဖါတံၢ် ဝဲဒံ ဖျီ မၤမလီၤ ကၢ်အံၤလီၤမုၢ် လဲၤထီၣ်တဲတၢ်တနၤတကဲးနၤဖါတံၢ် ဟဲထီၣ်ဟဲထီၣ် ပိာ်ယီၤမုၣ်န့ၣ်လဲၤထီၣ်ဝဲဒၣ်လၢ အဝဲဒၣ် ဖါဆွံဒၢန့ၣ် ပှၤလဲၤထီၣ်တုၤလၢဖါဆွံဒၢန့ၣ်န့ၣ် နတဲသကိးတၢ်ယၤခီ ယၤခီပှၤလီၤဒုး ဒီးဖါဆွံတဲအီၤဒီးဖိဒိၣ် ဒီးနတၢ်န့ၣ်ဒီး နကဟးဒီးနတၢ်န့ၣ် တဲတဂ့ၤအီၤ နဟးလီၤမၢ်ဖးထီဖု ဟဲက့ၤက့ၤအီၤနၤ နတဲလၢလဲၤခွဲသိၣ်ခွဲပျီန့ၣ် နဒၢးဒုဒုလဲၤမၤသ့လီၤမုၢ် နမုၢ်ဂၤအိၣ်လီၤဒီး မ့မ့ၢ်လၢဒၣ် နပုၢ်နီၢ်ဝဲၢ်ကၠီလၢအဂုၤအဂၤဒုတအိၣ်နီတဂၤက့ၤဘၣ် မ့ၢ်သးဖိခွါဒၣ်န့ၢ်ဖိန့ၢ်မါလီၤဒုးအိၣ်ဒီးဒံၣ်ဖိဖိလံၤဖိမါလဲၤအိၣ်ဝဲလၢတၢ်လီၢ်တၢ်ကျဲလီၤမၤဘၣ်န့ၣ် ဘၣ်အိၣ်မုၣ်ကနီၤဖိသးခွါခံဂၤအံၤဒီး အတဘျီန့ၣ်တဲတၢ်တဘျီဖိနၤ ဖုဖးလၢဟဲက့ၤပာ်အၢၣ်လီၤလံနၤဝဲနၤ ကၠီဃဲကၠီဃဲဒီးတၢ်ဒိးလၢတဝံၤန့ၣ် ဟဲက့ၤတုၤကီး ဝဲဖုလံၤ ဝဲမၤမလီၤသံမၤမတၤလီၤ တဲသကိးဒၣ်လံၤခွါပိာ်ယီၤမုၢ်ကဲလဲၣ် တဘျီန့ၣ် ပှၤဖုဖးလၢာ်န့ၣ် ဟဲက့ၤလီၤတုၤပာ်လီၤဝဲတၢ်ဒိးတၢ်လီၤလီၤဒ်န့ၣ် လဲၤဆ့ၣ်နီၤတဲသကိးတၢ်န့ၣ် တဲတဲသကိးတၢ်တဘျီဝဲလီၤဒုး ပှၤဖုဖးလၢာ်တဲအီၤ ဒီးဖုလံၤ တၢ်ဂ့ၢ်ကီဒိၣ်ဝဲလဲၣ် ဖုတဲတၢ်ထိၣ်ပှၤထိၣ်ယူၤလံၤပှၤလံၤယူၤလီၤ ပှၤကညီန့ၣ်တၢ်ဘူၣ်တၢ်ဝံတဂၤတမံၤဂၤတမံၤလီၤ အဃိန့ၣ်ဒီး နဲနအိၣ်မူလၢဟီၣ်ခိၣ်ချၢဃံဒီး တၢ်လၢနမိၣ်သးလဲၤ တၢ်လၢနမိၣ်သးမၤန့ၣ် မၤဂီၤ ဖုတဲ တၢ်မ့ၢ်သးန့ၣ် ကြၢးလၢနကဘၣ်ပဲာ်ထံတၢ်ဂ့ၤဒီးတၢ်အၢလီၤ ဖုဒုးဆိကမိၣ်ဒ်န့ၣ် ဘၣ်ဃးလၢနၤဒုး နမ့ၢ်ဟးကၢဒုးဂ့ၤလၢနဟးဃုတၢ်ဂ့ၤတၢ်ဝါက့ၤလီၤ ဝဲနၤဖုဒ်သိးဒီးဖုဖးလၢာ်န့ၣ် တၢ်ထုကဖၣ်သးကမဲာ်ဆိၣ်ဂ့ၤဆိၣ်ဝါဝဲစီၤပိာ်ယီၤမုၢ်တဘျီဖိလီၤဒ်န့ၣ် နဖုဖးလၢာ်ဒီးတၢ်ကတဲာ်ကတီၤဒီးဝဲတၢ်ဒိးတၢ်လၣ်လီၤဒုး ဟးဟ့ၣ်ဒီးဝဲပှၤဒူဖိသဝီဖိဂၤပၢၤဂၤပၢၤန့ၣ် မ့မ့ၢ်လၢအဝဲဒၣ် စီၤပိာ်ယီၤမုၢ်န့ၣ် နတဲ အဝဲဖါတံၢ် ကဟးဒုးတမ့ၢ်လၢတဟးလီၤမုၢ်လီၤလါတမ့ၢ်ဘၣ်, တၢ်ဆၢကတီၢ်မ့ၢ်ဘၣ်န့ၣ် ယဟဲက့ၤကတုၤလီၤ. တၢ်မ့ၢ်သးဒ်သိးလၢယဟံၣ်ယဃီဒုန့ၣ် တၢ်လၢအရ့ဒိၣ်သ့ၣ်ဒုး နီၢ်နဃုတဘၣ်ဘၣ်. တၢ်မ့ၢ်သးမ့မ့ၢ်ဒ်သိးလၢသ့ၣ်ဂံၢ်ဝၣ်ကဲ ကသံၣ်ကသီ ကသံၣ်ဖီၣ်ဘ့ဒီတၢ်တကျါန့ၣ် နမ့ၢ်လိၣ်ဘၣ်န့ၣ် နလဲၤဃုန့ၣ်လီၤ. နလဲၤဟံးဃီဘၣ်နီတမံၤဘၣ်. သးဆိကမိၣ်ဒုဒီး နကသ့ၣ်ညါလီၤ. ပှၤဒူဖိတဝီဖိလၢမ့ၢ်လီၤနးလီၤကျံၤ လၢပှၤမ့ၢ်ဟဲပယီၤတဝီသီသ့ၣ်ဧါ, နလဲၤပျဲမံလၢသးဒၢးသ့ၣ်န့ၣ်လီၤ. တၢ်လၢအရ့ဒိၣ်ဒ်တအိၣ်နီတမံၤဘၣ်. ဝဲတဘျီန့ၣ်ဒီးစီၤပိာ်ယၢ်မုၢ်န့ၣ် တဲကျၢၤဝဲဝံၤတဘျီဒီးပိာ်ယၢ်မုၢ်န့ၣ် က့ၤဝဲလၢအဒၢး, က့ၤဝဲလၢအဒၢး တၢ်တဲဝဲပှၢ်မံဂၢၢ်ထီၣ်တကဒီးတဂီၤန့ၣ်, ကၠီဒီးဝဲကျိဖိဝၣ်ဖိဝံၤဒီး အဝဲထီၣ်ဝဲလၢထါတပၤန့ၣ် ပှၢ်နၤစီၤပိာ်ယၢ်မုၢ်န့ၣ် အဝဲလဲၤဒီးလဲၤ လဲၤဝဲန့ၣ် ပှၢ်တၢ်တဲဝဲဟးတဂၤကန့ၣ် ပှၢ်ပှၤတၢ်ဂ့ၤတၢ်ဝါအိၣ်ကန့ၣ်ဒ်န့ၣ် ပှၢ်လဲၤဖျဲၣ်မးနၤဧၢ, လဲၤတၢ်န့ၣ် တၢ်တဲဝဲပှၢ်ဖျိတဘူးဘူးဘၣ်. မ့ၢ်ဘၣ်လၢပှၤမုၢ်ဆ့ၣ်မုၢ်ဂီၤဒ်ကဘၣ်လဲၤဝဲတသီကျဲခံသီကျဲညါသ့ၣ်ညါဘၣ်နၤ, ပှၢ်ဖးပျဲၢ်လဲၤထုးပသံတ့ၢ်န့ၣ် တနံၤမုၢ်န့ၣ် ပှၢ်ကဘၣ်လၢမုၢ်ဃ့လီၤဖဲန့ၣ် 2 နၣ်ရံၣ် 3 နၣ်ရံၣ်န့ၣ် ပှၢ်လဲၤဝဲတုၤမးလၢ ထံကျိတဘိနၤဧၢ. နထံကျိတဘိန့ၣ် တၢ်တဲဝဲပှၢ် ဆံးဆံးဖိက့ၤလီၤ. ပှၢ်စီၤပိာ်ယၢ်မုၢ်ကွၢ်လီၤဝဲပှၢ်ထံကျိဖိတဘိဒ်န့ၣ် ပှၢ်တဲဝဲတဲတသ့လၢၤဘၣ်, အိၣ်ဒီးဒ့ၣ်ဖိညၣ်ဖိဘၢပူၤလူၤထါမ့ၢ်ခ့တၢ်စံၣ်ထီထီလီၤလီၤဒ်စီၤပိာ်ယၢ်မုၢ်ကွၢ် တၢ်လီၤဝဲဒုး အိၣ်ဘှံးအိၣ်သါဒုးတနၤဂီၤဒုးသ့မုၢ်နၤ. ပှၢ်တဘျီန့ၣ်စီၤပိာ်ယၢ်မုၢ်န့ၣ် တၢ်တဲဝဲဒုးပှၢ်ဖးပျဲၢ်န့ၣ် တမ့ၢ်လၢအဝဲဒုးတၢ်သးသမူတမ့ၢ်ဘၣ်. အနီၢ်ကီၢ်န့ၣ် သဲသးလိာ်နၤဝဲအီၣ်ဝဲလီၤ. ဒီးတၢ်မ့ၢ်သးတုၤလၢအဝဲဟဲက့ၤအိၣ်လၢဒူပူၤတဝီပူၤန့ၣ်နီၤ, လၢညါလဲၤအိၣ်ဒီးဖုဖးက့ယုၢ်န့ၣ် ဖုဖးက့ယုၢ်န့ၣ် မၤပျးလၢတၢ်တကျါန့ၣ်လဲၤလီၤ, လၢတၢ်အီၣ်သဲသးလိာ်န့ၣ် တၢ်မ့ၢ်သးဒီး အဖုခီဒီး တတြီလၢတၢ်ဖံးတၢ်ညၣ်န့ၣ်အီၣ်တဂ့ၤကန့ၣ် အဖုတတြီက့ၤဘၣ်. ဘၣ်ဆၣ်သနာ်က့ဒီးတနီၤကျါမး. အဃိန့ၣ်ဒီးစီၤပိာ်ယၢ်မုၢ်န့ၣ် တၢ်တဲဝဲပှၢ် နဝဲပူၤကဲလီၤဝဲမ့ၣ်အူဖဲန့ၣ် အဝဲထံကျိကနံၤဖိဖဲန့ၣ်တဆူ ဆီလီၤကဒီးလၢာ်ဆီသၢဖျၢၣ်. ပှၢ်ဖးပျဲၢ်န့ၣ် မၤကဲလီၤမ့ၣ်အူဝံၤန့ၣ် ပှၢ်ကဝီၤလီၤဝဲစံဖဲန့ၣ်တကဝီၤနၤဧၢ တၢ်ပလီၢ်ဂ့ၤန့ၣ်တၢ်အူဝဲ, ကဝီၤလီၤဝဲစံဖဲန့ၣ်တကဝီၤဝံၤန့ၣ် နရိးဒီးဝဲတၢ်အူတၢ်ပီနံၤနူနံၤနူနံၤနူဆါလီၤဝဲလီၤဝံၤလီၤဒ်န့ၣ် ပှၢ်ဖးပျဲၢ်ပာ်တ့ၢ်ဝဲကျိဖိဝၣ်ဖိတၢ်မိၢ်မီၢ်ဖိလီၤဒုး အဝဲလဲၤဝဲလၢထံကျိဖိတဘိန့ၣ်အပူၤန့ၣ်, ထံကျိဖိတဘိန့ၣ်ဒၣ် အတၢ်အိၣ်ကဲဘူးလိာ်သးလီၤမး, ဘူးဘူးဖိလီၤ. တၢ်မ့ၢ်သးတၢ်ပလီၢ်ဂ့ၤန့ၣ်တၢ်အူ လၢခ့ပူၤပှၢ်ပူၤကအံၤ, ပှၢ်စီၤပိာ်ယၢ်မုၢ်န့ၣ် လဲၤလီၤန့ၣ် တီၢ်ဝဲလၢာ်တီၢ်ဝဲလ့ လဲၤလူၤဖီၣ်ဝဲညၣ်ဖိကၢလၢာ်ကၢလ့န့ၣ်န့ၣ် တၢ်တဲဝဲပှၢ် နးန့ၢ်က့ၤနၤဧၢ ဆွဲၣ်ဖိသဒီးဖိ ညၣ်ဖိ ဝံၤတဘျီဒုးန့ၣ် ပှၢ်တၢ်ဒုးန့ၢ်ဖးအါညါနၤ, မ့ၢ်တဂၤလီၤဒုးအီၣ်သ့ တဒီတနံၤဒီတဟးဂီၤန့ၣ်, တဘျီန့ၣ် တုၤလၢမၤန့ၢ်ဝဲဝံၤလီၤဒုးန့ၣ် ဝဲဝဲလၢကပၤဒုးကၠီၣ်ဝဲဒီထူလံၤဖိတဘ့ၣ်က့ၤနီၤ, ဒီတဘ့ၣ်န့ၣ် ဒ်သိးနသူဒ်သိးဒီးဃဲၣ်သ့ၣ်သ့လီၤ, တၢ်ကနၣ်ဖးလဲၢ်ဖိညါ, ကဘၣ်စုဒ့န့ၣ်လွံၢ်ဒူ တဘျီန့ၣ် ပှၢ်ဝဲလဲၤကျီန့ၢ်ဝဲဒၣ်ဝၣ်ပီၤဖဲန့ၣ်, ကျီန့ၢ်ဝဲဝၣ်ပီၤဝံၤန့ၣ် ပှၢ်ဝဲပၢလီၤဝဲလၢဝၣ်ပီၤဝံၤလီၤဒုး, နကွၢ်ဘူၣ်က့ၤဘၣ်, တဲဝဲဒၣ်ဘၣ်ဃးန့ၣ် ထံကျိဖိတဘိန့ၣ် ကၢၢ်ခိၣ်န့ၣ် မ့ၢ်တၢ်နၢမူနၢဆှီ မ့ၢ်ကံၢ်ကူမံၤဒီးမတၤဒီးလဲၣ်သ့ၣ်ညါဘၣ်နၤပှၢ်, အဝဲမၤန့ၢ်ဝဲဃဲဃဲလီၤဒုးန့ၣ်, ကျီန့ၢ်ဝဲဒီးနီၢ်တုၢ်ဖိဖဲန့ၣ်ခံဘိ, ပှၢ်ကျီန့ၢ်ဝဲနီၢ်တုၢ်ဖိဖဲန့ၣ်ခံဘိဝံၤလီၤဒုးန့ၣ်, အဝဲဟဲက့ၤဝဲလၢပူၤကဲလီၤမ့ၣ်အူအလီၢ်န့ၣ် ဟဲက့ၤဝဲတုၤတဘျီန့ၣ် ပှၢ်တၢ်တဲဝဲဖးပျဲၢ်န့ၣ် ဝံဒီးဘုဘ့ၣ်ခးသးဒုး ပှၢ်တၢ်ဒုး တစှီၤဖးဒိၣ်ဖိညါက့ၤ, တဘျီန့ၣ် အဝဲမၤဝဲဟုသးဖဲန့ၣ် တစှီၤခံစှီၤဖိ, တဘျီန့ၣ် ဖီၣ်တ့ၢ်အီၤတၢ် ဝဲဖီၣ်တၢ်လၢဝၣ်ပီၤပူၤလီၤနၤဧၢ, အဖီၣ်တ့ၢ်အီၤတၢ်ဝဲတဘျီန့ၣ် အဝဲကးလီၤပၠးဒီးညၣ်ဖိတကျါန့ၣ်, တဲဝဲပှၢ်နၢမူနၢဆှီ, တဘျီန့ၣ်ပှၢ်အဝဲကးတခီခီ, နဟးကွၢ်တခီခီနၤဧၢ, ကွၢ်ဝဲပှၢ် တၢ်လီၢ်တၢ်ကျဲတရၢအံၤ စ့တံၢ်နၤ, မ့မ့ၢ်နီၤလၢပှၤဒူဖိတဝီဖိမ့ၢ်ဟဲအိၣ်ဒုးပှၤ ဖဲးအီၣ်ခုဖဲးအီၣ်သ့ကဂ့ၤ, တၢ်မ့ၢ်သးအဝဲကွၢ်ဝဲ လၢန့ၣ်နာ်က့ဒီးတၢ်လီၤမုၢ်က့ၤလံဒီး, ဝဲတဘျီန့ၣ် တၢ်တဲဝဲစီၤပိာ်ယီၤမုၢ်န့ၣ် ကးအီၤဝဲတၢ်န့ၣ်တုၤလၢ မုၢ်ဘၣ်လီၤဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ်, ဘၣ်တုၤလၢမုၢ် 4 နၣ်ရံၣ်လီၤဒုး ပကတဲလၢတၢ်သ့ၣ်တီၣ်ဝါတီၣ်ကန့ၣ်ဘျီဒုန့ၣ်, မုၢ်ဒုးတၢ်ကပီၤဒုးလီၤတအါလၢၤစံးဘၣ်. အဃိဒီးအဝဲအီၣ်ဝဲနၤ, အဝဲအီၣ်ဝဲတၢ်အီၣ်ဝံၤန့ၣ် ဟဲဖၢဒုးကးလံ, ပှၤအဝဲအီၣ်တၢ်လၢကကးယံာ်လီၤနၤဧၢ, ပှၤဖးဖးန့ၣ်အီၣ်တၢ်ဆူၣ်ယံာ်လီၤ, နာ်က့ဒုးပှၤဒိၣ်ပိာ်ခွါဒုးဃဲၤသိပျ့လီၤဆီဒီးက့ၤကီၢ်ယံာ်ဘၣ်, အီၣ်တၢ်ဆူၣ်လၢဃဲၤယါန့ၣ်. တဘျီန့ၣ်စီၤပိာ်ယီၤမုၢ်န့ၣ် ပှၤတုၤလၢ အီၣ်တၢ်အီတၢ်ဝံၤဒွးဝဲတနၤညါဂီၢ်တုၤလၢခဲဂီၤဒုးအ့စ့လီၤ, ဖးပျဲၢ်ဆ့ၣ်နီၤဂီၤက့ၤလီၤခီဆ့ၣ်နီၤအါထိၣ်လံ. ပှၤနၤဝဲအါထိၣ်န့ၣ်, အါထိၣ်ဒီးအါထိၣ် အါထိၣ် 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 ဘံၣ်မဲာ်ဘံၣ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 ် ပှၤကတ့ၢ်တၢ်လၢမံးနံး 20 ဘျဲၣ်ဘျဲၣ် 30 နၤ တဘျီန့ၣ် ပှၤဝဲကၠီၣ်ဒီးမဲာ်လံ. ကၠီၣ်ဒီးမဲာ်ကွၢ်တၢ် မ့ၢ်ဘၣ်ဃးလၢတၢ်လီၢ်တၢ်ကျဲတရၢဒုန့ၣ်, တၢ်အၢတၢ်သီတၢ်ဒူတၢ်ကိၢ်ဝးကၠိတအိၣ်မုၢ်. ပှၤတဘျီန့ၣ် ပှၤဖးပျဲၢ်ဒွးဧၢ, တလိၣ်တ့ထီၣ်ညီဒဲလၢသ့ၣ်ခံဝၣ်ခံဘၣ်, မ့ၢ်ညီလၢသ့ၣ်ခီၣ်ထံးသ့ၣ်ဝံၤလီၤ. ပှၤတဘျီန့ၣ် ပမ့ၢ်တဲလၢအဖုၣ်န့ၣ်န့ၣ်, ပှၤတၢ်တုၤလၢမုၢ်ဟါလီၤတဘျီဒီး ပှၤဝဲဒၣ်တအီၣ်လီၤတမံၤ, ကဲဒီးတၢ်မံၤ, ဖီၣ်ဟုဝဲဒၣ်ကျိတကျိာ်န့ၣ်, ပှၤကျိတကျိာ်န့ၣ်ဒုး တၢ်တဲဝဲဒုး အတၢ်ဒုး ပှၤဃးထီၣ်ပူၤကဲလံ, တၢ်မ့ၢ်သးဒုးဂ့ၤဒံးလီၤ. တဘျီန့ၣ်ဒီး စီၤပီယီၤမုၣ်န့ၣ် ဟဲတီၢ်လီၤတဘံၣ်လီၤဝဲအမဲာ်နီၤ, ဘံၣ်လီၤဝဲမဲာ်ပှၢ် ဘံၣ်လီၤ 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 ပှၢ်တုၤလၢ 7 နၣ်ရံၣ်ဘျဲၣ်ဘျဲၣ်, လၢန့ၣ်ဘျီဒီးပှၢ်ဖးဖျၢၣ်မံလီၤက့ၤနီၤ, အဝဲမံ မံ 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 မ့ၢ်တဲလၢဖုးန့ၣ် ပှၢ်လၢမုၢ်နၤခီန့ၣ် အဝဲမံမီၢ်ဝဲလၢ ပၢ်သးပှၢ်တဂၤနၤဧၢ, ပၢ်သးပှၢ်တဂၤနၤ တၢ်ဟဲလၢအအိၣ်, အတၢ်ဟဲလၢအအိၣ်န့ၣ် အတၢ်ဟဲဖဲန့ၣ်အခီၣ်ထံးန့ၣ်, တၢ်မ့ၢ်သးတၢ်တဟဲလီၤတုၤလၢအဝဲစံကွဲဘၣ်, အတၢ်ဟဲဖဲအခီၣ်ထံးတၢ်ကပၤ, ထံကျိဖိကပၤန့ၣ် အတၢ်ဟဲကိးဝဲဖုလံၤ ဝဲဖုလံၤ, ဂၢၢ်ထီၣ်သၢဖုတဲ, တၢ်မံဒီးနမံပှဲၤန့ၣ်ဘၣ်လံဖုတဲ, ဂၢၢ်ထီၣ်ချံ, စီၤပီယီၤမုၣ်န့ၣ် လၢကလၤပူၤန့ၣ် အဝဲဂၢၢ်တရီယၤ, အကလၤပူၤန့ၣ် အဝဲအိၣ်ဖဲန့ၣ်ပှၢ်တဘ့ၣ်န့ၣ်ပူၤကံလီၤ. အဝဲဂၢၢ်လီၤဒုး ထံၣ်လၢဖုသးပှၢ်တဂၤခိၣ်သးဟုဆိဝါဟုကလၤနၤ, ဝဲတဘျီန့ၣ်ဒီး စီၤပီယီၤမုၣ်န့ၣ်ပှၤ အနၤဆ့ၣ်နီၤလီၤဒုးတဲဒၢးဘျီဒၢးဖု, အ့ ဒီးနၤတဂၤဘၣ်ထံၣ်ဘူးထံၣ်ဘဲနၤနီတဘျီလဲၣ်, ဒီးနဟဲမၤတုၤလၢ လ့လ့ဖျီဒီးဖုနတၢ်န့ၣ်, နဟဲကိးဂၢၢ်ထီၣ်မးလၢယၤ ယမံယဂဲၤယမ့ၢ်တၢ်လိၣ်တၢ်လဲၤအိၣ်မံမံဟီနၤ, တဘျီန့ၣ်ဒီး ပှၤနၤဖုသးပှၢ်ဖုဝါခိၣ်န့ၣ်န့ၣ် နတတီၢ်ဧၢဖုလံၤ, ဖုဒုးဖုဟဲလၢနအိၣ်ဒုးတမ့ၢ်ဒံးအဂုၢ်တမ့ၢ်ဒံးအဂၤနီတမံၤဘၣ်, ဖုဒုးပှၢ်ဖုလိၣ်ဘၣ်သးမၤနတၢ်မၤစၢၤတခါနၤ မ့ၢ်နမၤစၢၤဖုကသ့က့ၤနၤ တဘျီလၢဒီးလၢကလၤပူၤန့ၣ်ဒီး စီၤပီယီၤမုၣ်န့ၣ် တဲအီၤဒီးဖု နလိၣ်ဘၣ်မတၤဒုလဲၣ်နၤ, တၢ်လိၣ်ဘၣ်လီၤဒီးမ့ၢ်အိၣ်ဒီးတဲသု, သးမၤစၢၤနၤမ့ၢ်သ့ဒီးသးကမၤစၢၤနၤ, ဖဲသ့တသ့ဒီးသးဂုာ်ကျဲးစၢးမၤစၢၤနၤ, တၢ်မ့ၢ်သးလၢသးမၤမ့ၢ်တသ့ဘၣ်ဒီးသးတဲနၤတသ့က့ၤဘၣ်. ဝဲဖုသးပှၢ်န့ၣ်တဘျီန့ၣ် ဖုသးပှၢ်တဲအီၤ ဖုလံၤဧၢ, နပှၤ ဖုဒုးဖုမ့ၢ်တဲနၤလၢအလၢာ်အစ့ဒုး ပှၤဖုပလၢၢ်ဘၣ်နကၠိနကမီၤက့ၤလီၤ. တၢ်မ့ၢ်သးနယံၤနမ့ၢ်လဲၤကဒီးဆူညါန့ၣ် နကတိၤဝဲပှၤဖးသီအိၣ်ပှၤဒူပှၤကိးဖဲန့ၣ်တဘ့ၣ်, ပှၤဒူပှၤကိးဖဲန့ၣ်တဘ့ၣ်န့ၣ် နဖုန့ၣ်လဲၤသံဖဲန့ၣ်လီၤ. ဖုန့ၣ်လဲၤသံဖဲန့ၣ်န့ၣ် ဖုဒုးတမ့ၢ်လၢဖုသံဒံးဂုာ်ဖုသံဒံးဂၤဘၣ်, ဖုကစၢ်န့ၣ်သးပှၢ်သံလီၤ. ဒီးလၢဖုကစၢ်သးပှၢ်သံတဘျီဘျီန့ၣ်န့ၣ် တၢ်တအိၣ်ခူၣ်န့ၣ်ဖုပူၤ တၢ်တအိၣ်ခူၣ်န့ၣ်ဖုမၤဘၣ်. အဃိန့ၣ် ပှၢ်တဘ့ၣ်နၤပူၤန့ၣ် ဖုတဲအိၣ်ဒၣ်ဒီးဘီၣ်သိၣ်ဖးဒိၣ်တဒုနၤဧၢ, ပှၤဘီၣ်သိၣ်တဒုန့ၣ် အခီၣ်ထံးခီၣ်ဘိန့ၣ် ကဲဝဲဘီၣ်သိၣ်မုၢ်ဆ့ၣ်မုၢ်ဂီၤလီၤ. တပံတကျၢၤဘၣ်. ဘၣ်ဆၣ်သနာ်က့န့ၣ်န့ၣ် ပှၢ်နၤတုၤလၢဘီၣ်သိၣ်တဒုန့ၣ် အဝဲဒုးနသ့ၣ်ညါလၢဖုလံၤတၢ်လၢဘီၣ်သိၣ်ဒုးအီၣ်ဝဲတၢ်ညၣ်သံသိပှၤကူပှၤကညီအီၣ်ဝဲသ့ အဃိန့ၣ်ဒီးဖုသံန့ၣ်ဒီး အဝဲအီၣ်ဝဲဖုကၠိၣ်န့ၣ် အီၣ်ဝဲဖုကၠိၣ်ဒီးဖုဂၤဒုးဒုး ပှၤတမ့ၢ်လၢပှၤကလီကလးက့ၤဘၣ်, တမ့ၢ်လၢဖုတဲဂ့ၤလီၤသးဘၣ်. မ့ၢ်ဘၣ်ဃးလၢတၢ်အူတၢ်ပီဒုးပှၤန့ၢ်ခဲလၢာ်လီၤ. အသူအဝါန့ၢ်ခဲလၢာ်လီၤနၤဧၢ. အဃိန့ၣ်ဒီးဘီၣ်သိၣ်တဒုန့ၣ်ဒီးအီၣ်ဘၣ်ဖုတဘျီဒုန့ၣ် ပှၢ်ဖုတၢ်ကၠိတၢ်ကမီၤလၢအိၣ်ဒီးဖုလၢတၢ်ဂ့ၤတၢ်ဝါတရၢန့ၣ် အဝဲလဲၤဝးလီၤဝဲလၢဘီၣ်သိၣ်တဒုနၤပူၤန့ၣ် တၢ်ဂ့ၤတၢ်ဝါဒီးတၢ်အၢတၢ်သီန့ၣ်ပှဲၤသီသီလီၤဖုဒဲး လဲၤဝးလီၤဝဲလၢဘီၣ်သိၣ်တဒုနၤပူၤလီၤဒုး ပှၢ်ဘီၣ်သိၣ်တဒုန့ၣ် အဝဲတုၤလၢအိၣ်ဒီးတၢ်ကၠိတၢ်ကမီၤဘျီဒုး တနီၣ်ထ့သးလၢတၢ်ဂ့ၤတၢ်ဝါလၢၤဘၣ်. ဘီၣ်သိၣ်န့ၣ်လဲၤထံၣ်ထ့သးတၢ်ဂ့ၤတၢ်ဝါဖျဲၣ်. အဃိန့ၣ်ဒီး အဟးအီၣ်တုာ်အီၣ်ကလီဝဲပှၤဒူဖိပှၤတဝီဖိ, ဟးအီၣ်တုာ်အီၣ်ကလီဝဲပှၤကူပှၤကညီ, ဟးအီၣ်တုာ်အီၣ်ကလီပၠးဒီးဆၣ်ဖိကီၢ်ဖိဒံး, ပှၤခးလၢကျိပှၤခးတပိာ်, ပှၢ်မိၤဆိန့ၣ်သံသၢဂၤလွံၢ်ဂၤလံ ဖုဒဲးလၢအဃိန့ၣ် အဃိန့ၣ်ဒီး ပှၢ်ဖုဒုန့ၣ် ဖုမၤတဘၣ်က့ၤဘၣ်, ခီဖျိလၢအဝဲအီၣ်ဘၣ်ဝဲဖုကၠိၣ်အဃိဒီး ပှၢ်ဖုဒီးကပလဲၤသး ဖုပလဲၤသးတသ့ဘၣ်. အဃိန့ၣ်ဒုး ဖုဒုးလိၣ်ဘၣ်နတၢ်မၤစၢၤ, နမ့ၢ်သ့မ့ၢ်ဘၣ်န့ၣ်ဒုး ပှၢ်ဖုလံ, နစ့က့ၤဘီၣ်သိၣ်တဒုန့ၣ်လၢအဆိအချ့ဒံး. ဘၣ်မနုၤအဃိလဲၣ် ဘီၣ်သိၣ်တဒုန့ၣ် အဝဲအီၣ်ဘၣ်ဝဲပှၤကူပှၤကညီန့ၣ် ဖုနာ်က့န့ၣ် လီၤဂာ်ဒ်သိးဒီး ဖုမၤသံပှၤကူပှၤကညီက့ၤလီၤ. ဖုတအဲၣ်ဒိးတူၢ်တၢ်ဒဲးဘးလၢၤဘၣ်, ဖုဒုးပျံၤတၢ်ဖုတၢ်ဒိၣ်မး. အဃိန့ၣ်ဒီး ဖုဒီးပလၢၢ်ဘၣ်လၢနၤဒုး နကဲဝဲပှၤကညီလၢပှၤကၠိဆူၣ်ကမီၤဆူၣ်လီၤ. အဃိန့ၣ် မ့မ့ၢ်လၢပှၤကူပှၤကညီ ပှၤလၢအိၣ်ဒီးတၢ်ကၠိတၢ်ကမီၤမုၢ်ဆ့ၣ်မုၢ်ဂီၤဒုး ပှၤတပလၢၢ်ဘၣ်နကၠိဘၣ်. တၢ်မ့ၢ်သးမ့မ့ၢ်လၢဖုဒုး ဖုပလၢၢ်ဘၣ်နကၠိလၢတၢ်လီၢ်အယံၤန့ၣ် ဒီးဖုဒုးအိၣ်ဝဲဖဲန့ၣ်ပှၢ်ဖးဒိၣ်တဘ့ၣ်န့ၣ် ဖဲန့ၣ်ဘီၣ်သိၣ်တဒုန့ၣ်အပူၤလီၤ. စ့က့ၤဘီၣ်သိၣ်တဒုန့ၣ်မ့ၢ်ဝံၤန့ၣ် ကွဲန့ၢ်က့ၤဖုဝံၤဖုကလါက့ၤ, ပျးန့ၢ်က့ၤဖုကျဲက့ၤ, ပှၢ်ဖုလံ, ဖုတူၢ်တၢ်ဒဲးတိၢ်ဒဲးဘးဒုးအါတလၢက့ၤလံ, ဖုတူၢ်တကဲလၢၤက့ၤဘၣ်. စီၤပိာ်ယီၤမုၣ်လၢကလါညါခီဒီးပိာ်ယီၤမုၣ်တဲအီၤ ဒီးဖု, ဒီးတၢ်န့ၣ်ဒုးတၢ်ဂ့ၢ်ကီတအိၣ်ဝဲလဲၣ်, တၢ်မ့ၢ်သးဒီးဖုနတၢ်န့ၣ်နတဲ နတၢ်လီၢ်တၢ်ကျဲတရၢန့ၣ် ပှၤကူပှၤကညီအိၣ်က့ၤအီၤ ပှၤဒူဖိတဝီဖိန့ၣ် ဖုဒဲးဒုး နမ့ၢ်တဲလၢလၢာ်က့ဒုး ဖုမ့ၢ်တဲနၤလိၤလိၤဘျၢဘျၢဒီး ပှၤကူပှၤကညီဖဲန့ၣ်ပှၢ်တဘ့ၣ်န့ၣ်ဒုးတအိၣ်ဘၣ်. တၢ်မ့ၢ်သးဘီၣ်သိၣ်တဒုန့ၣ် အတၢ်ဟးအီၣ်ဝဲပှၤကူပှၤကညီန့ၣ် ပှၤဟး ပှၤဖးယံၤဖးစၢၤနၤဧၢ, အဝဲဟးန့ၣ်ဟး ဒီဒီနွံဒီဒီလါ တၢ်မ့ၢ်သးန့ၣ် အလီၢ်အကျဲန့ၣ်အိၣ်ဝဲဖဲန့ၣ်ပှၢ်ဖးဒိၣ်တဘ့ၣ်န့ၣ်အပူၤလီၤ. ပှၢ်ဖးဒိၣ်တဘ့ၣ်န့ၣ်အပူၤဒီး ဆၣ်ဖိကီၢ်ဖိဒီးပီကဒီးက့ၤ, တၢ်မ့ၢ်သးမ့မ့ၢ်လၢတဝီလၢအဘူးကတၢၢ်တဖျၢၣ်န့ၣ် ဖုဒဲးနကဘၣ်လဲၤလီၤလၢလၢ်တပၤန့ၣ် နမ့ၢ်လီၤပိာ်ထံဖိကျိတဘိန့ၣ် နပိာ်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 န့ၣ် အဝဲကတက့ၤဃီၤန့ၢ်နၤလၢဘၣ်ဘၣ်ဒ်နပၢ်န့ၣ်, နပိာ်လီၤထံကျိဖိတဘိန့ၣ် ကတိၢ်ဝဲလ့ဖးဒိၣ်ဖဲန့ၣ်တလ့, ဒီးမ့ၢ်လၢလ့ကအီၣ်လၣ် နလီၤမ့ၢ်တုၤထံလီၤဆူလၢလၣ်တပၤန့ၣ် ပှၢ်ဖိဖဲန့ၣ်တဘ့ၣ်န့ၣ် လၢအကတၢၢ်န့ၣ်အိၣ်ဒီး တဝီဖိန့ၣ်တဖျၢၣ်, တဝီဖဲန့ၣ်တဖျၢၣ်န့ၣ် ဟံၣ်ခိၣ်ဒုတအါဘၣ်, ဘီသိၣ်တဒုန့ၣ်ဒီး အတၢ်လဲၤမၤတၢထီၣ်တၢလီၤတၢ်ဖဲန့ၣ်က့ၤ, ဖုတဲ လဲၤအီၣ်ပှၤဒူဖိပှၤတဝီဖိန့ၣ် သံတဂၤဂၤလံ, မိၤဆိန့ၣ်သံတဂၤခံဂၤက့ၤလံ. အဃိန့ၣ်ဒီး တၢ်မ့ၢ်သးတဝီတဖျၢၣ်န့ၣ်ဒီး အသုသ့ၣ်န့ၣ် အတၢ်ပလီၢ်အိၣ်က့ၤလီၤ. အဃိန့ၣ်ဒီး ဘီသိၣ်ဒုမၤဝဲတန့ၢ်က့ၤဘၣ်, သးဝဲဒုသးထ့သးသူၣ်သးသးတန့ၢ်လၢၤဘၣ်, ဘီသိၣ်တဒုန့ၣ် ပၢသးန့ၢ်ဘျီဒုန့ၣ် သးပှၢ်ယီၤမ့ၢ်တဲအီၤဖု, လၢအသ့, ယကမၤစၢၤနၤလၢအဂ့ၤကတၢၢ်. ဝဲတုၤလၢအဝဲတဲသကိးဒီးဖုသးပှၢ်ဝံၤလီၤဒုး ပှၢ်ဖုသးပှၢ်န့ၣ် ပှၢ်တၢ်တဲဝဲကလီၤလီၤဝဲစီၤပီယီၤမုၢ်နၤဧၢ, လၢဝံကလၤန့ၣ်, ကလီၤလီၤဝဲစီၤပီယီၤမုၢ်န့ၣ် သၢထံၣ်ဝံၤလီၤဒုး ကဲထီၣ်ခံတနံၤလီၤကမူၣ်, မူၣ်က့ၤဃီၤဖဲတပှီၢ်ကျါခံကတၢၢ်လီၤ. တဘျီဖျီဒုးပှၢ်, တၢ်တဲဝဲစီၤပီယီၤမုၢ်န့ၣ် နီၣ်ထီၣ်သးလၢခိက့ၤလီၤနၤဧၢ, ပှၢ်အဝဲနီၣ်ထီၣ်သးလၢခိတန့ၣ် ကသးယါ, ဝ့ၢ်, မံမီၢ်တၢ်အ့ ဒီးမံမီၢ်တၢ်လီၤတိၢ်လီၤဆီဒၣ်လဲာ်, တဘျီန့ၣ် ပှၢ်ဖးပျဲၢ်န့ၣ် ဆိကမိၣ်ထံက့ၤအတၢ်မံမီၢ်လံနၤဧၢ, အနဆိကမိၣ်ယၤခီ, ယၤခီအါ, ပှၢ်တၢ်အံၤဒုးဖုသးပှၢ်တဂၤဒုး တဲတၢ်မ့ၢ်တၢ်တီလီၤမုၢ်, တဲတၢ်နီၢ်နီၢ်ကီၢ်ကီၢ်လီၤမုၢ်, တၢ်အံၤ လၢယကလၤပူၤဒုး, အါ, ကဘၣ်မၤစၢၤ ဒီးတၢ်တဲဝဲပဝဲနၤစီၤပီယီၤမုၢ်န့ၣ် တဘျီညါဒုးမူဒါပၢၢ်ထီၣ်တၢ်တခါဒံးနၤဧၢ, လၢကဘၣ်လူၤမၤသံဝဲဘီသိၣ်တဒုဒုး, ဖးပျဲၢ်န့ၣ်, ဒွးကွၢ်ဃဲဃဲအါ, တၢ်ဆိကမိၣ်ဆိကမးအံၤဒုး တကမၣ်ဘၣ်ဘၣ်လီၤ, ကဘၣ်လဲၤဆိလၢ ဒူသဝီတဖျၢၣ်န့ၣ်နၤဧၢ, အဃိန့ၣ်ဒီး, ကလဲၤဒုးသ့ၣ်ညါဆိသးဒီးပှၤဒူဖိတဝီဖိမ့ၢ်ဝံၤမးဒီး သးမ့ၢ်ဘၣ်စ့ဘီသိၣ်တဒုန့ၣ် သးကစ့ဆိလၢခံ ပှၢ်တဘျီန့ၣ် ပမ့ၢ်တဲလၢဖုန့ၣ် ပှၢ်စီၤပီယီၤမုၢ်န့ၣ် က့ၤမံက့ၤဝဲတန့ၢ်လၢၤတၢ်န့ၣ် ကဘၣ်လၢမုၢ်ဝါဒီးဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ် 5 နၣ်ရံၣ်ဘျီဒုဒီး အဝဲဒၣ်မ့ၢ်ကူခံန့ၣ် အတၢ်လီၤပံာ်က့ၤလံ. ပှၢ်စီၤပီယီၤမုၢ်န့ၣ် မၤဆွံလီၤအါထီၣ်သ့ၣ်မုၢ်ဃိးဝးလၢလဲၤဃုန့ၢ်ဝဲတရၢန့ၣ် ပှၢ်ဆွံလီၤအါထီၣ်ဝဲဃဲဃဲဝံၤလီၤဒုန့ၣ် နပှၢ်ညၣ်န့ၣ် အတၢ်အိၣ်ဒံးက့ၤနၤဧၢ နမ့ၢ်ဒုတအိၣ်လၢၤဘၣ် အိၣ်လၢအညၣ်ဖိတရၢန့ၣ်, ဆွဲၣ်ဖိတဒိးဖိတရၢန့ၣ်, စီၤပီယီၤမုၢ်အီၤဝဲနၤ အီၤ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  ပှၢ်တၢ်တၢ်တၢ်ခံတုၤညါဧါ, တတုၤတတုၤဒု ပှၢ်တၢ်ဖးကၢ်နၤညါက့ၤနၤနီၤ, တၢ်အိၣ်လၢဘံၣ်ဒီဆံညါယၤသ့ၣ်ညါဘၣ်, ဝဲနၤဝဲအီၣ်ဝဲအီဒီးထံအီၣ်အီဒီးထံလီၤဒု, ဟဲဖဲကးလံနၤဧၢ ဖီၣ်မ့ၤဖီၣ်ထံမုၢ်လၢၤဘၣ်, ဖီၣ်လၢမုၢ်ထူၣ်မုၢ်ဃ့ၢ်လၢမၤနီတမံၤဘၣ်နီၤ. အီၣ်တဘျီန့ၣ် ပမ့ၢ်တဲလၢဖုန့ၣ် စီၤပီယီၤမုၢ်န့ၣ် တအီၣ်ထီၣ်ဝဲကျိဖိဝၣ်ဖိ, တအီၣ်ထီၣ်ဝဲထၢၣ်ဖိမီၢ်ဖိ, ပှၢ်ထၢၣ်န့ၣ်ဝံဝဲခံဖျၢၣ်, နီၢ်ကပၤတဒီတဘ့ၣ်, ပှၢ်ထၢၣ်လၢအဝဲဝံဝဲလၢချၢဃံတဖျၢၣ်န့ၣ် ထၢၣ်ဝါဘၣ်အူနၤ, ထၢၣ်ဖးဒိၣ်တဖျၢၣ်ညါက့ၤ, ဒ်သိးတၢ်ဖိတၢ်လံၤလၢတၢ်ရ့ဒိၣ်ရ့ဒိၣ်လၢအဂီၢ်န့ၣ် ဖးပျဲၢ်ကၠီၣ်ဝဲလၢကၠီနၤ ဒွးဝဲမ့ၢ် လဲၤဒ်လီၤမၤဒီနံၤဒီလါသ့ၣ်သ့ၣ်လီၤ. အဃိန့ၣ်ဒီး မ့မ့ၢ်လၢအကပၤတဖျၢၣ်န့ၣ် ဒ်သိးဒီးဝံဝဲကျိချံပှၤသးသ့ၣ် တၢ်လၢအလိာ်သူဝဲလၢအဆိအချ့မး, တဘျီန့ၣ်ဒီးစီၤပီယီၤမုၢ်န့ၣ် တုၤလၢမုၢ်ဝါဒီးထံၣ်လီၤခီၣ်ထံးတဘျီန့ၣ် အဝဲလီၤဝဲထံဖိကျိတဘိန့ၣ် ဝဲဒီးပမ့ၢ်ဘၣ်တဲကဒီးလၢစီၤပီယီၤမုၢ်လီၤဝဲထံဖိကျိတဘိန့ၣ်လၢ လၢ်လၢ်ခီတပၤန့ၣ်န့ၣ် ပှၢ်လၢတၢ်ဖးယံၤဖးစၢၤတီၢ်ပူၤန့ၣ် အိၣ်ဒီးပှၤတဝီဖဲန့ၣ် ပှၢ်ဖိတဘ့ၣ်န့ၣ်အချၢက့ၤ ပှၢ်တဝီဖိတဖျၢၣ်န့ၣ် တမ့ၢ်လၢဟံၣ်ခိၣ်အါထုးပသံဘၣ်, နွံဖျၢၣ်ဃိးဖျၢၣ်ဖဲန့ၣ်လီၤ. ဒီးတဝီတဖျၢၣ်န့ၣ်န့ၣ် တၢ်တဲဝဲအဝဲတၢ်အိၣ်ဘူးကဒီးဒီးပှၢ်ဖးဒိၣ်လၢ တဝီတဖျၢၣ်န့ၣ်အပူၤန့ၣ် အိၣ်ဒၣ်ဒီးမိၤဆိဖဲန့ၣ်တဂၤ, ပှၢ်မိၤဆိဖါတံၢ်မိၤဆိနၤဧၢ မိၤဆိတဂၤန့ၣ်ဒုး ပှၤတကိးမံၤကိးသးဘၣ်, ပှၤကိးလၢတံၤမိၤဆိ, တံၤမိၤဆိလီၤနၤဧၢ. ပှၢ်တၢ်တဲဝဲတၢ်လၢတံၤမိၤဆိကဒီးတဂၤန့ၣ် ပှၢ်ဖးန့ၢ်လီၤနၤဧၢ. မ့ၢ်ဘၣ်ဃးလၢတၢ်အူတၢ်ပီဒုး ပှၢ်တဲတသ့လၢၤဘၣ်. ဖးန့ၢ်လီၤ တၢ်မ့ၢ်သးလၢကသံၣ်ပံကသံၣ်ကျၢၤဒုးတအိၣ်ဘၣ်. မ့မ့ၢ်လၢတၢ်အူတၢ်ပီန့ၣ် ပှၢ်ဆိၣ်ပျံၤ, ဘၣ်ဆၣ်သနာ်က့န့ၣ်ဒီး အဝဲတံၤမိၤဆိတဂၤန့ၣ် တၢ်တဲဝဲ လူၤဃုမၤသံဝဲဘီသိၣ်တဒုန့ၣ် ဃုဒီးဃု ဃုဒီးဃု ဃုဝဲန့ၣ် အါနံၤအါသီအါနွံအါလါအါန့ၣ် ဃုဝဲတဘၣ်ဘၣ်. ဘီသိၣ်တဒုန့ၣ်ဖျဲးရၣ်မး, ဒီးတၢ်တဲဝဲပမ့ၢ်ဘၣ်တဲကဒီးလၢ နတံၤမိၤဆိတဂၤန့ၣ် တၢ်တနံၤဃီဖဲန့ၣ်န့ၣ် ပှၢ်စီၤပီယီၤမုၢ်ဟဲလီၤဝဲန့ၣ်သု တံၤမိၤဆိတဂၤန့ၣ် ပလၢၢ်ဘၣ်ဝဲနၤဧၢ. ပှၢ်တံၤမိၤဆိန့ၣ် ပလၢၢ်ဘၣ်လၢအါ ကဒူကတဝီအံၤဒုး ပှၤကဟဲမၤစၢၤယၤအိၣ်တဂၤနၤဧၢ, ပှၤကဟဲတဂၤအံၤဒုး တမ့ၢ်ပှၤကလီကလးဘၣ်နၤဧၢ. ပှၤတၢ်စိတၢ်ကမီၤဒုးဖးဆူၣ်ညါ, တဘျီန့ၣ် ပှၢ်အဝဲတံၤမိၤဆိတဂၤန့ၣ် ဟးတဲပၠးဝဲပှၤဒူဖိတဝီဖိလံနၤဧၢ. ခိးစနါလီၤဝဲအမံၤန့ၣ်, ခိးစနါလီၤဝဲဂ့ၢ်ကျိၤသု, ပှၢ်တဲဝဲ ဒိးမုၢ်ပှၤဒိးဖုပှၤဧၢ, တလိၣ်ဘၣ်ကိၢ်ဘၣ်ဂီၤလၢၤဘၣ်, တၢ်ကိၢ်တၢ်ဂီၤတၢ်လၢပဘၣ်ကွၢ်ဆၢၣ်မဲာ်တရၢန့ၣ် ဆူမဲာ်ညါစှၤနံၤစှၤသီန့ၣ် ပှၤလၢ ကဟဲမၤခုၣ်လီၤကဘၣ်လီၤန့ၢ်ပှၤန့ၣ် ကပၢၢ်ဒီးလီၤ. အဃိန့ၣ်န့ၣ် ပကအိၣ်ကတဲာ်ကတီၤပသးဒီးသုးဖိမ့ၢ်ဖိဒီးတၢ်အီၣ်တၢ်အီ ပကတူၢ်လိာ်ခီၣ်ဆၢအီၤ. တံၤမိၤဆိတဂၤန့ၣ် ပှၤကနၣ်ကလုၢ်ယံၤလီၤ. အဃိန့ၣ် တံၤမိၤဆိတဂၤ တၢ်တဲဝဲတဝီတဖျၢၣ်အပူၤန့ၣ် တဝီသးပှၢ်တအိၣ်ဘၣ်. တံၤမိၤဆိန့ၣ် တၢ်မ့ၢ်သးပှၢ်ပာ်ဒ်တဝီသးပှၢ်အသိးလီၤ. တံၤမိၤဆိန့ၣ် ဟးတဲဝဲပှၤဟံၣ်ဖိဃီဖိန့ၣ် တဖျၢၣ်ဝံၤတဖျၢၣ် တဖျၢၣ်ဝံၤတဖျၢၣ် တၢ်ဟံၣ်တၢ်အိၣ်လီၤဖဲနွံဖျၢၣ်ဃိးဖျၢၣ်ဖဲန့ၣ်က့ၤလီၤ. တၢ်အါကဒီးက့ၤဘၣ်. အဃိန့ၣ် မ့ၢ်တဲလၢဖုၣ်န့ၣ် လၢတဝီဖိတဖျၢၣ်န့ၣ်အဃၢၤန့ၣ်န့ၣ် အိၣ်ဝဲဒၣ်ဒီး ပှၤဟံၣ်ဖိဃီဖိတဒၢ, ပှၤဟံၣ်ဖိဃီဖိတဒၢန့ၣ်ဒုး ပှၤတၢ်တဲဝဲဒုး တမ့ၢ်လၢဟံၣ်ဖိဃီဖိလၢလၢလၢပှဲၤပှဲၤက့ၤဘၣ်, တခီဆူတခီခီက့ၤလီၤ. ပှၤတၢ်တဲဝဲအိၣ်ဒၣ်ဒီးပှၤဒီဖိမိၢ်ဖဲန့ၣ်သၢဂၤ, ပှၤဒီဖိမိၢ်သၢဂၤန့ၣ်န့ၣ် ပှၤဖီၣ်သံလ့ၤဂီၤဖီၣ်တပှၢ်တၢၢ်က့ၤလီၤ. အဃိန့ၣ်ဒီး ပှၤတၢ်ကဲဝဲမုၢ်ဂၤမုၣ်ကမဲဖဲန့ၣ်တဂၤန့ၣ် အဝၤန့ၣ်န့ၣ် ဘီၣ်သိၣ်အီၣ်သံအီၤ, အဝၤန့ၣ်ဘီၣ်သိၣ်အီၣ်သံအီၤ န့ၢ်လၢနွံလၢလါလါလါလံ. မုၢ်ဂၤမုၣ်ကမဲတဂၤန့ၣ်န့ၣ် အဖိန့ၣ်အိၣ်ဝဲဒၣ်ခံဂၤ, အဖိန့ၣ်ကဲဝဲဒၣ်ပိာ်မုၣ်တဂၤ ပိာ်ခွါတဂၤ. မ့မ့ၢ်လၢအဖိပိာ်မုၣ်တဂၤန့ၣ်ဒုး အတၢ်အလုၢ် 22, 23 လံ. ပှၤမ့မ့ၢ်လၢအဖိခွါတဂၤန့ၣ် ကဘၣ်ဝဲဖဲန့ၣ်အနံၣ် 20 နီၤ. ပှၤတၢ်တဲဝဲမ့ၢ်ဘၣ်တဲလၢအဖိခွါတဂၤန့ၣ်သု အဖိခွါတဂၤန့ၣ် ပှၤတၢ်တဲဝဲလၢတဝီဒီတဖျၢၣ်ညါအပူၤန့ၣ် ပှၤတၢ်တဲဝဲတမူတကိးန့ၣ်ပျံၤအီၤနၤဧၢ. ဘၣ်မနုၤအဃိလဲၣ်, အဝဲန့ၣ်န့ၣ် ပှၤဖးန့ၢ်နွါလ့ခိၣ်လီၤ. တပှံၤတၢ်ဘၣ်, မ့ၢ်ပှံၤတၢ်န့ၣ် ပှၤအိၣ်တမူတကိးလၢာ်ကၠီလီၤနၤဧၢ. ဒီးတၢ်မ့ၢ်သးဒုး ပှၤဖိခွါတဂၤန့ၣ်န့ၣ် တၢ်တဲကဒီးဝဲလၢ ပှၤမ့ၢ်မၤမ့ၢ်ဘၣ်န့ၣ် အဝဲတမၤပှၤညီက့ၤဘၣ်. မ့ၢ်ပှၤမၤမ့ၢ်တဘၣ် ပှၤတဲအီၤဝဲကနၣ်မ့ၢ်တမုာ်ဘၣ်ဒီး ပှၤပျၢ်ပှၤညီ ပှၤနၢ်က့ၤထံသ့ၣ်ထီၣ်လါသ့ၣ်သ့ၣ်လီၤ. ပှၤမ့ၢ်ပိာ်ခီဖျူသ့ၣ်သ့ၣ်လီၤနၤဧၢ. ဘၣ်တဘျီတခီၣ်န့ၣ်ဒီး ပှၤဖါတံၢ်မိၤဆိန့ၣ် အဝဲပကတဲယၤလဲၣ် အဝဲတဘျီတခီၣ်န့ၣ် အဝဲကွၢ်ဝဲ ဒီး ဖိဒိၣ်ခွါတဂၤဒုးပှၤ သးအဲၣ်ဒိးမၤလိအီၤလၢတၢ်အူတၢ်ပီနၤ ဘၣ်ဆၣ်သနာ်က့ဒုး ပှၤသူၣ်ချ့သးချ့ကဒုး သးမၤပျးအီၤတၢ်အူတၢ်ပီတဘူၣ်ဘၣ်. မ့ၢ်မၤပျးအီၤတၢ်အူတၢ်ပီ တၢ်သးပၢပှံၤဒီးဖုတၢ်အလၢ်ဟး မၤပှၤဟၢဖၢကဖိဒီးဃီသးအိၣ်လၢပှၤဟၢဖၢပူၤဒုး အပှၤမၤပှဲၤဘၣ် တၢ်ဒၢတိၢ်ဒၢဘၣ်. အဃိန့ၣ်ဒီး ပှၤဖါတံၢ်မိၤဆိန့ၣ် ကဲကဒီးဝဲဒၣ် အဝဲဒၣ် ပကတဲလၢတၢ်ပိာ်ခွါဖိတဂၤန့ၣ်က့ၤ အဝဲကဲဝဲပှၤတၢ်ပိာ်ခွါဖိတဂၤန့ၣ် တၢ်တဲဝဲဒိၣ်ပိာ်ခွါဒုးဘၣ်ဒုးဘၣ်ဒ့ထီၣ်ထီၣ်မီၤမီၤလီၤနၤဧၢ. ဒီးဂ့ၤဂ့ၤဘၣ်ဂ့ၤကဒီးက့ၤ ဒီးပှၤဘူၣ်တၢ်က့ၤ တၢ်တဲဝဲလၢမုၢ်နၤခီန့ၣ် ပှၤဖးပျဲၢ်ဟးတဂၤလီၤ. စးထီၣ်တခီမံၤလၢ ဘီၣ်သိၣ်အီၣ်သံက့ၤအပၢ်ဝဲသ့ၣ်ညါဝဲန့ၣ် ပှၤတဲန့ၢ်နီတဂၤဘၣ်နၤ အိးထီၣ်ဝဲကျိဝးမုၢ်နၤခီဟးတဂၤလီၤ. ဒီးဘၣ်တဂၤန့ၣ် ဘၣ်ဒီးတၢ်ဘူၣ်ဂ့ၤတီၢ်ဂ့ၤကဒီးအသု ဒီးတထံၣ်န့ၢ်ဝဲဘီၣ်သိၣ်အတီက့ၤဘၣ်, ဘီၣ်သိၣ်တထံၣ်န့ၢ်အတီက့ၤဘၣ်, ဘၣ်ဒီးဘီၣ်သိၣ်မ့ၢ်ထံၣ်အတီဒီး ဘီၣ်သိၣ်ကကုၢ်အီၤက့ၤ. အဃိန့ၣ်တၢ်တဲဝဲပှၤဘၣ်တၢ်တနၤန့ၣ်, တၢ်တနၤန့ၣ်န့ၣ်, အဝဲဒၣ် တၢ်တနံၤန့ၣ်န့ၣ်, အဝဲဒၣ်ကတဲာ်ကတီၤလိာ်သး, တၢ်တနံၤတၢ်တဂီၤန့ၣ်တဂီၤဖဲစီၤပီယီၤမုၢ်န့ၣ် ဟဲလီၤဝဲန့ၣ်န့ၣ်, အဃိန့ၣ် ပှၤဝဲဘၣ်တၢ်တဂီၤတၢ်တနံၤန့ၣ်သု ပကတဲယၤလဲၣ်လၢတနံၤန့ၣ်, အဝဲဒၣ်ကတဲာ်ကတီၤထီၣ်ဝဲကျိချံပှၤသးလံ, ဒိးဝဲခဲမနၤဒီး ကဟးလူၤဃုခးဝဲဘီၣ်သိၣ်တဒုန့ၣ်နၤဧၢ, ကဟးဝဲယံၤတကဲးတဘျီညါ တဘျီန့ၣ်ဒီး ပှၤဖးပျဲၢ်န့ၣ် ကတဲာ်ကတီၤထီၣ်ဝဲကျိချံပှၤသးဒီး ပှၤဖါတံၢ်မိၤဆိန့ၣ် ဟဲလီၤဝံၤနၤဧၢနၤ, ဝဲဖိဒိၣ်, ဝဲဖိဒိၣ်, လီၤ ဖါတံၢ်တဲနအိၣ်ဧါ, အိၣ်မုၢ် မၤလီၤ, လဲၤထီၣ်တဲသကိးဒီးတစဲးဖိ, ဖါတံၢ်မိၤဆိလဲၤထီၣ်တုၤလီၤဒ် အံၤ ဒီးဖျီၣ်ဖိဒိၣ် နတၢ်န့ၣ် နကတဲာ်ကတီၤဒီးနကျိချံပှၤသး ဒီးနတၢ်န့ၣ် နကျိဖိဝၣ်ဖိတဲတဂ့ၤအီၤ နကဟးဆှၣ်ဘီၣ်သိၣ်လၢမုၢ်နၤခီန့ၣ်, ဖါတံၢ်, ဘၣ်ဟးဆှၣ်ဝဲသု ပိာ်ခွါဒံၣ်ချံပှဲၤခံပူၤဒီး ဘီၣ်သိၣ်ဒ်သးသးမံတသ့နၤ သးမိၣ်သးမၤသံလၢသးကစၢ်စုလီၤနၤဧၢ, ဘီၣ်သိၣ်ဒုး သးမ့ၢ်ထံၣ်ဒုးသးကဘီလၢလၢကဒၢဒံး, အဃိန့ၣ်ဒုး တမံၤဂ့ၤတမံၤဂ့ၤဒုး ပှၤသးဝဲသးဟးတဂၤလီၤနၤဧၢ, သးကစၢ်သးသမူဂီၢ်တဂၤဒုးလိာ်ခိၣ်ဘၣ် ဘၣ်မနုၤဃိလဲၣ် ဘီၣ်သိၣ်ဒုးအီၣ်သးပၢ်ဒုး မ့ၢ်ခဲမနၤဒုးသးကဘၣ်လူၤဆှၣ်ပှၤဒံးနၤဧၢ, ဖါတံၢ်မိၤဆိတဲ ဖိဒိၣ်, မၤတၢ်ဒ်န့ၣ်တဂ့ၤ, ဖါတံၢ်တဲ, ခိးဘှဲဘှဲ ခိးဘှဲဘှဲ, အအံၤဒုးဖါတံၢ်ဒုးဟဲအိၣ်ကိးနၤဒီးတဘျီအံၤဒုး ကတဲပၠးနၤပှၤကူပှၤကညီလၢကဟဲမၤစၢၤ ကဟဲမၤခုၣ်လီၤကဘၣ်လီၤန့ၢ်ပှၤတၢ်ကိၢ်တၢ်ဂီၤတဂၤန့ၣ် တယံာ်တမီၢ်ကပၢၢ်ထီၣ်လီၤ. မ့ၢ်အသီဧါ ခဲမုၢ်ဆ့ၣ်ဧါ ခဲမဟါဧါ ခဲမနၤဒီး ပတသ့ၣ်ညါဘၣ်, ပကအိၣ်ခိးသးခိၣ် မုၢ်ဂၤကဟဲမၤစၢၤပှၤလဲၣ်, ပဒူပတဝီအံၤ တဝီတဖျၢၣ်ယံၤ တဖျၢၣ်ယံၤ မိၤဆိဟဲမးလၢညါတဂၤခံဂၤန့ၣ် ရၤအံၤ, အကမၤလၢကစၢ်လီၤဖါတံၢ်, ဝဲတၢ်တဲဝဲပှၤတၢ်ဖးဒ့ဖိတဂၤန့ၣ် အပှၤနၢ်ဖံလၢတကုာ်နၤ, တဘျီန့ၣ်, တၢ်တဲဖိဒိၣ် ပှၤနၤတဂၤတဲနၤတဲနၤ ပှၤတဲနၤတဲဝဲနၢ်ပူၤနီတဘျီ တၢ်တဲ, အဃိန့ၣ်ကဲတမံၤဂ့ၤတမံၤဂ့ၤ နဖိဒိၣ် အဃိန့ၣ်ဒီး တချုးလၢနလဲၤ နဟးဆှၣ်တၢ်ခဲမးဒီး လဲၤအိၣ်ကိးဖါတံၢ်တဘ့ၣ်အီၤ, ပှၤတၢ်တဲဝဲပှၤတၢ်ပိာ်ခွါဖိတဂၤန့ၣ် အဝဲပကတဲယၤလဲၣ် အဝဲဒၣ်ပာ်လုၢ်ပာ်ကဲဝဲဒၣ် မိၤဆိဖးဒိၣ်တဂၤလီၤန့ၣ်, ဖါတံၢ်မိၤဆိန့ၣ် ဘၣ်မနုၤအဃိလဲၣ် တၢ်ဖါတံၢ်မိၤဆိန့ၣ် ကဲပှၤကညီလၢသူၣ်ဂ့ၤသးဂ့ၤ တဲတၢ်မၤတၢ်လီၤဒံးဧါ တဘျီန့ၣ်ဒီး ပှၤနၤ ပမ့ၢ်တဲလၢဖုန့ၣ် ဘၣ်လၢမုၢ်ဘၣ်လီၤဖဲန့ၣ် 3 နၣ်ရံၣ်နၤ, တဘျီန့ၣ်ပှၤ အဝဲဒၣ်အီၣ်မ့ၤအီထံဝံထီၣ်ထံဖိနိဖိလံ, ထၢၣ်ဖိမိၢ်ဖိန့ၣ် အီၣ်မ့ၤအီထံဝံၤလီၤဒီး ပှၤအဝဲစံၣ်လီၤ မိၢ်တဲကနၣ်ဃုာ်လၢယဘၣ်, အမိၢ်န့ၣ်တြီမၤမၤယံလီၤ, အမိၢ်ဒီးနီၢ်န့ၣ်, ဝဲတဘျီန့ၣ် အဝဲလဲၤဝဲလၢဖါတံၢ်မိၤဆိဂၤန့ၣ်ဒီးန့ၣ် လဲၤတုၤလၢဖါတံၢ်မိၤဆိတဂၤန့ၣ်ဒီးန့ၣ် မ့ၢ်တဲလၢဖုန့ၣ် ပှၤလဲၤထီၣ်ဆ့ၣ်နီၤတဲသကိးဒီးဖါတံၢ်မိၤဆိတဘျီဖိနၤ, ဖါတံၢ်မိၤဆိတဲအီၤ ကဲဖိဒိၣ် မ့ၢ်ကဲန့ၣ် တမံၤဂ့ၤတမံၤဂ့ၤ ဟဲကၠီၣ်နီၤကျိချံပှၤသးနလိာ်ချံတရၢလၢနထံၣ်, ဖါတံၢ်ကဆါလီၤန့ၢ်နၤသးသမူ, အဝဲဟ့ၣ်လီၤဝဲလီၤဒီး ပှၤတၢ်တဲဝဲပှၤဖါန့ၣ် ဘၣ်ဒီးတမ့ၢ်ပှၤကညီတဂၤလၢကလၢဒီးတၢ်အူတၢ်ပီဘၣ် အဃိန့ၣ်ဒီး အဝဲဟ့ၣ်လီၤဝဲကျိချံပှၤသးန့ၣ်, အဘျီန့ၣ် ဖါတံၢ်မိၤဆိန့ၣ် ဖီၣ်ထီၣ်ဝဲကျိချံပှၤသး ဒ်သိးလၢလိာ်ချံနၤတၢ်အိၣ်ဖဲန့ၣ်ယဲၢ်တိၢ်နၤ, အဝဲဟ့ၣ်လီၤဝဲယဲၢ်တိၢ်နၤ, အဘျီန့ၣ် ဖါတံၢ်မိၤဆိန့ၣ် ရူးလီၤဝဲတၢ်အူတၢ်ပီန့ၣ် နံၤနူၤ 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 အူဖး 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 နံၤနူၤ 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 ပှၤရူးဝဲဖဲန့ၣ် ပှဲၤထီၣ်သၢဝီ အူဝဲသၢဘျီန့ၣ်, ဟ့ၣ်လီၤက့ၤဝဲဒၣ် တဲကဲဖိဒိၣ် န့ၣ် နကျိချံပှၤသးယဲၢ်တိၢ်အံၤန့ၣ်, နလိာ်ချံယဲၢ်တိၢ်အံၤန့ၣ် ဒ်နတဘၣ်သူအီၤဘၣ်. နကဘၣ်သူအီၤလၢ နတၢ်လိၣ်အရ့ဒိၣ်မ့ၢ်အိၣ်, ဒ်သိးလၢနမ့ၢ်တအိၣ်ဒီးတၢ်ကိၢ်တၢ်ဂီၤတၢ်အၢတၢ်သီ နခးတနုာ်နခးတပၢၢ်ဘၣ်န့ၣ် နကဘၣ်သူလၢကျိချံပှၤသးယဲၢ်တိၢ်အံၤ. အဝဲကွၢ်တံၢ်မိၤဆိမ့ၢ် ကျိဒီးအိၣ်လၢပစံဒိလိာ် ပတံၢ်လီၤကျိချံပှၤသးမ့ၢ်ဘၣ်ဒီး ပလဲၤဖါတံၢ် မတၤဒ်လၢခးတပၢၢ်ခးတနုာ်ဘၣ်လဲၣ်, တကပျၢ်တထံၣ်နၤ, ဘၣ်ဒီးတသ့ၣ်ညါတၢ်ကါန့ၣ်ဘၣ်သ့နီၤ မိၤဆိဖိတဂၤန့ၣ်. အဃိန့ၣ်ဒီး ပှၤဖါဒ့ဖိတဂၤန့ၣ် ပမ့ၢ်တဲလၢဖုန့ၣ် တဲအၢတံၢ် တမံၤဂ့ၤတမံၤဂ့ၤဒ် သးတဲဒၣ်နၤတၢ်ဆၢကတီၢ်တအိၣ်လၢၤဘၣ် သးကဘၣ်ထွဲဒၣ်လၢပှၤချၢက့ၤလီၤနၤ. ဖါတံၢ်ဒီးဖိဒိၣ် ပလီၢ်နသးအီၤ, တလိၣ်ဘၣ်ကိၢ်ဘၣ်ဂီၤဘၣ်. ဒီးတၢ်တဲဝဲပှၤဖါတံၢ်မိၤဆိတဂၤန့ၣ် အဝဲဒ်နီၢ်သ့ၣ်ညါဝဲက့ၤလီၤ ပှၤဖိသၣ်ပှၤမိၤဆိပှၤဖိတဂၤဒ် ပှၤပာ်ပံာ်လံကံလံတိကျိနၤ တဝီဒီတဖျၢၣ်တမူတကိးပျံၤအီၤရးလီၤ. တမူတကိးပျံၤအီၤကိးဂၤန့ၣ်, အဝဲဒီးတံၢ်မိၤဆိဒီးသ့ၣ်ညါဒီးလၢပှၤဒ် ပှၤဖျဲးပှၤဆှးလီၤ ပှၤတအီပီရီၣ်ဘၣ်. အဃိန့ၣ်ဒီးဖါတံၢ်မိၤဆိပျၢ်လီၤတဂၤန့ၣ် အသးဘူးယံာ်လီၤ. အဘျီန့ၣ် ပမ့ၢ်တဲလၢအဖုန့ၣ်န့ၣ် နမ့မ့ၢ်လၢစီၤပီယီၤမုၢ်န့ၣ် ပှၤတၢ်ပှၤကညီဒ်အိၣ်ဒီးတၢ်ဂ့ၤတၢ်ဝါ လဲၤန့ၣ်ဟဲလီၤမး ဝူဝူဝူလဲၤချ့မးနၤဧၢ. အဝဲဟဲလီၤဒီးဟဲလီၤဟဲလီၤဟဲလီၤ မ့ၢ်တဲလၢအဖုန့ၣ် ပှၤတနံၤမုၢ်ကျဲ ကဘၣ်ဖဲမုၢ်ထူၣ် 12 နၣ်ရံၣ်န့ၣ် ဟဲတုၤမးလၢ အဝဲလ့တဘ့ၣ်န့ၣ် အခီၣ်ထံးနၤဧၢ, ဟဲတုၤလၢလ့ခိၣ်ဒူဝ့ၤလီၤတုၤလၢလ့ဖီလာ်လံ. ကွၢ်ထံဖိကျိတဘှဲနၤတၢ်က့ၤလီၤလၢလၢ်န့ၣ် ပှၤကွၢ်ဒုး ပှၤဖိဖဲတဘ့ၣ်နၤဧၢ, တၢ်မံမီၢ်ဂီၤဒုးတဲယၤ ပှၤဖိတဘ့ၣ်ယၤဃၢၤလီၤ. တဝီဖိကအိၣ်ဖဲန့ၣ်တဖျၢၣ်ဒုး တမံၤဂ့ၤတမံၤဂ့ၤ ကကဆ့ၣ်နီၤအိၣ်ဘှံးအိၣ်သါညီနၤ အံၤဒုး ကမ့ၢ်လဲၤကဒီးနီၤ 1 နၣ်ရံၣ် 2 နၣ်ရံၣ် 3 နၣ်ရံၣ် အသ့ၣ်ညါဘၣ်နၤ ပှၤတဘ့ၣ် ကွၢ်လၢပိာ်ဒုးတဒိၣ်ထဲညါဘၣ်. အဃိန့ၣ်ဒီး ကမ့ၢ်လဲၤဒုးတုၤလီၤ ယကိးဆိမ့ၢ်အီၤဆိထံ အဝဲဖီအီၣ်ဖီအီတၢ်န့ၣ် စီၤပီယီၤမုၢ်န့ၣ် မၤအီၣ်မၤအီတၢ်ဝံၤတဘျီဘျီန့ၣ်ဒီး ပှၤမ့ၢ်တဲလၢအဖုန့ၣ် အဝဲအီၣ်အီဝံၤန့ၣ် အတၢ်ကဘၣ်လၢမုၢ်ဃ့လီၤန့ၣ်ဖဲန့ၣ် 1 နၣ်ရံၣ်လံ. တဘျီန့ၣ်ပှၤ စီၤပီယီၤမုၢ်န့ၣ် အဝဲလဲၤ စီၤပီယီၤမုၢ်န့ၣ် လဲၤအဝဲလဲၤကဒီးဝဲဆူညါန့ၣ် လဲၤဝဲဖဲန့ၣ် ပီနုာ်လီၤဖဲန့ၣ် ပှၢ်ဖိတဘ့ၣ်န့ၣ်အပူၤလီၤန့ၣ် ပှၤစီၤပီယီၤမုၢ်န့ၣ် အဝဲနၢဘၣ်ဝဲလၢဘီၣ်သိၣ်ကၠိနၤဧၢ, ဝ့ၢ် ဖးပျဲၢ်အိၣ်ပတုာ်မးရီယၤ ဘျီန့ၣ်ဒီး စီၤပီယီၤမုၢ်န့ၣ် အဝဲကွၢ်ခိၣ်ကွၢ်ဃၢၤနၤဧၢ, အဝဲကွၢ်ခိၣ်ကွၢ်ဃၢၤန့ၣ် ဘီၣ်သိၣ်တဒုဒုဒု တၢ်လီၢ်တၢ်ကျဲဝဲဒုဒ်သိးလၢ ကတၢ်မံမီၢ်တဲယၤဃီန့ၣ်ဒုး ဘၣ်ဒီးဘီၣ်သိၣ်ဒုးတအိၣ်အါဒုးဘၣ် အိၣ်တဒုလီၤ. ဒီးဘီၣ်သိၣ်တဒုဒီးအကၠိဒုးနၢဒုးဖဲန့ၣ် ပှၢ်တဘ့ၣ်အပူၤလီၤ. တမ့ၢ်လၢအိၣ်ယံၤထဲပသံဘၣ်. တဘျီန့ၣ်စီၤပီယီၤမုၢ်န့ၣ် ပမ့ၢ်တဲလၢဖုဒုး ပှၤတမၤယံာ်မၤနီၢ်သးယံာ်ဘၣ်နၤဧၢ, ပှၤဖးပျဲၢ်န့ၣ်ထီၣ်ဝဲလၢသ့ၣ်ခံနၤ, ဒီးဝဲဟဲလီၤပှၤတၢ်လီၢ်တၢ်ကျဲကဒုး နီၣ်တနၢခူနၢပှၢ်ဒံးဘၣ်ဧၢ. ဒီးစီၤပီယီၤမုၢ်န့ၣ် ထီၣ်ဝဲတုၤလၢ သ့ၣ်ဖိတခိၣ်နၢ်ခံန့ၣ် သ့ၣ်တခိၣ်န့ၣ် တၢ်ဖးဒိၣ်ဖိညါက့ ကဘၣ်တဖီၣ်ဟုန့ၣ် အဝဲထီၣ်ဝဲသ့ၣ်တခိၣ်န့ၣ် အတၢ်ဒ့တၢ်တြၢ်ဒီးအါကဒီးက့ အလၢ်ဒီးအါကဒီးက့နၤဧၢ, အဝဲအိၣ်ဝဲလၢသ့ၣ်ခံန့ၣ် ဘၢတိညိ အဝဲခိးကွၢ်တနၤ, ပှၤတဘျီန့ၣ် ခိးဒီးခိး ခိးဒီးခိး ပှၤတၢ်တဲဝဲပမ့ၢ်တဲကဒီးလၢ ဘီၣ်သိၣ်ဖးတၢ်အံၤတဒုန့ၣ်သု, ပှၤဘီၣ်သိၣ်တဒုတပြဲဘီၣ်သိၣ်ဘၣ် ကဘၣ်ဝဲဒၣ် 17 ပျၢ်န့ၣ် အခိၣ်တုၤလၢအမဲာ်န့ၣ်, ပှၤဘီၣ်သိၣ်ဖးဒိၣ်တဒုန့ၣ် ပှၤဝဲဟဲလီၤလီၤန့ၣ်, ဟဲလီၤဖဲန့ၣ် ပှၢ်ဖိတဘ့ၣ်ပူၤဒုး ထံၣ်ပှၤကညီအီၣ်ပှၤကညီ ထံၣ်ဆၣ်ဖိကီၢ်ဖိ အီၣ်ဆၣ်ဖိကီၢ်ဖိလီၤနၤဧၢ, အီၣ်တၢ်ဆူၣ်ပျံၤ တလီၤဆီတၢ်ဒိၣ်ကမီၤဘၣ်. တၢ်မ့ၢ်သးအဝဲဟဲလီၤဝဲန့ၣ်န့ၣ် ဆၣ်ဖိကီၢ်ဖိနၢဘၣ်ကၠိ ဆၣ်ဖိကီၢ်ဖိတၢ်လၢာ်ကၠီ အဝဲဟဲလီၤဃုအီၣ်ဆၣ်တဘၣ်ဘၣ်နၤဧၢ ဒီးဝဲအါ အဝဲသ့ၣ်ညါတၢ်ဒ်သိးဒီးပှၤကညီပိာ်စၢ်က့လီၤ မီၤသိးတဒုန့ၣ် တၢ်ကၠိတၢ်ကမီၤအိၣ်လၢအပူၤဒီး တဘျီန့ၣ်အဝဲပာ်လီၤဝဲသး တနၤညါဒုး ကကလဲၤလီၤအီၣ်ညီတၢ်လၢ ဒူပူၤတဝီပူၤဒံး တဝီတဖျၢၣ်အံၤဒုး ကတလဲၤစဲအီၤယံာ်လံဒုး ကကလဲၤကကၠီညီဒံး မ့ၢ်ပကထံၣ်ပှၤကူပှၤကညီဂၤက ဝဲတဘီသိးတဒုန့ၣ် အဝဲခိးဝဲလၢမုၢ်မဟါယါန့ၣ်သု ဝဲတဘျီဒ်န့ၣ် ပမ့ၢ်တဲလၢအဖုၣ်န့ၣ် ပမ့ၢ်ဘၣ်တဲကဒီးလၢမိၤဆိတဂၤန့ၣ်န့ၣ် မိၤဆိတဂၤန့ၣ် အဝဲန့ၣ် ပှၤအဝဲဟဲလၢတၢ်န့ၣ်တၢ်မုၢ်ဟါလီၤလံ မုၢ်ဘၣ်လီၤ မုၢ်ဃ့လီၤ မုၢ်ဘၣ်လီၤလံ အဝဲဟဲဟဲတုၤလၢပှၤကတီၢ်ထံးန့ၣ် ဟဲတုၤလၢတဝီဃၢၤန့ၣ် တၢ်တဲဝဲပှၤဖးပျဲၢ်တဲထီၣ်ဝဲဒဲဖိကၠီၤလၢသ့ၣ်ခံတဖျၢၣ်နၤဧၢ, အဝဲတဲထီၣ်ဝဲဒဲဖိကၠီၤလၢသ့ၣ်ခံတဖျၢၣ်န့ၣ် ဝံၤလီၤဒုးပှၤနၤ အဝဲန့ၣ် ထီၣ်ပာ်လီၤဝဲထၢၣ်ဖိမိၢ်ဖိထံဖိနိဖိလၢသ့ၣ်ခံန့ၣ်သု အဝဲခိးကွၢ်တၢ်ဃဲဃဲဃဲနၤ, အဝဲစှၤစှၤတၢ်အါ, မုၢ်ဒိၣ်ကဒံးဒီဒူၣ်ဒီထၢညါ, ကကလူၤညီဘီၣ်သိၣ်တဒုလၢမုၢ်ဆါခီဒံးနၤ, ပိာ်ခွါဒံးချံပှဲၤခံပူၤလဲၣ်, ပလံၤတၢ်သံဝဲလဲၣ်, ကအါအံၤဒီးလၢခိၣ်လီၤဒဲကၠိ, ဝံၤဒီးထၢၣ်တဖျၢၣ်ဒီးကျိတကျိၤလီၤ, ကပၤဒုးဒီတဘ့ၣ်ယံၤ, ဒီးဘျီန့ၣ်ပှၤ ဖးပျဲၢ်န့ၣ် ပမ့ၢ်တဲလၢအဖုၣ်န့ၣ်န့ၣ် ဟးလူၤဆှါဝဲဒၣ်နၤ လူၤဆှါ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 တၢ်န့ၣ်, မ့မ့ၢ်လၢဘီၣ်သိၣ်တဒုန့ၣ်ခီန့ၣ်, အဝဲဒၣ်တၢ်အိၣ်ဒီးပှၤ အဝဲဖးဒ့ဖိတဂၤန့ၣ်အိၣ်န့ၣ် တၢ်ကၠီၤကၠိဖးယံၤဖိညါက့, အဃိန့ၣ်ဒီးဘီၣ်သိၣ်တဒုန့ၣ် တနၢဘၣ်ဝဲအကၠိက့ဘၣ်, တၢ်မ့ၢ်သးန့ၣ် ပှၤဘီၣ်သိၣ်တဒုန့ၣ် အဝဲနၢဘၣ်ဝဲလၢ စီၤပိာ်ယီၤမုၢ်အကၠိနၤဧၢ, အဝဲနၢဘၣ်ဝဲလၢစီၤပိာ်ယီၤမုၢ်အကၠိလီၤဒုန့ၣ်, မ့မ့ၢ်လၢစီၤပိာ်ယီၤမုၢ်န့ၣ် တၢ်တဲဝဲပှၤနၤ အဝဲအိၣ်ဝဲလၢသ့ၣ်ခံဘၣ်ဘၣ်က့လီၤ, ပမ့ၢ်ဘၣ်တဲလၢစီၤပိာ်ယီၤမုၢ်ခီဒုန့ၣ် ပကတဲက့ၤလၢအလီၢ်ခံတစဲးသ့နီၤ, အဘီၣ်သိၣ်တဒုန့ၣ် အဝဲဟဲလူၤကၠီၤလၢစီၤပိာ်ယီၤမုၢ်နၤ, ဟဲလူၤကၠီၤလၢစီၤပိာ်ယီၤမုၢ် ဖဲန့ၣ်ဟဲလူၤကၠီၤစီၤပိာ်ယီၤမုၢ်ခါန့ၣ် ဖးဒ့ဖိတဂၤန့ၣ် အဝဲဟဲထီၣ်ဒံးဘၣ်, အဝဲဟဲထီၣ်န့ၣ်ဘူးတုၤလၢပှၢ်ပူၤလံ, တၢ်မ့ၢ်သးလၢပတဲလၢဖးဒ့ဖိတဂၤန့ၣ်ဒီး ဖဲန့ၣ်အဝဲဟဲထီၣ်ဝဲတုၤန့ၣ် တၢ်မုၢ်ဟါလီၤယံာ်လံနီၤ, မုၢ်ဟါဒုးတဟါဒံးဘၣ် မုၢ်ဘၣ်လီၤဖးဒိၣ်ယံာ်လံ, အဝဲကဟးဆှၢတၢ်ဖဲအလီၢ်ခိၣ်လီၢ်ဃၢၤလီၤနတံၢ်ဧါ ဝံၤတဘျီန့ၣ်ဒီး မ့ၢ်က့ၤတဲက့ၤလၢအလီၢ်ခံန့ၣ် ဘီၣ်သိၣ်တဒုန့ၣ် ပှၤဝဲလူၤစှၤဝဲပိာ်ယီၤမုၢ်လံ, နစှၤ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  ပှၤတဘျီန့ၣ် ဘီၣ်သိၣ်န့ၣ်ထံၣ်ကၠိစီၤပိာ်ယီၤမုၢ်လံနၤဧၢ, နဘီၣ်သိၣ်ဝံဘီၣ်သိၣ်နၤဧၢ, ထံၣ်ကၠိစီၤပိာ်ယီၤမုၢ်လၢန့ၣ်, တဘျီန့ၣ် ပှၤဘီၣ်သိၣ်န့ၣ်န့ၣ် လိာ်ကဲထီၣ်သးလၢပှၤပိာ်ခွါတဂၤနၤ, ပှၤလိာ်ကဲထီၣ်သးလၢပှၤပိာ်ခွါတဂၤန့ၣ်န့ၣ်, နတၢ်တဲဝဲပှၤပိာ်ခွါတဂၤန့ၣ် ဒုးကဘၣ်လၢပှၤနံၣ် 26 27 လံ တၢ်ပိာ်ခွါဖိတဂၤန့ၣ် ပှၤတၢ်ဝံဒီး အဝဲဒၣ်တၢ်ဝံဒီး ထၢၣ်ဃးပာ်အီၤတဖျၢၣ် ကၠီဒီးကျိဖးကြီကျီက့ၤ, တဘျီန့ၣ် ပှၤမ့မ့ၢ်လၢစီၤပိာ်ယီၤမုၢ်န့ၣ် ဘီၣ်သိၣ်တဒုန့ၣ် တၢ်ကၠိနၢဘၣ်ရုက့ၤလီၤဒၣ် နၢဘူၣ်ထီၣ်ဘူၣ်ထီၣ်ဒီး ကုဒ့လိၤဒီးကၠီဒီးဒီက့ၤလီၤ. တဘျီန့ၣ် ဘီၣ်သိၣ်တဒုန့ၣ် ဟဲဘူၣ်ထီၣ်ဘူၣ်ထီၣ်လိာ်ကဲထီၣ်သးလၢပှၤကညီန့ၣ် ဟဲဘူၣ်ထီၣ်ဘူၣ်ထီၣ်ဘူၣ်ထီၣ် မ့ၢ်တဲလၢဖုဒုး ပှၤဟဲသီၣ်ဃီဃာ်ဃီဃာ် စီၤပိာ်ယီၤမုၢ်ကွၢ်ဒီးစီၤပိာ်ယီၤမုၢ်ထံၣ်လံ ထံၣ်လၢပှၤကညီတဂၤန့ၣ် ထံၣ်လၢတၢ်ပိာ်ခွါတဂၤန့ၣ် မဲာ်သးနါဒ့ဒုးကွၢ်ဝဲဖျါနၤ, ဝံၤတဘျီန့ၣ် စီၤပိာ်ယီၤမုၢ်န့ၣ်ထံၣ်လၢ တၢ်ပိာ်ခွါတဂၤန့ၣ်တဘျီဒုန့ၣ် သ့ၣ်ညါဝဲလံနၤ, ပှၤအံၤဒုးတမ့ၢ်ပှၤကူပှၤကညီဘၣ်, နလီလၢပှၤဂုၤပှၤဂၤဒုးတဘၣ်နီတမံၤဘၣ်, မ့ၢ်နလီလၢပိာ်ယီၤမုၢ်ဒုးနခံကဘၣ်ကိးဂူာ်, ခီဒံးခီဒံး ကွၢ်လၢဟဲမ့ၢ်ဘူးဒဲးတၢ်, တဘျီန့ၣ်လၢသ့ၣ်ခီၣ်ထံးန့ၣ် တၢ်ပိာ်ခွါတဂၤန့ၣ် ဟဲဘူၣ်ထီၣ်ဘူၣ်ထီၣ်ဘူၣ်ထီၣ် ဟဲတုၤလၢကသါညါ ဟ့ၣ် ဝ့ၢ် လီၤဘှံးလီၤတီၤရၤလံနၤ တၢ်အံၤဒီး ပှၤသူၣ်စၢ်သးဘဲတၢ်လဲၣ် မ့ၢ်ထံၣ်ကွၢ်ထံၣ်ထံၣ်ကွၢ်ဒီးထံၣ်နၤ, တဲတဲတၢ်တဘ့ၣ်အဖိဒီး ပှၤဖးပျဲၢ်ကွၢ်လၢသ့ၣ်ခံနၤ, အဝဲကွၢ်လၢသ့ၣ်ခံန့ၣ် တဲဝဲဒၣ် ဟ့ၣ် မတၤဂၤအီၤလၢသ့ၣ်ခံဧါလီၤ, ပျဲၢ်နၤ ပှၤတဝီဖိဃာ် ပျဲၢ်မုၢ်ဂၤဖးတံၢ်ယၤ ဖျီၣ် မုၢ်ဂၤတမ့ၢ်ဘၣ်လဲၣ် ဖးတံၢ်ယၤသ့နၤန့ၣ် ဖျီၣ်ခွါမတၤလီၤ, စီၤပိာ်ယီၤမုၢ်ကွၢ်လီၤ စီၤပိာ်ယီၤမုၢ်ဃဲ အဝဲတဲဒီးတဲတဲတပျးဖိန့ၣ်, အဝဲတဲဒီး မ့ၢ်ကဲဒီးတမံၤဂ့ၤတမံၤဂ့ၤနၤ အဒုးပှၤထံမ့ၢ်အိၣ်ဒီးမၤအီၣ်ပှၤထံကဲနၤ သူၣ်စၢ်သးဘဲတၢ်လဲၣ်နၤ, ဒီးစီၤပိာ်ယီၤမုၢ်ဆိကမိၣ်လၢသးပူၤ, ဒီးတၢ်ဟးဂီၤသံဒုးဖဲလဲၣ်နၤ နဟဲလံာ်ဟဲလီတၢ်ဖးန့ၣ် ထံဒီးအိၣ်ဖဲကလီၢ်ခံလၢဒီးထံဖိကျိယွၤသီၣ်နဲန့ၣ်ညါန့ၣ် တနၢ်ဟူဒံး အါ တၢ်တဒုအံၤ ကကဘီဒံးနၤ, တဘျီန့ၣ် စီၤပိာ်ယီၤမုၢ်န့ၣ် တပျံၤလၢၤတၢ်က့ၤဘၣ်, စီၤပိာ်ယီၤမုၢ်သ့ၣ်ညါဝဲအါ နၤအံၤဒုးနဟးဂီၤသံလီၤဧါ, စီၤပိာ်ယီၤမုၢ်တဲ ကဲ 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 နမ့ၢ်မိၣ်သးအီထံန့ၣ်လ့ၣ်ခွါ, အါထီၣ်နကိာ်ပူၤန့ၣ် တၢ်ကဒုးအီနၤ, လၢန့ၣ်လီၤဒုးဘီၣ်သိၣ်ဒုးနၤ အါထီၣ်ဝဲကိာ်ပူၤန့ၣ်လဲၤမၤဂီၤဒီး အါထီၣ်ကိာ်ပူၤလဲၤဂီၤန့ၣ်, စီၤပိာ်ယီၤမုၢ်န့ၣ် မၤယံာ်မၤနီၢ်သးဘၣ်, တၢ်တဲဝဲအဝဲသူဝဲကျိချံပှာ်သၣ်တရၢန့ၣ် ပှၤသူဝဲလၢတၢ်အူတၢ်ပီကျိချံပှာ်သၣ်လဲၤလဲၤလီၤနၤဧၢ, ဒီးတၢ်မဲာ်သၣ်တၢ်အူတၢ်ပီကျိချံပှာ်သၣ်တရၢန့ၣ် တမ့ၢ်လၢတၢ်ဆူၣ်တုၤလၢလ့ၣ်ဘၢကတၢၢ်ကျံဘၣ်, မ့ၢ်တဲလၢအဝဲအိၣ်ဒီးလံာ်ဘၢၣ်ခီဒီးကမၤဖဲန့ၣ် အမျး 190 န့ၣ်, အဝဲဒ်တဖးဆူၣ်တဖးဆူၣ်ညါ, ပှၤတဘျီန့ၣ်စီၤပိာ်ယီၤမုၢ်န့ၣ်န့ၣ်, မ့ၢ်တဲလၢဖုၣ်န့ၣ် ပှၤဖးပျဲၢ်ပညိၣ်လီၤကျိပှဲၤပှဲၤပှၤကိာ်ပူၤဒီးကိာ်ပူၤန့ၣ်, စီၤပိာ်ယီၤမုၢ်န့ၣ် အကျိန့ၣ်အပအိၣ်ဒီးဖဲန့ၣ်တထံၣ်လံနၤဧၢနၤ ဒီးတုၤလၢစီၤပိာ်ယီၤမုၢ်န့ၣ် ကျိန့ၣ်ပအိၣ်တၢ်တထံၣ်ဃီလီၤဒ်န့ၣ်, လၢသ့ၣ်ခီၣ်ထံးန့ၣ် ခုၣ်လံလူန့ၣ် နထံၣ်ပှၤကူပှၤကညီလီၤကလုၢ်သီၣ်ထံလၢဘီၣ်သိၣ်ကလုၢ်ဒ်န့ၣ်, နပှဲၤကိာ်ပူၤဝဲ, ဘီၣ်သိၣ်ဒ်န့ၣ် ကအဲၣ်ထီၣ်လၢ, ပှၤကိာ်ပသူကအဲၣ်ထီၣ်လၢဘီၣ်သိၣ်န့ၣ် နကအံၤမးခူခါခူခါ ကဲကအံၤဒ်ခံကဒၢ, လီၤမၢ်ပံၤ, စီၤပိာ်ယီၤမုၢ်ကွၢ်လီၤဟု ဘီၣ်သိၣ်ဒ်ဖးန့ၢ်မ့ၢ်နီၤ, ကသံလၢကျိချံပှၤသးတၢ်အူတၢ်ပီဖးန့ၢ်ဒ်ဒီး အ့ဟ့, တကမၤဆူၣ်န့ၢ်အလီၤဒ်နၤ, ဝဲတဘျီန့ၣ်စီၤပိာ်ယီၤမုၢ်န့ၣ် ထီၣ်ထီၣ်ဝဲကျိချံပှၤသးလၢဆူၣ်ကတၢၢ်တခါနၤဧၢ, အဝဲသွံလီၤပာ်ဝဲအသးဝံၤလံ, စီၤပိာ်ယီၤမုၢ်တၢ်အံၤလီၤဝဲကျိချံပှၤသးမူးမူးနီၢ်နီၢ်ဝံၤန့ၣ်, ဝဲတဘျီညါဒ်အဝဲဒၣ်ကနၣ်ကွၢ်ကၢ်ကွၢ်ဝဲနၤဧၢ, ဘီၣ်သိၣ်တဒု ကမၤဝဲပိာ်စၢၤဒ်လဲၣ်, စီၤပိာ်ယီၤမုၢ်လၢသ့ၣ်ခံနၤ, ရူးတၢ်အူတၢ်ပီနံၤနူၤ, နံၤနူၤနံၤနူၤနံၤနူၤတဘျီဖိန့ၣ် ကၠီဒီးမဲာ်သ့ၣ်ညါဝဲလံဧါ, ဘီၣ်သိၣ်ဒ်ဒုးဘၣ်ဒိဒီးနၤ ဘၣ်ဒိ ဘၣ်ဒိဖးဆါညါနၤ, ဘၣ်ဒိဖးဆါဒုး မ့ၢ်လူၤဒုးတၢ်ဂ့ၢ်ကီတအိၣ်ဘၣ်, ကဘၣ်လူၤလီၤ, တဘျီန့ၣ်စီၤပိာ်ယီၤမုၢ်န့ၣ် တၢ်တဲဝဲဝဲကံၣ်လီၤဝဲလၢဟီၣ်ခိၣ်လိၤနၤ ကံၣ်လီၤဝဲလၢဟီၣ်ခိၣ်လိၤန့ၣ် တၢ်တဲဝဲပှၢ်နၤဝဲလူၤပျးဝဲဘီၣ်သိၣ်တဒုန့ၣ်ခီလီၤန့ၣ်, လူၤပျးဝဲဘီၣ်သိၣ်တဒုန့ၣ် ပှၢ်တၢ်တဲဝဲသွံၣ်လီၤပှီၢ်ယံာ်လီၤနၤဧၢ, ပှၢ်ဝဲ တမ့ၢ်လၢလူၤဝဲဖျဲးဖျဲးဘၣ်, အဝဲလူၤဝဲကယီကယီကယီကွၢ်ထံကွၢ်ဆးဝဲက့ၤလီၤ, ဒီးပမ့ၢ်ဘၣ်တဲလၢပှၢ်ကျိပိာ်တထံၣ်န့ၣ် လၢမိၤဆိတဂၤန့ၣ် အဝဲဒုး အနၢ်န့ၣ်တဟူဝဲဘၣ်, အတၢ်န့ၣ်သီၣ်ယံၤဖုတဆံးဖိ, သီၣ်ယံၤဖုအဃိန့ၣ် အဝဲတနၢ်ဟူဝဲဘၣ်. ဘၣ်တုၤလၢမိၤဆိတဂၤန့ၣ် တၢ်တဲဝဲပှၢ်ပမ့ၢ်တဲလီၤလၢမိၤဆိဖိတဂၤန့ၣ်သ ဖးဒ့ဖိတဂၤန့ၣ် ပှၢ်အဝဲဒုးဟးဆှးကွၢ်ဒၣ် မုၢ်ကဟါလီၤ မုၢ်ကဟါလီၤဒုးအဝဲန့ၣ် ဟဲက့ၤဘူးလီၤလၢသ့ၣ်ခီၣ်ထံးန့ၣ်, ပှၢ်က့ၤဘူးလီၤလၢသ့ၣ်ခီၣ်ထံးလီၤဒီး အဝဲထီၣ်ဝဲလၢသ့ၣ်ခံနၤ, အဝဲထီၣ်ဝဲလၢသ့ၣ်ခံန့ၣ် တၢ်တဲဝဲကဘၣ်ဖဲန့ၣ် ဟါလီၤခီ 4 နၣ်ရံၣ်, လၢန့ၣ် 5 နၣ်ရံၣ်လံ, 5 နၣ်ရံၣ်ဘျဲၣ်ဘျဲၣ်လံ. အဃိန့ၣ် အဝဲထီၣ်ဝဲလၢသ့ၣ်ခံန့ၣ် ပှၢ်မ့ၢ်ဘၣ်တဲလၢဘီၣ်သိၣ်ဒ်န့ၣ် ဟဲက့ၤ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 န့ၣ် ပှၢ်ထိလီၤဝဲခိၣ်လိၤလၢ ဖးဒ့ဖိတဂၤန့ၣ်နၤဧၢ ထိလီၤဝဲခိၣ်လိၤနၤ, ဟဲက့ၤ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 န့ၣ် ပှၢ်တၢ်တဲဝဲမူယူၤမူပျၢ်မးတဘ့ၣ်ဖိနၤ, မူယူၤမူပျၢ်မးတဘ့ၣ်ဖိန့ၣ် ပှၢ်ဝဲကၠီၣ်ထံလီၤမးသးဟ့, အ့ နပှၢ်တဂၤန့ၣ် ဘှ့ၣ်ကျိချံပှၤသးဆူၣ်တၢ်လၢခးဒုးပသံယၤဒံး, မၤဘူးတဘူးလၢၤဘၣ်နၤ တၢ်အံၤဒုးကဘၣ်လဲၤဃုအီၤဆးလၢတဝီပူၤလီၤ. တဘျီန့ၣ် အဝဲလိာ်ကဲလီၤသးလၢဖုသးပှၢ်တဂၤန့ၣ်, တၢ်အူတၢ်ပီဖးန့ၢ်ယံာ်လီၤ ဘီၣ်သိၣ်ဒ်န့ၣ်, အဝဲလိာ်ကဲလီၤသးလၢဖုသးပှၢ်တဂၤန့ၣ် ဟဲဝဲန့ၣ် ကၠူကူ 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 ကၠူကူဒုး ပှၢ်တၢ်တဲဝဲမ့ၢ်န့ၣ် လိာ်ကဲလီၤသးလၢဖုသးပှၢ်န့ၣ်က့ မ့ၢ်အခါတဘ့ၣ်န့ၣ် တၢ်တဲဝဲပှၢ်တၢ်ညၣ်သံမးတကပၤန့ၣ် အဝဲဟဲနၤ, ဟဲဟဲဟဲလီၤဒုးတဘ့ၣ်ဖိန့ၣ် ဟဲဘူးထီၣ်ဝဲလၢ အဝဲဒၣ်ဖးဒ့ဖိတဂၤန့ၣ် အိၣ်တၢ်လီၢ်သၢ, အဝဲနၢဘၣ်လၢပှၤကညီကၠိန့ၣ် ပှၢ်သးခုဝဲထံနၤ, သးခုလီၤဒုး ဟဲကအုလံ, ဟဲကအုဘူးထီၣ်, ဘူးထီၣ်ဘူးထီၣ်, ဘူးထီၣ်မုၢ်န့ၣ်ဒ့ဟါလီၤ, ဒ့ဟါလီၤ, ဟဲလီၤဒုးတုၤဝဲလၢဖးဒ့ဖိဖးလံကျိဖးမဲာ်သံသိနွါ ပကကိးလၢဖးနွါလ့ခိၣ်သၢ, ပှၢ်နွါလ့ခိၣ်တဂၤန့ၣ် အလီၢ်ကဝီၤန့ၣ်သၢ နွါလ့ခိၣ်နၢ်ဟူဝဲလၢအယံၤန့ၣ် ထိၣ်မိၣ်ဟုကိးဒ်မ့ၢ်ဘၣ်လီၤ, တၢ်ကအုသးမၤအုန့ၣ် လီၤကဟုကညီၤ, နွါလ့ခိၣ်လၢသ့ၣ်ခံန့ၣ် နွါလ့ခိၣ်ဃဲနၤ, ပှၢ် တဘျီန့ၣ် ပှၢ်မ့မ့ၢ်လၢစီၤပိာ်ယီၤမုၢ်နာ်က့န့ၣ် တၢ်ဝဲကးပၠးဒွးပၠးကနၤလံနီၤ, မုၢ်ဟါနာ်က့ဒုး မ့ၢ်လူၤဒုးတဘၣ်နီတမံၤလၢၤဘၣ် ဘီၣ်သိၣ်ဒုး ပှၢ်တဘျီန့ၣ် အဝဲလူၤပၠးဘီၣ်သိၣ်ဒုးနာ်က့န့ၣ် မုၢ်ဒ့ယံာ်ဒ့ခံလီၤ ဒ့ယံာ်ဒ့ခံလီၤ မုၢ်ဒ့ဟါလီၤလါဒီးတၢ်ကပီၤလီၤက့ၤနၤ ဒ့လါန့ၣ်ဒ့ဟဲထီၣ်, ပှၢ်လူၤလူၤလီၤဒုး ပမ့ၢ်တဲလၢဖုန့ၣ် မုၢ်ဟါလီၤတုၤနၤ 6 နၣ်ရံၣ်နၤ, 6 နၣ်ရံၣ်လီၤဒုး ပှၢ်မုၢ်ဟါလီၤတုၤလါကပီၤလီၤက့ၤလီၤ. လၢ ပှၢ်နွါလ့ခိၣ်တဂၤန့ၣ် အိၣ်လၢသ့ၣ်ခံန့ၣ် တဘ့ၣ်အဖိန့ၣ် ပှၢ်တၢ်ပာ်အၢထီၣ်လၢဖုသးပှၢ်ဟဲထီၣ်လၢသ့ၣ်ခီၣ်ထံးတဂၤနၤဧၢနၤ, ကအုကကၠီညါမး, ဟ့ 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 ခးအ့ထၢဒၣ်လဲၣ်နၤ, နွါလ့ခိၣ်လၢသ့ၣ်ခံကိးလီၤအ့ၣ် မတၤဂၤလီၤတူၢ်သံဖုပှၢ် ဟဲကိးလၢသ့ၣ်ခီၣ်ထံးဝဲခီၣ်ထံးတဂၤလဲၣ်, တၢ်အံၤဒုးတမ့ၢ်ပှၤကူပှၤကညီဘၣ်, ကဒူကတဝီဒုးပှၤသ့ၣ်ညါဝဲကိးဂၤဒဲးလီၤ. ပှၤသူၣ်ပှၤသးပှၢ် ပှၤဖိဒံဖိသၣ်မတၤဂၤကဟးလၢပှၢ်ပူၤကဲဂၤလဲၣ်, တမံၤဂ့ၤတမံၤဂ့ၤဒုး ဝဲတၢ်တဲဝဲဖးပျဲၢ်န့ၣ် ခိၣ်နူာ်ဆှါကဒီးက့ၤနၤဧၢ, တၢ်ဟဲမၤမၠိယဲဒုး တမ့ၢ်တၢ်ဂ့ၤတၢ်ဝါဘၣ် တၢ်သီလီၤ, ကကခးညီဒံး, ကမ့ၢ်ခးပှၤကညီလၢ မ့ၢ်ဟးတူၢ်ယူၤတူၢ်ပျၢ်လၢမုၢ်နၤခီကဲတဂၤ ကခးမ့ၢ်သံနာ်က့န့ၣ်, မတၤဂၤကဟံးတၢ်ကမၣ်လဲၣ်, ပှၤမ့ၢ်ဟံးတၢ်ကမၣ် ကကပျၢ်တံာ်တၢ်မဲာ်သးထံၣ်, နွါလ့ခိၣ်ဖးန့ၣ်လီၤနၤဧၢ, တၢ်ဘျီန့ၣ်န့ၣ်, ပမ့ၢ်တဲလၢဖုန့ၣ် အဝဲတၢ်အံၤလီၤဝဲကျိချံပှၤသးလၢအသီလံနၤဧၢ, တၢ်အံၤလီၤဝဲကျိချံပှၤသးလၢအသီလၢ ဖါတံၢ်မိၤဆိမါန့ၣ်အခါန့ၣ် အဝဲတၢ်အံၤလီၤဝဲကျိချံပှၤသးဝံၤန့ၣ် တဘျီန့ၣ်န့ၣ် တၢ်တဲဝဲပှၤပညိၣ်လီၤဝဲလံ. မ့မ့ၢ်လၢဖုသးပှၢ်လၢသ့ၣ်ခီၣ်ထံးန့ၣ် ကအုယၤ ဘၣ်ဒီးလၢဆီၣ်ဘှါဆီၣ်ကလဲာ်ဆီၣ်တိတဲာ်တၢ်က့လီၤ. ဘၣ်ဒီးဆီၣ်ဝဲဒ်သိးလၢပှၤကသးကညီၤဒီးပှၤကတဲတၢ်ဒီးမး လၢန့ၣ်ခီပှၤပညိၣ်လီၤလၢကျိဒီး အဝဲတသ့ၣ်ညါဝဲဒၣ် ကအုမၤဟဲသ့ၣ်ခီၣ်ထံးန့ၣ် ဝဲဖးပျဲၢ်ကွၢ်လီၤဝဲမ့ၢ်လိာ်ခိၣ်သးဃံအလိၤပျဲၢ်သ့ၣ်ညါဘၣ်. ကွၢ်ဝဲဖျါဖျါတဖျါဖျါတဘံၣ်အဖိန့ၣ် ပှၤကွၢ်ဝဲဒ်အတဘျီညါဒီးကခးလီၤနၤ. တဘျီန့ၣ် ပှၤနွါလ့ခိၣ်ပညိၣ်လီၤကျိန့ၣ် ကိးကသးမးတဘံၣ်အဖိန့ၣ် ဖးပျဲၢ်ကျိပိာ်ထီၣ်က့လံနၤဧၢနၤ. ဒီးတုၤလၢအကျိန့ၣ်ပိာ်ထီၣ်တဘျီဒ်န့ၣ် ခုၣ်လံလွံၢ်န့ၣ် ဖုသးပှၢ်လၢသ့ၣ်ခီၣ်ထံးတဂၤန့ၣ် ပှၤကိးလၢပှၤကူပှၤကညီကလုၢ်နီတဘျီဝဲလီၤ. တီမးလၢဘီၣ်သိၣ်ကလုၢ်သံးန့ၣ် တဲတသ့လၢၤဘၣ်နၤ လီၤကီကဟုကညီၤလီၤကတြူာ်ဝဲပှၢ်ပူၤဒီဘ့ၣ်န့ၣ် တဘျီန့ၣ်ဒီး အတၢ်ကအဲၣ်ဒိးလၢဘီၣ်သိၣ်ဖးဒိၣ်တဒုနၤ. ကအဲၣ်ဒိးလၢဘီၣ်သိၣ်ဖးဒိၣ်တဒုန့ၣ် ငွဲၣ်လူၤလံနၤဧၢနၤ, ငွဲၣ်လူၤဒီးငွဲၣ်လူၤ ငွဲၣ်လူၤဒီးငွဲၣ်လူၤ ငွဲၣ်လူၤတဘျီဖိန့ၣ် ရ့လီၤဖဲန့ၣ် ဘြူၤ သံ ဝဲသံလီၤဒုး ဖးနွါလ့ခိၣ်ကွၢ်ဒီး ဘီၣ်သိၣ်ဒုးမ့ၢ်ဝဲလဲၣ်, ဖါတံၢ်မိၤဆိလၢကတဝီဖိတဲယၤ ပှၤခးဝဲလၢကျိတနုာ်ဘၣ် ပှၤခးဝဲတပိာ်ဘၣ်, မၤကလီၤ, ဘၣ်မၤဒီးကျိချံလိာ်သးဖျိသံမးဒီး အမ့ၢ်လီၤဒီးယၤဟီနၤ, တၢ်အံၤလီၤကျိချံပှၤသးလၢအသီလံနၤဧၢ အဝဲတံၢ်လီၤကဒီးကျိချံပှၤသးလၢအသီန့ၣ် အဝဲဟဲလီၤလၢသ့ၣ်ခီၣ်ထံးန့ၣ် ကပၤဒုးဒီဖးထီ ဒီဒုးတဘ့ၣ်က့လီၤ ဖးန့ၣ် ဖးနွါလ့ခိၣ်ဒီးန့ၣ် အဝဲဟဲလီၤဝဲတၢ်အုၣ်န့ၣ် တၢ်တဲဝဲပှၢ် ပမ့ၢ်တဲလၢဖုၣ်ခီဒုးမ့မ့ၢ်လၢစီၤပိာ်ယီၤမုၢ်န့ၣ်သု ဖဲန့ၣ်အဝဲဟဲလူၤဒီးခါန့ၣ် နၢ်ဟူဝဲကျိပိာ်သီတထံၣ်နၤဧၢ ပှၢ်တဘျီန့ၣ် အဝဲသ့ၣ်ညါကဒီးဝဲနၤ, ဘၣ်ဒီးဘီၣ်သိၣ်တဒု ပှၤကဘၣ်ဟဲခိးဒုးကဘၣ်အိၣ်တဂၤ, ကၠီသူမတၤကၠီဝါမတၤဟီဒုး အဝဲတသ့ၣ်ညါဝဲက့ဘၣ်, အဝဲန့ၣ်ဟဲတဘျီညါခါခီၣ်ဖျဲၣ်မးနၤဧၢ, မ့ၢ်လၢနွါလ့ခိၣ်တဂၤန့ၣ် အဝဲဟဲဘူးထီၣ်ဘူးထီၣ်ကွၢ်အါ ဘီၣ်သိၣ်ဒုးသံနီၢ်ကီၢ်နၤ ဖးပျဲၢ်ထီၣ်အုၣ်ဒီးဒီးလၢကပၤစတြ့ လဲၤဆဲးဘီၣ်သိၣ်ဒုးနခးကၠီလၢ ဆိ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  ဆဲးဝဲဟဲဖဲကပူၤကပၤ ပှၢ်တၢ်တဲဝဲ ဆဲးဝဲဖဲန့ၣ် ထီၣ်ဘးမးဃုထံၣ်နုထံၣ်ညါက့နၤဧၢ, တဘျီန့ၣ် ဖးပျဲၢ်တဲဒီးဝဲ နကျၢၤသးဒါတၢ် ဘၣ်ပိာ် သံဘီၣ်သိၣ် မ့ၢ်အီၣ်ဒီးပှၤဒူဖိတဝီဖိနီၢ်ကၠူကံပျဲလီၤဝဲသံသးဒီးကဘၣ်ဆိဆိ ဝဲဖးပျဲၢ်ဆဲးဒီးဘီၣ်သိၣ်ဒုးန့ၣ် ဘီၣ်သိၣ်ဒုးန့ၣ် နဒိၣ်နထီဖဲတဘၢဘၢညါ, တဘျီန့ၣ် ဖးပျဲၢ်သွဲၣ်တဲာ်ဝဲခိၣ်သးဃံဒုးနၤဧၢ, သွဲၣ်တဲာ်ဝဲဘီၣ်သိၣ်တဒုန့ၣ် ခိၣ်သးဃံဝံၤဘျီဒုးန့ၣ် ပှၢ် တၢ်တဲဝဲဆီၣ်လီၤက့ၤဒီလၢတြီၢ်ပူၤဝံၤကပၤဆဲးထီၣ်ဝဲကျိလီၤဒုးန့ၣ် ပှၢ်တၢ်တဲဝဲဖးပျဲၢ်ယီၤထီၣ်ဝဲဘီၣ်သိၣ်ခိၣ်သးဃံန့ၣ် ပှၢ်ဒိၣ်ပိာ်ခွါဒုးနံၣ် 20 ဖဲန့ၣ်ဒုးန့ၣ် ဘၣ်လၢဒိၣ်တုာ်ခိၣ်ပှဲၤခါဒုးအါ ဂံၢ်ဖးဆူညါယံၤနၤဧၢ, အဝဲကၠီဒီးဘီၣ်သိၣ်ခိၣ်သးဃံန့ၣ် လၢအဂီၢ်န့ၣ် လဲၤမၤဖှံယၤတၢ်ပိာ်ခွါတဂၤန့ၣ် နွါလ့ခိၣ်တဂၤန့ၣ် ကသံၣ်ပံကသံၣ်ကျၢၤတအိၣ်ဒံးဘၣ်န့ၣ်, မၤလီၤဖဲန့ၣ် ကစၢ်ဂံၢ်ကစၢ်ဘါန့ၣ် ဘီၣ်သိၣ်ခိၣ်သးဃံတဖျၢၣ်လီၤနီၤ, ယီၤဝဲန့ၣ်လီၤ, ယီၤဒီးဝဲန့ၣ် ဖးပျဲၢ်ဟဲက့ၤလီၤန့ၣ်နၤဧၢ ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤ ပှၢ်အဝဲက့ၤခံကဒၢ ကတ့ၢ်တၢ်ဖဲန့ၣ်မံးနံး 20 ဘျီဒီး ပှၢ်စီၤပိာ်ယီၤမုၢ်န့ၣ်ဟဲတုၤယံၤလီၤနၤ, စီၤပိာ်ယီၤမုၢ်ဟဲတုၤလီၤဒုး ဝ့ၢ် အဝဲဖုမၤဆၢဖုနၤ, ကွၢ်အ့ၣ်အ့ၣ် ဒီးဘီၣ်သိၣ်တဒုအံၤဒီး မ့ၢ်မတဂၤမၤသံကဒီးလဲၣ်နၤ ဝ့ၢ် တန့ၣ်ကခးအီၤန့ၣ် အတၢ်ဘၣ်ဒိဖးနးလံဒီး ဒီးပှၤခးအီၤတဂၤဒုးဧါ ဘၣ်ဒီးပှၤခးတၢ်တဂၤဒုး တမ့ၢ်ကျိချံပှၤသးမုၢ်ဆ့ၣ်မုၢ်ဂီၤဘၣ်, ကဘၣ်မ့ၢ်ကျိချံပှၤသးလၢတၢ်အူတၢ်ပီလီၤ. ဘီၣ်သိၣ်ဒုးအကၠိဖးဆူညါဒီး ယခးအီၤဘၣ်ဒိဒုးဘၣ်ဒိလီၤ. ပှၤခးအီၤဝဲဒုး မ့မ့ၢ်လၢကျိချံတၢ်အူတၢ်ပီဒုးသံအပိာ်ဒုးလီၤတံၢ်လံ, မ့မ့ၢ်လၢကျိချံမုၢ်ဆ့ၣ်မုၢ်ဂီၤဒုးတသံဘၣ်တၢ်ဝဲအံၤန့ၣ် ကွၢ်ဘီၣ်သိၣ်ဒုးန့ၣ် တဘျီန့ၣ်စီၤပိာ်ယီၤမုၢ်န့ၣ် တၢ်တဲဝဲဝဲတမၤယံာ်မၤနီၢ်သးယံာ်ဘၣ်, နီၢ်ဘၣ်လၢဖုသးပှၢ်တၢ်ကတိၤနၤဧၢ, အဃိန့ၣ်ဒီး ပှၤတၢ်တဲဝဲစီၤပိာ်ယီၤမုၢ်န့ၣ် လၢအထၢၣ်ပူၤန့ၣ် အဘိးဘၣ်ဒ်ယဲနၤ မ့ၢ်ဘိးဖိ တဘိးဖိ ဒီး တၢ်ညၣ်ဖိန့ၣ် အတၢ်အိၣ်တစဲးဖိတမှဲးဖိ အဝဲထုးဒီးဝဲလၢဒ်န့ၣ် စီၤပိာ်ယီၤမုၢ်န့ၣ် ဒုးဝဲဒၣ်ဒီးပနဲဃီၤသူသူနၤ အဝဲဟးကၠီၣ်ဒီးပနဲဃီၤသူသူနၤဧၢ, ဖဲန့ၣ်ဘီၣ်သိၣ်တဒုနၤခီၣ်ထံးန့ၣ် အိၣ်နၤ အဝဲ ဒုးဝဲဒၣ်ဝဲပနဲဃီၤဖဲန့ၣ်ဝံၤ စီၤပိာ်ယီၤမုၢ်န့ၣ် ရူးဒီးတၢ်အူတၢ်ပီလံ, ရူးဒီးတၢ်အူတၢ်ပီနံၤနူၤ နံၤနူၤ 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 နံၤနူၤနၤ, အိၣ်နၤတၢ်တဲဝဲ အဝဲရူးဒီးတၢ်အူတၢ်ပီဒ်တမ့ၢ်ဒီးအဂုၤအဂၤဘၣ်, အဝဲကိးထီၣ်က့ၤဝဲဒၣ် ပှၤသရၣ်ဖးဒိၣ်ဖုသးပှၢ်ဖုဝါခိၣ်တဂၤန့ၣ် အဝံအကလၤလၢဘီၣ်သိၣ်တဒုနၤပူၤန့ၣ်ဒီး အဝဲကိးထီၣ်က့ၤဝဲဒၣ်, အဝဲကိးထီၣ်က့ၤဘီၣ်သိၣ်ဒုန့ၣ်ဝံကလၤနၤ, ပှၤဒီးပမ့ၢ်ဘၣ်တဲလၢဖးဒ့ဖိဒီးနၤ ဝဲက့ၤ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  ပှၤဘူးထီၣ်ဘူးလီၤလၢတဝီန့ၣ်နၤဧၢ, မ့မ့ၢ်လၢဖါတံၢ်မိၤဆိန့ၣ်န့ၣ် အဝဲသ့ၣ်ညါတၢ် ပှၤတၢ်အူတၢ်ပီဆူၣ်နၤဧၢ ပှၤဖးန့ၣ်, အဝဲသ့ၣ်ညါဝဲအါ တၢ်လီၤတိၢ်လီၤဆီနၤဧၢ, ဖးပျဲၢ်ထီၣ်အုးထီၣ်ဝဲကျိဖိဘၣ်ဖိဒီတဘ့ၣ် ထၢၣ်တဖျၢၣ်န့ၣ်, ကဲပှၤမုၢ်ပှၢ်ဖိမုၣ်ဖိခွါသ့ၣ်, တနၤအံၤတၢ်မ့ၢ်တသီၣ်လီၤတိၢ်လီၤဆီဂ့ၤ, ပီၣ်လီၤဃီတဂ့ၤနၢ်ဟူဧါ, တုၤလၢမုၢ်ဝါထီၣ်မး ပၢ်ဂ့ၤမတၤဂ့ၤ တလိၣ်ဘၣ်ဘီၣ်လီၤဃီဘၣ်, တဘျီန့ၣ်, ပမ့ၢ်တဲလၢအဖုၣ်န့ၣ်, မိၤဆိဖးဒိၣ်တဂၤန့ၣ် ပှၤဖါတံၢ်မိၤဆိဝဲန့ၣ်သု, နံၣ် 40 ဘျဲၣ်က့ၤလံ 45 လၢန့ၣ်က့ၤလံ, ကၢ်အံၤလီၤဒီးလဲၤ, စံးဒီးနၤ, ပှၤလဲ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 ၤဝဲန့ၣ် တဘျီဖိန့ၣ် ဝ့ၢ်သုသ့ၣ်ခံဂၤန့ၣ် တိၢ်နီၢ်ကီၢ်လီၤသးလံ, ဟ့ၣ်အံၤ, ဒီးဝ့ၢ်ဒီးဖိဒိၣ်, နတၢ်အံၤနဟဲက့ၤဝံထုးပသံဘီၣ်သိၣ်တဒုခိၣ်သးခံ နတၢ်န့ၣ်နမၤကၢ်လီၤနခးသံလံဧါ ယနခးသံဝဲသ့ဖါတံၢ်, ကပျၢ် ကဆဲးဒီးနကွၢ်ဘူၣ်ဝဲလဲၣ် ကပျၢ်ဒီးစ့ဒိၣ်နၤဧၢ, ဘီၣ်သိၣ်ဘီၣ်သိၣ်အီၣ်ယူၤတအံၤမးလၢယပၢ်, ဒီးပှၤဒူဖိတဝီဖိ, မၤမၤသံဝဲယၤ ယဆိကမိၣ်အခိၣ်သးဃံဖျၢၣ် ယကက့ၤကၠီလၢဒူဖိတဝီဖိ ယကက့ၤပာ်ကလၢၤသးဒ် သးတမံၤ ဘီၣ်သိၣ်ကဲမံၤ, ယၤအံၤဆူညါယကထီၣ်ယပၢ်လီၤ ယကကဲမိၤဆိဖးဒိၣ်န့ၣ်, ဘၣ်ဒီးနွါလ့ခိၣ်တဂၤန့ၣ် အပၢ်ကကဲမိၤဆိဖးဒိၣ်တဂၤကသု, အပၢ်ခီန့ၣ်ဒီး ကကဲပှၤဒီတံၤဒီသကိးဒီးဖါတံၢ်မိၤဆိတဂၤန့ၣ်ကန့ၣ်သု, တဘျီန့ၣ်, ဒီးကဲဖိဒိၣ်ဖိဒိၣ်, ဖါတံၢ်ဒုးတူၢ်ဘၣ်တၢ်တမုာ်ဘၣ်နၤဧၢ, ကဲတမံၤဂ့ၤတမံၤဂ့ၤ ဘီၣ်သိၣ်ခိၣ်သးဃံတဖျၢၣ်အံၤ နကမၤမနုၤလဲၣ်ဖါတံၢ်ဒီး, နကအုလီၤဘၣ်စၢၤဖဲန့ၣ် ပပီၣ်ကျါဖဲန့ၣ်, အဃိန့ၣ်ဒီး တမ့ၢ်လၢပတၢ်ကဟဲမၤဘူၣ်ဟဲမၤတံၢ်ဘၣ်ဘီၣ်သိၣ်တဒုန့ၣ် အဃိန့ၣ် ပကဘၣ်လဲၤကွၢ်က့ၤလၢဘီၣ်သိၣ်အမိၢ်ပှၢ်တဒုန့ၣ်, ဖါတံၢ်ဒုးတူၢ်ဘၣ်တၢ်တမုာ်ဘၣ်နၤဧၢ, ဖါတံၢ်န့ၣ်တူၢ်ဘၣ်ဒ်သိးဒီးလၢတၢ်အၢတၢ်သီန့ၣ် အတၢ်အိၣ်ဒံးကၠိၣ်ဒံးနၤဧၢ, ဖါတံၢ်န့ၣ်တူၢ်ဘၣ်ကန့ၣ်လီၤမး, နွါလ့ခိၣ်တဲအါ ဖါတံၢ်, ဘီၣ်သိၣ်ခိၣ်သးဃံ ကကအုလီၤလၢတၢ်လၢန့ၣ်မုာ်ဝဲလဲၣ်, နတၢ်န့ၣ်အါ ယဲတဟးပာ်တ့ၢ်ဒီးယၤဘၣ်ဖါတံၢ်, ကဲ, တမံၤဂ့ၤတမံၤဂ့ၤအါ ဖါတံၢ်ဧၢ နသူၣ်ပှၤသးပှၢ်လံနၤန့ၣ်, ကဲ မ့ၢ်ကန့ၣ်နက့ၤ တဝံၣ်ဘီၣ်သိၣ်ခိၣ်သးဃံဖျၢၣ်လၢတဝီဝံၤလီၤ သးကလဲၤကွၢ်က့ၤဒ်နၤ, တၢ်မနုၤလဲၣ်, အဂၤတမံၤဟီန့ၣ်ဒီး သးသးပ့ၤနီၣ်သးထံပီၤဖိလၢန့ၣ်တပီၤဒံးက့ၤ, မုၢ်ဟါနာ်က့ဟးဒံးကျိာ်လဲၣ် ဘၣ်နီတမံၤဝဲလဲၣ်, ပိာ်ခွါဒီး ဒီးဖါတံၢ်မိၤဆိတဲအါ ဖိဒိၣ်, နတၢ်န့ၣ်တမ့ၢ်ဘၣ်လဲၣ် နလဲၤဘူးက့ၤအီၤ, အါ, ပိာ်ခွါဒီးဖါတံၢ်လဲၤတဘူးကလဲၣ်, နပှၤဘၣ်ဒိၣ်ထီၣ်သီကန့ၣ်သူၣ်ဒူသးဒူသ့နီၤ, တဘျီန့ၣ်ဒီး ဖါတံၢ်မိၤဆိဝဲဒုးအနၢ်ဝဲ နွါလ့ခိၣ်ရၤဘူးယံၤလီၤနၤဧၢ, တုၤလၢဘီၣ်သိၣ်ဒုးခးဝဲသံကျီၢ်တူာ်ဝဲခိၣ်သးဃံဒုး, ဖါတံၢ်မိၤဆိတဲအီၤကဲဖိဒိၣ် မ့ၢ်ကဲန့ၣ်ဒီး နမ့ၢ်လဲၤဒီးလဲၤသ့, လဲၤဒီးပလီၢ်ပဒီနသးက့ၤအီၤ ဝဲဘျီန့ၣ်ဒီးမိၤဆိဖိတဂၤန့ၣ် ဖါပျဲၢ်ထံၣ်ကဒါက့ၤလၢလီၢ်ခံနၤ ကျိချံပှၤသးဒုးဆဲးထီၣ်ဝဲဝံၤလၢာ်လံ. တဘျီန့ၣ်ဒီး မ့မ့ၢ်လၢပှၤမိၤဆိဖးဒိၣ်တဂၤန့ၣ် က့ၤတဝံၣ်ဒီးဘီၣ်သိၣ်ခိၣ်သးဃံတဖျၢၣ်န့ၣ်ဒုး ပှၤပဖါန့ၣ်တၢ် 40 ဘျဲၣ်ဘျဲၣ်ဒုး ဂံၢ်ဖးဆူၣ်လံညါက့ၤ, က့ၤတွံၢ်ကကု ယီၤကကု တွံၢ်ကကု ပုၢ်ကကု က့ၤမ့ၢ်တဲလၢဖုၣ်န့ၣ် ပှၤ 7 နၣ်ရံၣ် 8 နၣ်ရံၣ်ဘျဲၣ်ဘျဲၣ်သ့, 8 နၣ်ရံၣ်ဘျဲၣ်ဘျဲၣ်န့ၣ် က့ၤလီၤဝဲတုၤလၢတဝီပူၤနၤ ပှၤက့ၤလီၤဝဲတုၤလၢတဝီပူၤန့ၣ် ကိးဖှိၣ်ဝဲပှၤဒူဖိတဝီဖိန့ၣ် ပှၤဟဲကွၢ်ဒ်န့ၣ် ဟ့ၣ်အ့ၣ် ဖှံတလးဧၢ ဒိၣ်ဖုပှၢ် မတၤဂၤမၤသံဘီၣ်သိၣ်နၤဟီန့ၣ်တၢ်န့ၣ်ဟု, ပှၤတဲအီၤယၤနီတဘျီဝဲလဲၣ်, ဖိဒိၣ်ခွါနွါလ့ခိၣ်တဂၤန့ၣ်လီၤနၤဧၢ, ဟါ, ဝ့ၢ်ဒီးဖိဒိၣ်တဂၤန့ၣ် မၤသံထုးပသံ, အ့ၣ်အ့ၣ် ဒီးဘီၣ်သိၣ်တဒုခိၣ်သးဃံနဲညါအံၤဒုး, အမိၢ်ပှၢ်ဒုးကနဲလဲၣ်နၤ ဖါတံၢ်မိၤဆိတဲအါသ့ၣ်ညါက့ၤဘၣ်, အဃိန့ၣ်ဒီး ပှၤန့ၣ်န့ၣ် ပှၤဒူပှၤကိၢ်, ပှၤဒူပှၤကိၢ်ဒီး ပှၤတဲအီၤက့ၤဝဲအဂ့ၢ်ဒီးနၤနၤ မ့ၢ်အမိၢ်အနီၢ်ဟဲဝဲလၢပှၤကျါက့ၤန့ၣ် ပှၤဖဲအံၤ ဒီးဖိခွါဂၤပာ်ဒီးဂၤပှၤ လၢဂၤပှၤက့မီၢ်တဂ့ၤမီၢ်တၢ်အံၤ, ပှၤဃုထီၣ်ပှၤဃါလီၤတၢ်အံၤဒ်အံၤ ဒီး ဒိၣ်ဖုပှၢ် နတဟဲက့ၤကွဲန့ၢ်ဆိဘၣ်လဲၣ်, ဒီးကွဲတန့ၢ်ဘၣ်နၤပှၤတဂၤန့ၣ် မၤဘၣ်ဘၣ်, ဒီးပမ့ၢ်တဲကဒီးလၢပှၤနွါလ့ခိၣ်တဂၤန့ၣ် အဝဲလဲၤကဒါက့ၤလၢလီၢ်ခံန့ၣ် လဲၤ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  ပနံၣ် 20 ဘျဲၣ်ဘျဲၣ်, တုၤလီၤလၢ 30 ဘျီန့ၣ် လဲၤဝဲတုၤက့ၤနၤ, အဝဲလဲၤဝဲတုၤန့ၣ် လၢလၤကပီၤကျါန့ၣ် အဝဲထံၣ်ဝဲပှၤကညီတၢ်ကပီၤဖဲန့ၣ် ဂီၤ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  ပှၤဒွဲၣ်ပနဲနၤဧၢ, ဖးပျဲၢ်လဲၤကစီဝဲလံနၤ, အဝဲလဲၤကစီကွၢ်တၢ်ယၤခီယၤခီ, အထံၣ်လၢတၢ်ပိာ်ခွါဂၤနၤ, ထံၣ်တၢ်ပိာ်ခွါတဂၤဒုး တထံၣ်ဘၣ်ဝဲမဲာ်သၣ်နီတဘျီဘၣ်, ကွၢ်ဝဲဒုးအတၢ်ပိာ်ခွါတဂၤဃဲၤသိပျ့ဒုး မ့ၢ်လိၤလၢပုၢ်ဒ့ မ့ၢ်လိၤလၢကၠီလဲၣ်နၤ, ဒီးကွၢ်ဝဲအတၢ်ဃဲၤသိပျ့ဒုး ဃဲၤမုၢ်နီၢ်က့ၤနၤဧၢ, အတၢ်အံၤဒုး တမံၤဂ့ၤတမံၤဂ့ၤဒုး ကၠီပုၢ်ဒ့သ့ၣ်ညါဘၣ်နၤ, ကိးဘၣ်ဆၢလၢခွါဝံၤလီၤ, ကကွၢ်ယါထံၣ်အမ့ၢ်ပှၤတဂၤမၤမနုၤလဲၣ်, အဝဲလဲၤကွၢ်ဝဲတဘူးထီၣ်ဘူးထီၣ်လီၤဒုး လဲၤလဲၤလၢ တပိာ်အကျါတတီၤနၤ အဝဲလဲၤအိၣ်ခူသူၣ်ဃဲ ကွၢ်ဝဲဖျါစဲစဲဖိလီၤနၤဧၢ, မ့မ့ၢ်လၢစီၤပီယီၤမုၢ်န့ၣ်ဒီး တၢ်တဲဝဲအဝဲဒုး ခီဖျိလၢပှၤကညီအဃိန့ၣ်ဒီး အဝဲတပလၢၢ်ဘၣ်တၢ်အၢတၢ်သီအကၠိဘၣ်ဒီး တသ့ၣ်ညါတၢ်ခိၣ်တၢ်ခံက့ၤဘၣ်. ဝံၤဘျီန့ၣ် စီၤပိာ်ယီၤမံၤန့ၣ် ပှၤနၤရူရူတၢ်အူတၢ်ပီန့ၣ် ပှၤတၢ်တဲဝဲတၢ်တံာ်တာ်ဖးယံာ်ညါနၤဧၢ, ပှၤတုၤလၢ ရူဒီးဝဲတၢ်အူတၢ်ပီပှဲၤဝံၤလၢာ်ခဲလၢာ်ခဲဆ့ဘျီန့ၣ် တၢ်ကသူဝံၤလၢဘီၣ်သိၣ်တဒုန့ၣ်အလိၤန့ၣ် ဟဲထီၣ်ညါသူ သူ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 နၤ တဘျီဘၣ် စီၤပိာ်ယီၤမံၤန့ၣ် တဲဒ်နၤဝဲဒၣ်, ကဲ ဖုဖးဒိၣ်, အဒ်န့ၣ် တမံၤဂ့ၤတမံၤဂ့ၤဒ်နၤဒ်နမူနဒါက့ၤလံ, နတၢ်ဒဲးတိၢ်ဒဲးဘးလၢ ဘၣ်ဃးလၢနမၤလၢဘီၣ်သိၣ်တဒုအံၤန့ၣ် မၤအၢမၤသီမၤသံမၤဝီတၢ်န့ၣ် သးပျၢ်န့ၢ်နၤလၢာ်လံ. အဃိန့ၣ်န့ၣ် နကျဲအိၣ်ဒီးက့ၤကီးလၢနကျဲ, နလီၢ်နကျဲအိၣ်ဒီးက့ၤကီးလၢနလီၢ်နကျဲ, တဘၣ်မၤတံာ်တာ်ပှၤဒူလၢခိၣ်လၢတဂ့ၤ. လီၤတူၢ်သံဘိဧၢ ပှၤတဂၤ အဝဲလဲၤတဲတၢ်ဒီးတၢ်မနုၤဃီလီၤ, ဘၣ်ထံၣ်ပှၤကူပှၤကညီနီတဂၤလီၤ. ဖုသးပှၢ် ဘၣ်ဒီး တဘျီန့ၣ် ပှၤနွါလၢခိၣ်တၢ်ဆိကမိၣ် ပှၤအံၤဒုးတမ့ၢ်ပှၤဂ့ၤပှၤဘၣ်ဘၣ်, ကကဘီက့ၤလီၤနၤ. တဘျီန့ၣ် ဖးပျဲၢ်ပညိၣ်ဟီကျိလံနၤဧၢ, ဖးပျဲၢ်ပညိၣ်ဟီကျိလံ, နဒွးဝဲဒုး ကွၢ်မ့ၢ်စ့ၢ်မ့ၢ်ပံာ်မ့ၢ်အိၣ်ဂၢၢ်မးကခးဝဲဒ်နၤ, နွါလၢခိၣ်ပညိၣ်ဟီကျိလၢပိာ်ယီၤမုၢ်န့ၣ် ဒွးဝဲခူပှၢ်ပူၤယဲ တထံၣ်ပှၤကူပှၤကညီ ပှၤကညီ ပှၤကညီဟးတဲဒၣ်ဒီးသ့ၣ် တၢ်ဝံတၢ်နါခဲလၢာ်လီၤ. ဝဲဆိကမိၣ်ဝဲ, မ့မ့ၢ်လၢစီၤပိာ်ယီၤမုၢ်န့ၣ် ပှၤ အဝဲ ပမ့ၢ်တဲလၢအဖုၣ်န့ၣ်သု အဝဲပံာ်အန့ၣ်ဝဲနဲၣ်န့ၢ်ဝဲအကျဲဝံၤတဘျီန့ၣ်န့ၣ် ဖးပျဲၢ်ပာ်လီၤဝဲသးဧၢ, တၢ်ဆၢကတီၢ်ဒုးအိၣ်ဒံး လဲၤလီၤလၢဒူပူၤတဝးပူၤဒုးတုၤလီၤ. အဃိန့ၣ်ဒုး ဘီၣ်သိၣ်တဒုအံၤဒုးကပာ်ဝဲကဒုးပာ်ဝဲတသ့ယံၤဘၣ်. ဝဲတဘျီန့ၣ် တၢ်တဲဝဲစီၤပိာ်ယီၤမုၢ်န့ၣ် ရူဒီးဝဲတၢ်အူတၢ်ပီနံၤနူၤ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 တဘျီဖိနၤ, ပှၤတၢ်တဲဝဲန့ၣ်န့ၣ် ဖဲန့ၣ်အကပိာ်ကပၤန့ၣ် တၢ်တဲဝဲပှၤဟီၣ်ခိၣ်သီၣ်ညါ ပှၤ မိၤဆိဖိတဂၤန့ၣ် အဝဲဖုးမၤဆၢဖုးဒီး အ့ဟ့နၤ ဟီၣ်ခိၣ်သီၣ်ဒ်သိးဒီးပှၤခိၣ်တၢ်တခါမနုၤဒ်လဲၣ်နၤ တထံၣ်ပှၤကူပှၤကညီနီတဂၤယံၤဘၣ်. တၢ်သီၣ်တဘျီဖိနၤ ကအဲၣ်ထီၣ်ဝဲတၢ်ပူၤတပူၤနၤ, ကအဲၣ်ထီၣ်တၢ်ပူၤတပူၤန့ၣ် စီၤပိာ်ယီၤမုၢ်န့ၣ် ဆီၣ်ဃီၤဝဲဘီၣ်သိၣ်ဒ်န့ၣ်တခီ စုလီၤဒီး ဘီၣ်သိၣ်ဒ်န့ၣ်လီၤတဲာ်ဖဲန့ၣ်တၢ်ပူၤဖဲန့ၣ်ဘီ, စီၤပိာ်ယီၤမုၢ်ရူတၢ်အူတၢ်ပီတဘျီဖိဒီး ဝ့ၢ်က့ၤဝဲဘၢသးလၢာ်ကၠီ လၢန့ၣ်တဂၤဒီး အဝဲထံၣ်ဖုဝဲဒံးဖုး မၤဆၢဖုးနၤ တၢ်တကျါဒ်တၢ်ဝံတၢ်နါခဲလၢာ်လီၤနၤ ဒူလၢခိၣ်မတၤဂၤမၤတၢ်သးကသ့လဲၣ်. ဝဲတုၤလၢစီၤပိာ်ယီၤမုၢ်န့ၣ် ရူတၢ်အူတၢ်ပီခူၣ်လီၤဘၣ်ဘၢမၤဝဲခဲလၢာ်ခဲဆ့နၤ တသူဝဲလၢအဂံၢ်အဘါဘၣ် သူဝဲလၢတၢ်အူတၢ်ပီအစိၤလီၤ. တဘျီန့ၣ် ဖးပျဲၢ်န့ၣ် အူပံာ်ကဲပနဲသ့ၣ်ဝံၤလၢာ်လံ တၢ်မ့ၢ်သးလါကပီၤဒုးပှၤထံၣ်အီၤလီၤ, နွါလ့ခိၣ်ထံၣ်အီၤလီၤ. တဘျီဖိလီၤနၤ ဖးပျဲၢ်ဂၢၤထၢၣ်နၤ လၢကဂၢၤထၢၣ်န့ၣ် လၢန့ၣ်တဂၤခွဲးလီၤကျိသီၣ်ကျါ ကျါနၤ ဟ့ ကျိတကျိးကခါနၤတပိာ် ဖးပျဲၢ်ခွဲးလီၤကျိသီၣ်ကျါ ကျါ ခးစီၤပိာ်ယီၤမုၢ်ခးဝဲတထီၣ်ဘၣ်နၤဧၢ. ဒီးစီၤပိာ်ယီၤမုၢ်န့ၣ် အ့ဟ့ အဝဲဂၢၤတလဲၤမၤဖှံနၤ အ့ဟ့ ဝဲလၢမဲာ်ညါတၢ်မနုၤသီၣ်ကျါကျါကျါဒၣ်နၤဒ့နၤ, ဒီးအဝဲတဆိကမိၣ်ဆိကမးနီတမံၤဘၣ်. တဘျီဖိန့ၣ်လၢန့ၣ် ပှၤလၢန့ၣ်တဂၤသးဒိၣ်ဝဲ, လၢန့ၣ်တဂၤသးဒိၣ်ဒီးခးဒီးကျိတကျိးခးတပိာ်ဒီး အ့ဒီးလီၤတူၢ်သံကျိတကျိးပာ်ဝဲထးအုဒီး ဘီထုးပသံကျိကျိးန့ၣ် ကးဖုခံကုယၤ, ဖးပျဲၢ်ပှံၤတၢ်နၤဧၢ, အဝဲဘီသူၣ်ဂဲၤဘီတီကးဖုကျိကးလီၤဒ်န့ၣ်, ပိာ်ယီၤမုၢ်ကွၢ်ဒံး, မတၤဒုးသူၣ်ဂဲၤဖးခုဘ့ၣ်န့ၣ်ဂၤလီၤ ပှၤကညီ ဒီးအဝဲတပလၢၢ်ဘၣ်တၢ်အၢတၢ်သီကၠိဘၣ်ဒ်သ့ၣ်ညါဝဲ ဘၣ်ဒီးတၢ်အံၤဒ်ကဘၣ်မ့ၢ်ပှၤကူပှၤကညီလီၤ. စီၤပိာ်ယီၤမုၢ်ဟဲဂီၤနၤ, ဟဲဂီၤဟဲဂီၤန့ၣ် ပီကွၢ်လီၤသးဖျါန့ၣ်, ဝါ နွါလ့ခိၣ်ပှဲၤဒီးထၢၣ်ဒီးစရ့ ဟဲ တၢ်ဝံတၢ်နါတဲပြဲၤပီတဃာ်, အဲဘူးဒီးယၤနီတစဲးတဂ့ၤ, နဟဲဒ် နဟဲဒ်ကကပၤ နကပၤလၢဒီဒံးနၤ, ဟဲ ဟဲမ့ၢ်ဘူး ဟဲမ့ၢ်ဘူး နမ့ၢ်မူသးသံန့ၣ် ဒီးစီၤပိာ်ယီၤမုၢ်ကွၢ်ထံကွၢ်ထံ, ဒီးဘီတဂၤညါဘီလီၤန့ၣ်, ပှၤတဂၤအ့ တဲဒၣ်ကလုာ်ဒူထီၣ်လဲၣ်. တဘျီန့ၣ်စီၤပိာ်ယီၤမုၢ်ကွၢ်ဂီၤမဲာ်ဒီးခွါ, ဒီးနၤတဂၤဝ့ၢ် နတၢ်န့ၣ် နကဲပှၤဒူဖိပှၤတဝီဖိပှၤကူပှၤကညီလီၤဒီး နတၢ်န့ၣ် နကဲပှၤဖဲလဲၣ်ပာ်လီၤ. နွါလ့ခိၣ်ကွၢ်ဂီၤမဲာ် shut up, shut the hell up, ဘုဘၣ်နီတစဲးတဂ့ၤ, နကဲတၢ်ဝံတၢ်နါ နတလိၣ်ဟဲဆီၣ်ဘါဆီၣ်ကလဲၤဆီၣ်တိတယၤဘၣ်နဟူဧါ. တဘျီန့ၣ် နွါလ့ခိၣ်ဟဲကီးညါဒုး, နွါလ့ခိၣ်ပာ် စီၤပိာ်ယီၤမုၢ်တဒါလံနၤဧၢ, စီၤပိာ်ယီၤမုၢ်စီၤပံယံာ်လီၤ, ပာ်ညါပိာ်ယီၤမုၢ်တစှ့ စှ့ စှ့ စှ့, ပာ်ဘၣ်နီၣ်ထံၣ်လိာ်, စီၤပိာ်ယီၤမုၢ်စီၤလၢအံၤထံၣ်လၢန့ၣ်ထံၣ်တဘျီလီၤ စီၤပိာ်ယီၤမုၢ်တၢ် ဖျဲၣ်ခွါခွါ, စတီစတီသ့ဘၣ်လံသ့ နပာ်ဝဲလၢဒီလဲၣ်လိၤအါ, ပတကဲတၢ်အၢတၢ်သီဘၣ် ကကဲပှၤကူပှၤကညီလီၤနဟူဧါ, တမ့ၢ်ဘၣ် တမ့ၢ်ဘၣ် နတဲဒၣ်ဒီးဘီၣ်သိၣ်တၢ်ဝဲတၢ်သံနပာ်ပထံၣ်ဒီး နတၢ်ပာ်အၢဒီးပပတဘံၣ်အဖိန့ၣ် လၢတၢ်လီၢ်ခံန့ၣ် တၢ်ကလံၤသီၣ်လံနၤဝဲဒၣ်, ဖိဒိၣ်, ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ, ဖးပျဲၢ်အိၣ်ပတုာ်ရီနၤ, ဖးပျဲၢ်အိၣ်ပတုာ်ရီဒီး ပှၤဝဲကွၢ်လၢတၢ်လီၢ်ခံန့ၣ် ထံၣ်လၢဖါတံၢ်မိၤဆိနၤဧၢ, ထံၣ်လၢဖါတံၢ်မိၤဆိနၤ, တၢ်ဟဲဖဲန့ၣ် ပှၤဒူဖိတဝီဖိပျဲခံဖဲန့ၣ်ခံဂၤနၤ, ဟဲ ဟဲဒုးတမၤမ့ၣ်အူဖးဆါဘၣ်, ဟဲလၢမုၢ်နၤခီက့ၤလီၤ, တၢ်မ့ၢ်သးပှၤဖးတံၢ်မိၤဆိနၤ အဝဲဟဲဖၢဒီးမီၤကျိဆၢတဆၢနၤဧၢ, မ့ၢ်ဒီး, မ့မ့ၢ်လၢစီၤပီယီၤမ့ၢ်ဒုး ပှၤအဝဲပလၢၢ်ဘၣ်ဝဲတဘျီဃီနၤဧၢ, ပှၤတဲတၢ်ကတၢၢ်အူတၢ်ပီဖးဆူညါမ့ၢ်နၤ, ကၠိန့ၣ်လဲၤမၤကလၢာ်ကလၢာ်နၤ စီၤပီယီၤမ့ၢ်အိၣ်ဃဲ အဝဲတဘျီဘျီဒီး ဖးတံၢ်မိၤဆိန့ၣ် ဟဲဘူးထီၣ်ဘူးထီၣ် မ့ၢ်တဲလၢဖုၣ်န့ၣ် ဟဲတုၤနၤ ဟဲတုၤလီၤဒီးကွၢ်အံၤ, ဒီးတပလၢၢ်ဘၣ်ဝဲအကၠိကမီၤနီတမံၤနၤ, တၢ်ကၠီဖျဲၣ်ဒီးဖိဒိၣ်, နၤတဂၤပှၤကိးမံၤကိးသးနၤဒ်လဲၣ် နအိၣ်ဒူဒူဝဲဖျဲၣ်, စီၤပီယီၤမ့ၢ်တဲ ဖးတံၢ်, ယၤဒီးပှၤကိးမံၤကိးသးယၤလၢပီယီၤမုၣ်, ပီယီၤမုၣ်လီၤ, အဃိန့ၣ်ဒီးယအိၣ်ဒူဒူဝဲန့ၣ်လၢ အဝဲကစၢၢ်လူၤဖးဒိၣ်ခံဖျၢၣ်သၢဖျၢၣ်န့ၣ် အချၢဃံဂီၢ်, ကဟးလၢခူပူၤပၢ်ဘိကဲလီၤ, ယလဲၤတုၤဖဲန့ၣ် ယအိၣ်ဖဲန့ၣ် ယလဲၤတုၤဖဲန့ၣ် ယမံဖဲန့ၣ်လီၤ, ယဃုအီၣ်ဃးအီၣ်တၢ်ဟးလိာ်ခိၣ်လိာ်ကွဲလီၤ, ယတနီၣ်ဒံးနီၣ်ဖိနီၣ်ဖိနီၣ်လံၤနီၣ်ဟံၣ်ဖိဃီဖိဘၣ် ယကဲပှၤတဂၤပှၤယံၤလီၤ. ဒီးဖးတံၢ်မိၤဆိန့ၣ် လီၤကမၢကမၣ်က့ၤနၤ, အ့ဟ့ၣ်ဒီးပလၢၢ်ဘၣ်တၢ်ကၠိန့ၣ် ပလၢၢ်ဘၣ်တၢ်ကၠိနၤ လၢတၢ်ကဟဲတမံၤဒီးပှၤကဟဲမၤစၢၤပှၤတဂၤန့ၣ်, တမ့ၢ်ဘၣ်အီၤ, မၤတၢ်အံၤ တၢ်ဟဲကွဲးတၢ်ဝံတၢ်နါဟီနၤ, တဘျီန့ၣ် မ့မ့ၢ်လၢ အဝဲဖိဒိၣ် ဖဲနွါလ့ခိၣ်ဒီးတဲအီၤ ဖးတံၢ်, ပှၤဝဲတမ့ၢ်ပှၤကူပှၤကညီဘၣ်, ပှၤဝဲန့ၣ်တၢ်ဝံတၢ်နါလီၤနၤဟီ, အလိၣ်ကဲထီၣ်သးလၢပှၤကူပှၤကညီလီၤ, ယထံၣ်အတဲဒီးဘီၣ်သိၣ်ဟါ မၤမတၤဒ်လဲၣ်သ့ၣ်ညါဘၣ်, ဘီၣ်သ့, ပှၤတဘီနီတဂၤပှၤအိၣ်ဃဲ လၢနဂၤ ခီခီကဲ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  ပှၤဖးပျဲၢ်ဟဲကီးထိဒီးပီယီၤမုၣ်နၤ, ထိက့ၤသိးဝဲက့ၤ ထိသ့ၣ်ကၠိသ့ၣ် ပှၤတပျုာ်တပျုာ်တပျုာ်, ဖးတံၢ်မိၤဆိကွၢ်, ပှၤခံဂၤထိလိာ်သးစ့ဒ်ဒီး, ဒီးကွၢ်ဒီးစီၤပီယီၤမုၣ်တဂၤတၢ်တထိဆၢနၤ, စီၤအိၣ်ထံန့ၣ်တၢ်စီၣ်လဲၤလဲၤနၤ, ဝဲလၢနဂၤန့ၣ် တပျုာ်ဝဲတဘျီဖိဒီး ပှၤဖးပျဲၢ်တၢ်ဘှံးအသးမၤမၤ ဝဲဖျဲၣ်လီၤတူၢ်သံခွါ အ့ၣ်ဒီးနၤတဂၤဒီး အ့ၣ် နစီၣ်ပျ့တလဲၣ်, နလဲၤမၤလိန့ၣ် တၢ်ဘၣ်ကူၣ်သ့တရဲဖျီၣ် နလဲၤမၤလိလၢ Bruce Lee အိၣ်ဟါ Jackie Chan အိၣ်ဟါ လၢ Oba အိၣ်ဟါ နဒၣ်န့ၣ် ဝ့ၢ် နစီၣ်ပျ့တလီၤ, အိၣ်ဆဲးလၢဒီတဘၣ်ဒီထံဒီး, စီၤပီယီၤမုၣ်တဲအီၤခွါဧၢဒၣ်, ပတကဲတၢ်ဝံတၢ်နါဒီး ပကဲပှၤကူပှၤကညီလီၤဒီး နမၤလိာ်သးဒ်န့ၣ်တဂ့ၤသု တဘျီန့ၣ် ဖးတံၢ်တဂၤဒီးကွၢ်အၢနၤ ပှၤတဂၤအံၤပှၤမုၢ်ဆ့ၣ်မုၢ်ဂီၤ ပှၤဒူဖိတဝီဖိယိယိဖိလီၤနၤ, တဘျီန့ၣ်တၢ်အၢ ဖိဒိၣ်ဖိဒိၣ်, ဝါ ဖိဒိၣ် နတၢ်န့ၣ် နရၤတလၢနၤ နတဂၤန့ၣ် နဒူက့ၤဆီ ပှဲၤန့ၢ်ဘၣ်လံ ပှဲၤန့ၢ်ဘၣ်လံ, လၢဖးတံၢ်ကစၢ်ထံကစၢ်ရီထံနၤ, ဝါလၢနဂၤတၢ်ဘှံးသးဒ်ဟူးဝဲတကဲလၢၤယဒီး ကသးမၤကိးနံၤကိးနံၤနၤ တဘျီန့ၣ် ပှၤမိၤဆိဖးဒိၣ်န့ၣ် ကးသံကွၢ်လီၤတံၢ်လီၤဆဲးနၤဧၢ, အတဲအီၤယၤလီၤ ယၤန့ၣ် ယဟံၣ်တအိၣ်ဃီတအိၣ်ဘၣ်, ယလဲၤတုၤဖဲန့ၣ် ယအိၣ်ဖဲန့ၣ်လီၤ မ့ၢ်တဲလၢဟံၣ်တအိၣ်ဃီတအိၣ်ဘၣ် တမ့ၢ်မး ဟံၣ်အိၣ်ဃီအိၣ်, တၢ်မ့ၢ်သးလၢခူပူၤပှၢ်ပူၤဒီး, ဟးကန့ၣ်လီၤ ဟးဃုအီၣ်ဃးအီၣ် ဟးလိာ်ခိၣ်လိာ်ကွဲ ဟးတဂၤပှၤဟးမုာ်ဒီးလီၤမး တၢ်အၢ ဖိဒိၣ်, ပှၤဖးတံၢ်ဒုးကတဲလိာ်တဲဃီၤနၤနၤ ပှၤဖးတံၢ်ပလၢၢ်ဘၣ်လၢ တၢ်ကိၢ်အကၠိ ကဟဲမၤစၢၤပှၤတမံၤဒီး, ကဟဲမၤစၢၤပှၤတမံၤန့ၣ် ဒီးဘီၣ်သိၣ်တဒုဒ်ပဘၣ်ကွၢ်ဆၢၣ်မဲာ်န့ၣ် အနံၣ်တဖၣ်အနံၣ် အသီတဖၣ်အသီ အလါတဖၣ်အလါလံ ပှၤမၤတန့ၢ်နီတဂၤဘၣ် တၢ်သးပလၢၢ်ဘၣ်လၢပှၤကဟဲမၤစၢၤပှၤန့ၣ်အိၣ်တဂၤဒီး ဒီးနတၢ်န့ၣ် နၤတဂၤန့ၣ် သးတပလၢၢ်ဘၣ်နတၢ်ကၠိတၢ်ကမီၤအိၣ်နီတမံၤလဲၣ်. ဒီးစီၤပီယီၤမုၣ်တဲအီၤဒီးဖးတံၢ်ဧၢ, ပတၢ်ကၠိတၢ်ကမီၤတၢ်မတၤဒုးအိၣ်လဲၣ်. နီၢ်ပဟးလၢခူပူၤပှၢ်ပူၤဒီး အိၣ်တစဲးဖိနမှဲဖိလၢတၢ်ဒီတဒၢလီၤသးသ့ၣ်, ဒ်သိးဒီးတၢ်အၢတၢ်သီသ့ၣ်, မၤသုတန့ၢ်တဂ့ၤ, အိၣ်တၢ်တစဲးဖိနမှဲဖိလီၤ. မ့ၢ်တဲနၤလၢအလၢာ်အစ့န့ၣ် တၢ်ကၠိတၢ်ကမီၤ, ပှၤကဲပှၤဒူလၢာ်ခိၣ်အံၤ တၢ်ကၠိတၢ်ကမီၤတအိၣ်ဘၣ်နၤ. အိၣ်ဖဲမၤတနံၤဂီၤအီၣ်တနံၤဂီၤလီၤ. လၢနဂၤကနၣ်ဒီးဝဲ ဟ့ၣ် ဖးတံၢ်မိၤဆိ, နဟးတဲမတၤဒ်လဲၣ်, ဘီၣ်သိၣ်တဒုန့ၣ် ကဘၣ်ခးသံပၠး, ကဘၣ်က့ၤဝံပၠး, ကက့ၤဃီ, ဖးပျဲၢ်ကၢဒီးခံ ကၠီဒီးကျိက့ၤဝံနၤ, ကျိတကျိးန့ၣ် အတၢ်ဟးဂီၤဒီးက့ၤန့ၣ် က့ၤကၠီဝဲ, လိၤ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 က့ၤခံကဒၢလီၤ, မနၤ, တဘျီန့ၣ် စီၤပီယီၤမုၣ်တဲဝံ, ဖးတံၢ်, နဲပှၤကိးမံၤကိးသးနၤကလီၤန့ၣ်, ဒီးနမၤဖုးပှၤတဂၤန့ၣ် ဝ့ၢ်တၢ်ဒုးပသံသးလၢဒီကိးညါလၢညါဘီၣ်ဒီးစီၤပျ့နၤဧၢ, စီၤမုၢ်နပျ့ဘၣ်ဒီး ပာ်ပၢၢ်သးသးဘျါနၤ, ဖးတံၢ်မိၤဆိတဲအီၤ ဖိဒိၣ်, ပီယီၤမုၣ်, ပှၤသးဝဲပှၤကိးသးလၢဖးတံၢ်မိၤဆိ ဖးတံၢ်မိၤဆိလီၤ, မ့ၢ်နဖိဒိၣ်ခွါတဂၤန့ၣ် လိၣ်မၤဘူၣ်ဘၣ် ပှၤတဂၤန့ၣ်သးပျံၤဒံးသးဝဲ, ဖိဒိၣ်ခွါတဂၤန့ၣ် ပှၤဃၣ်ဃ့ယံာ်လီၤ တဝီဒီတဖျၢၣ်ပူၤန့ၣ် ပှၤပျံၤအီၤကိးဂၤ, မ့ၢ်ဘၣ်ထိဝဲညီထိဝဲညီလီၤ ဖးန့ၣ် ပှၤမၤမ့ၢ်တဘၣ်လၢ်ဘၣ်ညီလီၤ စီၤပီယီၤမုၣ်ဆိကမိၣ်လၢသးပူၤအံၤ, ပှၤတဂၤအံၤ ပှၤဃၣ်ဃ့ညီနၤ, စီၤပီယီၤမုၣ်ဒုးတဆိကမိၣ်လၢတၢ်သူၣ်က့ၣ်သးကါတဖၣ်ဘၣ်မး, စီၤပီယီၤမုၣ်ဆိကမိၣ်ဝဲအါ, မ့ၢ်ပှၤကညီသဒံမ့ၢ်ပှဲၤယၤဒုး, ကကွၢ်ထီၣ်ဝဲတထံၣ်, ကမၤဝဲဆံးထီၣ်လဲၣ်နၤ, အဲၣ်ဒိးသ့ၣ်ညါဝဲအဂ့ၢ်အကျိၤနၤဧၢ, ဒီးစီၤပီယီၤမုၣ် တဲအီၤဒီးဖးတံၢ် မ့ၢ်ကဲနတၢ်န့ၣ် ဒူပူၤတဝီပူၤသဝီသးပှၢ်တသိၣ်ပှၤတဂၤအံၤ, ဒူပျ့ၤဒီးဖိတဂၤ, သဝီသးပှၢ်တအိၣ်ဘၣ်နၤဧၢ ဖိဒိၣ် သးဒူပူၤတဝီပူၤန့ၣ် အိၣ်ဒၣ်သးလီၤ ပှၤပာ်သးလၢသဝီမုၢ်သဝီသးပှၢ်ကန့ၣ်သ့ၣ်ဒၣ်လီၤ သဝီသးပှၢ်ဒုးတအိၣ်ထီၣ်တဂၤဘၣ်. တဘျီဒီးစီၤပိာ် အဝဲကွဲးဝဲစီၤပိာ်ယီၤ မ့ၢ်ကဲဖိဒိၣ် တမံၤဂ့ၤတမံၤဂ့ၤ နတၢ်န့ၣ် နဟးလၢမုၢ်ခံမုၢ်နၤတဂၤတဂ့ၤ, ကဲ ဒီးနတၢ်န့ၣ်ဒီး ဖိဒိၣ်ခွါတၢ်တဲဝဲဒီးဘီၣ်သိၣ်ဒုး နတၢ်န့ၣ်မၤဒ်လဲၣ်, ဒီးသးခူၣ်လီၤမးဖဲတၢ်ကပၤန့ၣ်, ဝ့ၢ် ဒီးနတၢ်န့ၣ် ဖိဒိၣ်ဘီၣ်သိၣ်ဒုးနတွံၢ်န့ၢ်အီၤ, ဒီးတၢ်တွံၢ်န့ၢ်တန့ၢ်သ့ၣ်ညါဘၣ် တၢ်ဘၣ်တွံၢ်န့ၢ်ဆူၣ်ကဲ, ဖိဒိၣ် ပိာ်ယီၤမုၢ် တမံၤဂ့ၤတမံၤဂ့ၤ လဲၤလီၤဟးလၢဖါတံၢ်ဒူသဝီတခီဒီးနီၤ အဃိန့ၣ်ဒီးစ့ၢ်တပ့ၢ်ဘၣ် လၢခွ့ပူၤပှၢ်ပူၤကါအံၤ တဘျီန့ၣ်ဒီးစီၤပိာ်ယီၤမုၢ်န့ၣ် လဲၤလီၤဝဲဒၣ်လၢ ဖါတံၢ်တဂၤနၤတဝီန့ၣ်, ပှၢ်မ့ၢ်တဲလၢဖုန့ၣ် လဲၤဒီးလဲၤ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  ပှၢ်တ့ၢ်တၢ်မနုၤ 30 ဘျဲၣ် 40 တၢ်သုသ့ၣ်န့ၣ် ဟးချ့ကဒီးက့ၤ, ပှၢ်က့ၤဝဲတုၤ တၢ်ဒီဒီတၢ်ရ့ၣ်အကျဲနာ်က့န့ၣ် လဲၤဝဲမနုၤ 30 40 န့ၣ် ဖျိဖးယံာ်လံ က့ၤလီၤဝဲတုၤတဘျီန့ၣ်, ဝဲမိၢ်ဆိလၢနွါလ့ခိၣ်ဒီးက့ၤကွၢ်တုၤ, မၤသံဘီၣ်သိၣ်ဒုးန့ၣ်, ကွၢ်ဒံး, ပှၤဒူဖိတဝီဖိ ပှၢ်ပှၤသူၣ်ခုသးခုနၤဧၢ, က့ၤ ပှၢ်ဖးပျဲၢ်က့ၤတုၤန့ၣ် က့ၤအီၣ်မ့ၤအီထံ က့ၤဆ့ၣ်နီၤလၢအလီၢ်န့ၣ်အိၣ်ဃဲ, တဲပိာ်တဲအါဒၣ် အိၣ်ဒ်သိးတၢ်တဘၣ်ဃူဘၣ်ဃးအီၤန့ၣ်, ဒ်သိးဒီးတၢ်သူၣ်မံသးမုာ်အီၤတစိၤက့ၤ, မၤသံဘၣ်ဘီၣ်သိၣ်ဒုးန့ၣ်ဘျီဒုးန့ၣ်, ဒီးမ့မ့ၢ်လၢစီၤပိာ်ယီၤမုၢ်န့ၣ် ဟဲက့ၤလီၤဒီးဖါတံၢ်မိၤဆိတရၢန့ၣ်တုၤလီၤဒုး, ထီၣ်ဝဲလၢဖါတံၢ်မိၤဆိန့ၣ်ဒၢးန့ၣ်, ပှၢ်မၤအီၤမၤအီတၢ်တနၤန့ၣ် တၢ်တဲဝဲပှၢ်ဒီဒီနၤန့ၣ် တဲဒၣ်လီၤတုၤလၢမုၢ်ဝါဒီးဖဲန့ၣ် 2 နၣ်ရံၣ် 3 နၣ်ရံၣ်လီၤဒုးသုသ့ၣ်န့ၣ်မံ မံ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 မ့ၢ်တဲလၢဖုန့ၣ်တုၤလၢမုၢ်ဆ့ၣ်ဒီးနၤ, ပှၢ်တုၤလၢမုၢ်ဆ့ၣ်ဒီးတဘျီဒုးန့ၣ်, စီၤပိာ်ယီၤမုၢ်န့ၣ်ကွၢ် တဝီတဖျၢၣ်အံၤတမ့ၢ်လၢတဝီဒိၣ်ထဲန့ၣ်ညါမ့ၢ်နၤ, အအံၤတမံၤဂ့ၤတမံၤဂ့ၤဒုးပှၤ ဘၣ်မၤဒ်လဲၣ်နၤ တဝီတဖျၢၣ်, မ့ၢ်ဘၣ်အိၣ်တ့ၢ်ညီတသီခံသီသၢသီဟီနၤ, ဘၣ်ဒီး စီၤပိာ်ယီၤမုၢ်ဆိကမိၣ် မ့ၢ်ဘၣ်အိၣ်တ့ၢ်ဒုးဘၣ်အိၣ်တ့ၢ်လၢသု မၤဘၣ်ဘၣ်, တၢ်ခိၣ်နူာ်ဆှၢဒ်န့ၣ်ဒီး သးဆှၢဒ်န့ၣ်ဒီး ဘၣ်အိၣ်တ့ၢ်ကလီ ခံသီသၢသီ, တဘျီန့ၣ်ပှၢ် ပမ့ၢ်တဲလၢဖုန့ၣ် အိၣ်ဝဲဖဲန့ၣ်ခံသီသၢသီပှဲၤလီၤဒုးန့ၣ် စီၤပိာ်ယီၤမုၢ်န့ၣ် အဝဲန့ၣ်န့ၣ် တၢ်တနံၤန့ၣ်န့ၣ် သၢသီတသီ လွံၢ်သီတသီန့ၣ်, လွံၢ်သီတသီတၢ်တနံၤန့ၣ် အဝဲလဲၤအဲၣ်ဒိးလဲၤဟးဝဲလၢ မိၤဆိဖိတဂၤန့ၣ်အိၣ်နၤဧၢ, လၢနွါလ့ခိၣ်တဂၤန့ၣ် တဲဖျဲးဖါတံၢ်, နလဲၤဟးဆၢသးလၢ ခွါတဂၤန့ၣ်အိၣ်ဒံးဧါ, နတဲလၢပှၤပာ်ပ့ၤလံကံဂၤန့ၣ်, အါ ဖိဒိၣ်, လဲၤကြီဟံၣ်ပူၤဘၣ်ပှၤတဂၤန့ၣ် လဲၤကြီဟံၣ်ခးဖဲနၤလ့ကွၢ်သ့ၣ်သ့ၣ်လီၤ, ဒီးပလဲၤဂ့ၤလဲၤဝါကလီၤဒီး ပှၤတဘျီန့ၣ် ပှၢ်ဖးပျဲၢ်လဲၤနၤ, မိၤဆိလဲၤကၠီနၤ, လဲၤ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 တုၤ, ပှၢ်လဲၤတုၤတဘျီဒုးန့ၣ်, ကိးဝဲဖိဒိၣ်, ဟဲ, ဝဲ မတၤဂၤကိးပသူလီၤပတီၢ်ကလဲၣ်, အ့ ယၤလီၤဖါတံၢ်မိၤဆိ, အီ ဖါတံၢ်မိၤဆိဧါ sorry sorry တဲဝဲ, တဲဒီးကလုာ်ဒိၣ်ဝဲကဲ ဒီးဘၣ်လီၤ ဟဲဒီးပူၤလံသု လဲၤထီၣ်လၢလဲၤထီၣ်ကယီၢ်ဒီးပှၤကီတခိၣ်ဒီး, မိၤဆိဖိဖးနွါလ့ခိၣ်န့ၣ်ဟဲကွၢ်လီၤဟဲ, တဲဝဲဒီး, ဝ့ၢ် ဝ့ၢ်ဖါတံၢ်မိၤဆိ, နဟဲက့ၤကွဲပှၤဝံပှၤနါတုၤလၢအံၤ, နဟဲက့ၤကွဲထုးပသံပှၤတဂၤတုၤလၢတဝီပူၤကါအံၤ, ဟဲ, နၤန့ၣ်ထွဲတၢ်မ့ၢ်ချ့, နဟဲဘူးကဟံၣ်ကဃီတဂ့ၤ, နတကဲပှၤကူပှၤကညီဘၣ်, နကဲတၢ်ဝံတၢ်နါ, ယထံၣ်နတဲဒၣ်ဒီး တၢ်ဝံတၢ်ကလၤမတၤဒ်လဲၣ်, နမၤမတၤဒ်လဲၣ်, ဟဲဘူးယၤတဂ့ၤ ဟဲဘူးယၤတဂ့ၤ, နဟဲကခးနလၢကျိလီၤ. ဖါတံၢ်မိၤဆိတဲအီၤ အ့ ဖိဒိၣ်ခွါဧၢ, စီၤသးစီၤသး, ပှၤဒီးပှၤကူပှၤကညီလီၤ. အတဲအါ, ပှၤကူပှၤကညီဝဲလဲၣ်နၤ, ယထံၣ်အဝဲမၤတၢ်ခါန့ၣ်ခါန့ၣ်ခါန့ၣ်, ထးခိၣ်သီၣ်ပူၤမူမူပၢ်ပၢ်မး, မ့ၢ်တၢ်သီၣ်ပူၤပူၤပၢ်ပၢ် တၢ်ပူၤကဲထီၣ် အဝဲတူၢ်ဘီၣ်သိၣ်ဆီၣ်ဝဲတက့ၢ်ဖျိးဖးယံၤ, နဆိကမိၣ်န့ၣ် ယမဲာ်တကျ့ဟီနၤ, ပှၤကူပှၤကညီမၤတၢ်ကသ့ဒ်န့ၣ် ယတထံၣ်ဘၣ်နီတဘျီဘၣ်. အဝဲတဲဘၣ်ဒ်မိၤဆိဖးဒိၣ်န့ၣ် ဆီၣ်ထံသးယနၤဧၢ, အ့ဟ့နၤ မ့ၢ်ဝဲလဲၣ်နၤဧၢ, ပလဲၣ်ဖိဒိၣ် နတဲတၢ်မ့ၢ်တၢ်တီယၤ, အါ တဲတၢ်မ့ၢ်တၢ်တီဝဲသု, အထးခိၣ်ဟူမူမူမၤလၤမၤလၤ အတဲတၢ်တဲဝဲမ့ၢ်မတၤဒ်လဲၣ် ဟးပလၢ်န့ၢ်မတၤဂၤတၢ်ကမၣ်လဲၣ်, ပလၢ်န့ၢ်ဖုသးပှၢ်ဟီမတၤလဲၣ်သ့ၣ်ညါက့ဘၣ်. စီၤပိာ်ယီၤမုၢ်ဃီဒ်အိၣ်ဃဲ, ပှၤတဲအီၤစီၤပိာ်ယီၤမုၢ်ဂ့ၤ စီၤပိာ်ယီၤမုၢ်အိၣ်ဃဲယံၤလီၤ. ဝဲဘျီန့ၣ်ပှၤဖါတံၢ်ဂၤန့ၣ်တဘျီဒ်နၤ, အဝဲ ကးဝဲဒၣ်စီၤပိာ်ယီၤမုၢ်သု, ကးဝဲမုၢ်လီၤတံၢ်လီၤဆဲးနၤ, တဘျီန့ၣ် အဝဲကွၢ်အီၤစီၤပိာ်ယီၤမုၢ် တဲကဲဖိဒိၣ်, နတဲကွၢ်ဖါတံၢ်မ့ၢ်တီတီဒံးနၤ, တဲကွၢ်ဖါတံၢ်လၢတီတီဆဲးဆဲးဖျါဖျါဖိ, နၤအံၤန့ၣ် ပှၤကိးမံၤကိးသးနၤဒ်လဲၣ်, နကဲမတၤလဲၣ်, ဒီး နတၢ်န့ၣ် နမၤဒ်လဲၣ် အပိစၢ်ဒ်လဲၣ် နတဲဘၣ်ဖါတံၢ်တထံၣ်. စီၤပိာ်ယီၤမုၢ်ကွၢ်တၢ်မဲာ် ဖါတံၢ်ဧၢ, သးဝဲဒ်သးဒုးဒ်သးတဲနၤအသိးလီၤ. ပှၤကိးမံၤကိးသးသးလၢ စီၤပိာ်ယီၤမုၢ်, စီၤပိာ်ယီၤမုၢ်လီၤ. အဃိန့ၣ်ဒ်သးဒုးဒ်သးကဲဝဲမိၤဆိတဂၤအသိးလီၤ. သးကဲမိၤဆိန့ၣ် တမ့ၢ်လၢသးကဲမိၤဆိလၢဟးခးအီၣ်ထိၣ်ဖိလံာ်ဖိတၢ်ဟိတၢ်ဃီထီၣ်တံၢ်ထီၣ်မံၤတရၢန့ၣ်ဘၣ်. သးကဲမိၤဆိန့ၣ်ဒ်သးဒဲးဒီးတဲတၢ်လၢဘၣ်ကြၢးလၢနၢ်ပၢၢ်လီၤ. သးကဲမိၤဆိန့ၣ် သးဒုးသးဟးဃုခးဝဲဘၣ်ဃးလၢ တၢ်လၢနသဝီဖိ နဖိဒိၣ်ခွါတဂၤန့ၣ်ခးဝဲန့ၣ်လီၤ. အဃိန့ၣ်ဒီး သးကဲကၠီၤသူမတၤကၠီၤဝါမတၤဒ်အံၤ, သးဆိကမိၣ်ဒ်နကပလၢၢ်ဘၣ်သးကၠိလၢအသး, စီၤပိာ်ယီၤမုၣ်န့ၣ် ဘဲအ့ၣ်လီၤဝဲဖးကမၤမ့ၢ်န့ၣ်လၢ ယီၤဒ့လိာ်ချံဒီးဝဲဃဲဃဲဃဲ ဆူလီၤဝဲထၢၣ်ပူၤန့ၣ် ဝ့ၢ်ဖးတံၢ်မိၤဆိန့ၣ် ပလီၤဃံၤညါမးဘီ ဝ့ၢ်ဂၢၢ်ထၢၣ်အံၤအံၤ ဟ့ ဝ့ၢ်ဖိဒိၣ်ဧၢ, နကဲမတၤလဲၣ်နၤ. စီၤပိာ်ယီၤမုၣ်နံၤဒီးကမူၤကမူၤနီၤ. တဘျီန့ၣ် ဖးတံၢ်မိၤဆိန့ၣ် ပလၢၢ်ဘၣ်ဝဲစီၤပိာ်ယီၤမုၣ်ကၠိန့ၣ် ကလၤကျီမံၤဧၢ, အိၣ်ဘူးဝဲအကပၤမးတဘူးဘၣ်နီၤ. မ့မ့ၢ်လၢပှၤကူပှၤကညီပှၤမုၢ်ဆ့ၣ်မုၢ်ဂီၤဒုး အိၣ်ဘူးဝဲကပၤဘူးမးနီၤ, တဘၣ်နီတမံၤဘၣ်. တၢ်မ့ၢ်သးဒုး ပှၤဖးတံၢ်န့ၣ် ခီဖျိလၢတၢ်အူတၢ်ပီဆူအဃိန့ၣ် တိစီၤပိာ်ယီၤမုၣ်တၢတၢတဘျီန့ၣ် တၢ်ဖုးသံပျီၢ်ဂီၤပူၤန့ၣ် ဖးပျဲၢ်ဂုာ်လီၤမးလီၢ်ခံတကုာ်နီၤ. ပှၤမ့မ့ၢ်လၢဖးဒ့ဖိန့ၣ် မိၤဆိဖိန့ၣ်သ့ ဖးနွါလ့ခိၣ်န့ၣ် လီၤကမၢကမၣ်က့ၤဒီး အ့ဟ့ တၢ်ကွၢ်လီၤဝဲဖျဲၣ်ဒီးဖးတံၢ်, နတၢ်န့ၣ်နဘၣ်မတၤလီၤ. နတဲတဲဒီးပှၤကညီနဖျီဖုးလၢလီၢ်ခံတကဒါဒံး နဘၣ်မတၤလီၤ. ဟ့ မိၤဆိတၢ်အံၤဖိဒိၣ်ဧၢ, ပှၤတဂၤအံၤလီၤ လၢသးတဲတၢ်န့ၣ်, အဃိန့ၣ် ပှၤတဂၤအံၤလီၤ တမ့ၢ်ပှၤကလီကလးဘၣ်, ပှၤအံၤန့ၣ် တၢ်စိတၢ်ကမီၤဆူၣ်တၢ်မး, နတကျါဒၣ်န့ၣ်တဂ့ၤဖးတံၢ်, ပှၤကူပှၤကညီတၢ်စိတၢ်ကမီၤဆူၣ် ကဆူၣ်နီတဘျီဝဲလီၤ. ဒီးမ့ၢ်တဲလၢတၢ်စိတၢ်ကမီၤဆူၣ်ဒီးဘီၣ်သိၣ်ဒ်န့ၣ် တစ့ဝဲဘၣ်လီၤ. ပိာ်ယီၤမုၣ်နံၤကမူၤကမူၤနီၤ, ဒီးတဘျီန့ၣ်ဒီး ဖးတံၢ်မိၤဆိန့ၣ်ကွၢ်ထီၣ်ဝဲ, အါ ဖိဒိၣ် နတဲကြီတဂ့ၤအီၤ, ဘီၣ်သိၣ်ဒ်န့ၣ် တမ့ၢ်နမၤသံဘၣ်သ့သ့လီၤ. ဘီၣ်သိၣ်ဒ်န့ၣ် တၢ်စိတၢ်ကမီၤဆူၣ်တၢ်မး ဖးတံၢ်တဲ, အါဟါ, ဘၣ်ဃးဝဲလဲၣ် ဘီၣ်သိၣ်ဒ်န့ၣ် ပခးသံလၢပစုဒီး ပှၤတဘျီလီၤဒ်စီၤပိာ်ယီၤမုၣ်နံၤဒီးကမူၤကမူၤနီၤ, အဝဲကွၢ်ဃီၤ ဟ့ ခွါ, နနံၤဘၣ်မတၤလဲၣ်, ပှၤဟးလီၤတူၢ်သံဖု, နနံၤဘၣ်မတၤလဲၣ် ကဲကဲနတဲထံၣ်. စီၤပိာ်ယီၤမုၣ်ကွၢ်ဒီးမ့ၢ် တဲဝဲ, ခွါတၢ်နံၤထီၣ်သးက့, နတဲဘီၣ်သိၣ်ဒ်န့ၣ် နခးသံန့ၣ်, ဒီးနခးသံဒီးနခးသံမး တၢ်မ့ၢ်သးနခးဘၣ်လၢသးလီၢ်ခံနၤ. ဟ့ ခွါ နတဲမတၤဒ်လဲၣ်, ဘီၣ်သိၣ်ဒ်န့ၣ် ကခးလၢနလီၢ်ခံဝဲလဲၣ် ကခးသ့ၣ်ခီၣ်ထံးန့ၣ်ဒီး, သးကတဲပျးနၤ, တဘျီန့ၣ် ပှၤဝဲကနၣ်ဝဲလံနၤဧၢ, စီၤပိာ်ယီၤမုၣ်တဲခွါဧၢ, ဘီၣ်သိၣ်ဒ်န့ၣ်, အတၢ်န့ၣ်လဲၤလီသးက့ၤ, အတၢ်လဲၤလီသးန့ၣ်လၢမုၢ်ဒံး, လဲၤလီသးဒီးသးခးဝဲအကိာ်ပူၤလၢကျိန့ၣ်, သးခးဝဲလၢအကိာ်ပူၤလၢကျိဒီးစံၣ်လီၤမးနၤ, စံၣ်လီၤမးဒီးသးကၢ်ပှၤဒီး, သးလူၤအီၤန့ၣ် အတၢ်ကသံလီၤ ဘီၣ်သိၣ်ဒ်န့ၣ်, အဃိန့ၣ်ဒီးသးစံၣ်လီၤမုၢ်နၤခီနာ်က့ သးတပျံၤလၢၤဘၣ် သးလူၤဘီၣ်သိၣ်ဒ်န့ၣ်, သးလူၤလူၤဒီးသးနၢ်ဟူကျိပိာ်တထံၣ်, ကျိပိာ်တထံၣ်န့ၣ် သီၣ်ဖးယံၤဖိညါ, ဒီးသးလူၤလူၤလူၤတဘျီဖိဒီးသးဟဲတုၤနၤ သးဟဲတုၤဒီးသးတထံၣ်ပှၤကူပှၤကညီနီတဂၤ, သးသ့ၣ်ညါလၢဘီၣ်သိၣ်ဒ်ဒ်ပှၤကဘၣ်ခးအီၤတဂၤ, ဘၣ်မနုၤအဃိလဲၣ် ထဲန့ၣ်သးခးဘၣ်အီၤန့ၣ်န့ၣ် အကၠိလီၤစၢ်လၢာ်လံ, အိၣ်တ့ၢ်လီၤလၢကသံလီၤ, တၢ်မ့ၢ်သးဒီးအသးန့ၣ်ဆူၣ်ဒံး အဲၣ်ဒိးအီၣ်ပှၤကူပှၤကညီဒံး, အဃိန့ၣ် သးဆိကမိၣ်ဒ်ပှၤခးသံဘီၣ်သိၣ်တဂၤန့ၣ်နၤလီၤ, ပှၤကျီတဲာ်ဘီၣ်သိၣ်ကိးသးခံတဂၤစ့ၢ်ကီးန့ၣ် ကဘၣ်မ့ၢ်နၤလီၤ, ဒီးသးလီၤကမၢကမၣ်က့ၤ လၢနကဲပှၤကညီလၢသူၣ်ဒူသးဒူန့ၣ်, တဘျီန့ၣ် နွါလ့ခိၣ်န့ၣ် ကၠီၣ်ထံမးသးယနၤ အ့ဟ့နၤမ့ၢ်ဘၣ်လဲၣ်နၤ, ဒီးမ့ၢ်မ့ၢ်တမ့ၢ်မ့ၢ်ဒီးကမ့ၢ်လၢသ့, မ့ၢ်တဲလၢတမ့ၢ်ဘၣ်ဒီးတမ့ၢ်ဘၣ်သ့သ့, မ့ၢ်တဲလၢမ့ၢ်ဒီးမ့ၢ်လီၤ, သးဝဲဒ်သးတတဲတၢ်လံၣ်တၢ်လီဘၣ်, သးတဲနၤတၢ်မ့ၢ်တၢ်တီလီၤခွါဧၢ. အဝဲတဲဝဲဒ်န့ၣ် ပှၢ်နွါလ့ခိၣ်ပှံၢ်ထီၣ်နၤဧၢနၤ အ့ဟ့နၤ, ခွါတဂၤအ့ ပှၢ်နွါလ့ခိၣ်ခးချံထီၣ်လၢဘၣ်ဘၣ်ဒီးတခွ့လၢလၢဟီၣ်ကဝီၤကရၢဘီ, ပှၢ်ထိဝဲပိာ်ယီၤမုၢ်လံနၤ, ပှၢ်ထိပိာ်ယီၤမုၢ်န့ၣ် ပှၢ်ကနိပိာ်ယီၤမုၢ်န့ၣ် ကျိလီၤတဲာ်ဖဲန့ၣ်ဘီ, ထီၣ်လီၤတဲာ်ဖဲန့ၣ်ဘီ, လၢခိၣ်လာ်ဒ့န့ၣ် ပှၢ်ဖးပျဲၢ်ပာ်အုၣ်ပိာ်ယီၤမုၢ်န့ၣ် ထိဒီးထိ ထိဒီးထိ ထိထိ ပှၢ်ပှၤဒူဖိတဝီဖိတဲ အ့အ့ ဒီးဖိဒိၣ် နဟးထိပှၤကညီကန့ၣ်ဘၣ်လဲၣ်. ပှၤဒူဖိတဝီဖိဟဲကွၢ်ဖိဒီး ဒိၣ်နၤ ပှၢ်မိၢ်တဲတန့ၢ်ဘၣ်, နီၢ်တဲတန့ၢ်ဘၣ်, ဘိၣ်ဆိတဲတန့ၢ်ဘၣ်, ဝဲတဲတန့ၢ်နၤ, ဝဲလဲၤပြဲတဘူယံၤဘၣ်နၤ. အဝဲထိဝဲစီၤပိာ်ယီၤမုၢ်န့ၣ် ထိဒီးထိ ထိထိထိ စီၤပိာ်ယီၤမုၢ်န့ၣ် တၢ်တဲဝဲပှၢ်ခုၣ်လံလူယနၤဧၢ. တဘ့ၣ်အဖိန့ၣ် စီၤပိာ်ယီၤမုၢ်ဂၢၢ်ဒီးမၤရီၣ်ယၤ ဝဲထိဘၣ်ပိာ်ယီၤမုၢ်အထံၣ်အါလီၤဒ် ပိာ်ယီၤမုၢ်နာ်က့ကိးထီၣ်တၢ်ယံၤလီၤ. ပှၢ်ပိာ်ယီၤမုၢ်တဲအီၤ ကဲခွါ, ဟ့ၣ်အ့ၣ်နၤပှဲၤန့ၣ်ဘၣ်လံနၤ, နတဂၤဒီးနနၢ်ပူၤတအိၣ်နီတကဲး ပှၤဂီၢ်တံၢ်တၢ်နတၢ်လၢထးလူခွါ, နထိနမၤဒီးသီတထံၣ်ဒီး, မ့ၢ်နမၤကဒီးသီတထံၣ်ဒ်န့ၣ် ကကဟ့ၣ်နၤတၢ်သိၣ်လိတထံၣ်နၤ. လၢနဂၤပှၤတဲအီၤန့ၣ် ပူၤဂ့ၤတၢ်ဒိၣ်, မ့ၢ်ဒ်အလီၢ်နၤဧၢ. တဘျီန့ၣ် ဟဲဂီၤညါဘူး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 လၢဟဲဂီၤလၢကထိစီၤပိာ်ယီၤမုၢ်န့ၣ်, စီၤပိာ်ယီၤမုၢ်န့ၣ် ခးချံဒီးစုခိၣ်သးလၢဘၣ်ဘၣ်န့ၣ် စီၤပိာ်ယီၤမုၢ်ပျၢ်ဃီတီတီခဲန့ၣ်ဟၢဖၢဒီးဟၢဖၢန့ၣ်, တထိဝဲလၢအဂၤဘၣ်. စီၤပိာ်ယီၤမုၢ်ပျၢ်ဖဲန့ၣ်ဟၢဖၢလီၤ, ဒွးဝဲမ့ၢ်ထိလၢဂုၤဂၤဒီးဟၢကသံဖုမး, မ့မ့ၢ်လၢဟၢဖၢဒုးတဘၣ်နီတမံၤဘၣ်. ဒီးစီၤပိာ်ယီၤမုၢ်ပျၢ်ဖဲဟၢဖၢဒီး ဖးပျဲၢ်ရၤအံၤလီၤမၤတုၤလၢဃီတိၢ်ခိၣ်န့ၣ် ကရူၢ် ဟၢဖၢဆါန့ၣ် ဟ့ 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 ဒီးပှၤတဂၤ ပှၤက့ၤတံၢ်ထီၣ်လၢဒီးပှၤကီကီကီ ထီၣ်ဒီးကျိလံနၤဧၢ, ဝဲထီၣ်ဒီးကျိဟဲလီၤကခးစီၤပိာ်ယီၤမုၢ်တပှၢ်တၢၢ်ဒီး ပှၤဒူဖိတဝီဖိဒီးပှၤဖုသံပျီၢ်ကီဒီးဖိဒိၣ်ဧၢ ခးဒီးကန့ၣ်တဂ့ၤ ဒီးဖးပျဲၢ်ခးပှၤတၢၢ်နၤ, ခွဲးလီၤကျိသီၣ်ကျါ ကျါ ကျါ, ခွဲးဝဲသၢထံၣ်နၤ, ဝံၤ ပှၤဒူဖိတဝီဖိပှၤဖုး မၤဆၢဖုးပှၤလီၤကမၢကမၣ်ကိးဂၤဒဲးလီၤနၤဧၢ, အ့ၣ်ဒီးပှၤတဂၤမတၤတဂၤလဲၣ်, ဃဲၤတိပျ့ၤဒီးပှၤခးလၢကျိတပိာ်မတၤတဂၤလီၤ, အဝဲဖါတံၢ်မိၤဆိန့ၣ် ဖုးမၤဆၢဖုးဒီး, ဟ့ၣ်, ပှၤတဂၤဒုးကဘၣ်မ့ၢ်ပှၤဒိးပှၤထီလီၤဝဲဒုး, မ့တမ့ၢ်ပှၤဒိးပှၤထီဒုး မၤကလီကလးမၤတသ့ဘၣ်ဝဲဒုး, ကျိသးတမၤသးအိၣ်ဒီးတၢ်အူတၢ်ပီဖးန့ၣ်မး ကျိပဟိဒံးဒီးပှၤခးသးန့ၣ် အဃိန့ၣ်ဒုး ဖိသၣ်ဝဲတမ့ၢ်ပှၤကလီကလးဘၣ်. ပှၤတဘျီန့ၣ် ပှၤတုၤလၢအဝဲခးမၤစီၤပိာ်ယွၤမုၢ်လၢဒီး အကျိန့ၣ်တၢ်တဲဝဲတမ့ၢ်လၢတကျိးဃီလၢအဝဲဘီကၤဝဲလီၤန့ၣ်မး, အတၢ်လၢအဂၤတကျိးလီၤ. အကျိန့ၣ်အိၣ်က့ၤခံကျိးသၢကျိးညါ, အပၢ်ဘၣ်ဒီးအပၢ်မၤပာ်န့ၢ်အီၤသ့, အပၢ်နာ်က့တၢ်မိၤဆိယံၤလီၤဒီး တဘျီန့ၣ်စီၤပိာ်ယွၤမုၢ်ပှံၤထီၣ်တၢ်နၤ, စီၤပိာ်ယွၤမုၢ်ပှံၤထီၣ်တၢ်နၤ ပှၤဘၣ်ထံသးလၢကတၢၢ်က့ၤလီၤ. နစီၤပိာ်ယွၤမုၢ်တၢ်တဲဝဲပှၤမုၢ်ဆါခီလံတကံန့ၣ်န့ၣ် စီၤပိာ်ယွၤမုၢ်ပှံၤထီၣ်တၢ်နၤ ကပှဲၤလီၤမးနၤဧၢ, စီၤပိာ်ယွၤမုၢ်တဲဒီးကဲခွါ, ပှဲၤန့ၣ်ဘၣ်လံ, ခွဲးလီၤနကျိဒီးတဂ့ၤနီၤ, နခွဲးသးပှဲၤထီၣ်သၢထံၣ်လံ, နမ့ၢ်ခွဲးကဒီးတထံၣ်ဒုန့ၣ် နကထံၣ်ဘၣ်တၢ်ကီတၢ်ခဲတပှၢ်တၢၢ်လီၤ. မ့ၢ်တဘျီန့ၣ် ဖးပျဲၢ်ကၠီမးစီၤပိာ်ယွၤမုၢ်နၤဧၢ, အဝဲ ဖါတံၢ်မိၤဆိတၢ် ဟ့ၣ် ဖိဒိၣ် စတီစတီဘၣ်လံဘၣ်လံ, တံၤဒဲး ပှဲၤန့ၣ်ဘၣ်လံ ခးလၢတဂ့ၤ. တဘျီန့ၣ် အဝဲဆှၢလီၤမၤသးတက့ၢ်နၤဧၢ, တဘျီန့ၣ်န့ၣ် စီၤပိာ်ယွၤမုၢ်န့ၣ် တုၤလၢပှံၤထီၣ်တၢ်လီၤခုၣ်တပျဲဝဲန့ၣ်, ဖါတံၢ်မိၤဆိဘၣ်ဆီဂ့ၤအီၤပှၤတဃဲးဒီး ဖါတံၢ်မိၤဆိန့ၣ် တဲနၢ်ပၢၢ်ဂ့ၤဝဲဒၣ် ဘၣ်ဃးလၢဖးနွါလၢခိၣ်ရၣ်လၢ ပှၤကညီလၢအိၣ်ဒီးတၢ်ဂ့ၢ်တၢ်ဝါန့ၣ်အဂ့ၢ်အကျိၤနၤဧၢ, ဝဲတၢ်စ့ပၠးဝဲန့ၣ် တ့ၢ်တၢ်တဘျီဝဲလီၤဒီးအီၤ, ပှၤသ့ၣ်ညါဝဲန့ၣ်နၤဧၢ, ဘၣ်လီၤတၢ်အံၤဒုးမ့ၢ်, ဝဲတဘျီန့ၣ် အဝဲဟဲဃ့ကညးစီၤပိာ်ယွၤမုၢ်လံ ဟဲဘါလီၤစီၤပိာ်ယွၤမုၢ်န့ၣ်, ဒီးစီၤပိာ်ယွၤမုၢ်န့ၣ် တကဲဝဲပှၤကူပှၤကညီတဂၤလၢပကတဲလၢသူၣ်ဟ့သးဟ့တၢ်လီၤစိၤလီၤထီဘၣ်. စီၤပိာ်ယွၤမုၢ်ကွၢ်ဝဲလၢအသးကံၢ်ပူၤ ပှၤတဂၤဒုး တသ့ၣ်ညါဘၣ်အဃိဒီး မၤကမၣ်ဝဲလီၤမးဒီး တၢ်ဧၢခွါ, ပှဲၤန့ၣ်ဘၣ်လံ ပှဲၤန့ၣ်ဘၣ်လံ သးတသူၣ်ဒိၣ်သးဖျိးနၤဘၣ်နီၤ, ဘၣ်ဆၣ်နာ်က့ဒုး နၤဒုးလီၤပတြၢၤဒိၣ်မး နကဲပှၤကညီလၢသူၣ်ဒူသးဒူတဂၤလီၤ. ပှၤတဘျီန့ၣ် လၢအဝဲမဲာ်ဆှးကဝဲလၢစီၤပိာ်ယွၤမုၢ်န့ၣ်, ဝဲမ့ၢ်တဲလၢအဖုၣ်န့ၣ်ဒီးစီၤပိာ်ယွၤမုၢ်န့ၣ်န့ၣ် တၢ်တသူၣ်ဒိၣ်သးဖျိးတၢ်လၢၤဘၣ်. တပီၣ်တပီၣ်တဲက့ၤဒၣ်ဘၣ်ဃးလၢအိၣ်ဆိးဖံးအီၣ်မၤအီၣ်အဂ့ၢ်အကျိၤန့ၣ် စီၤပိာ်ယွၤမုၢ်န့ၣ် အိၣ်ဝဲဖဲန့ၣ်တဝီတဖျၢၣ်ပူၤန့ၣ် တၢ်တဲဝဲထီၣ်ဘးတနွံ တနံၤတခီန့ၣ် စီၤပိာ်ယွၤမုၢ်န့ၣ် ပာ်လီၤဝဲသး တၢ်ဒုးကဘၣ်ဒံယံာ်လီၤ, နကဘၣ်ဒံလီၤ အိၣ်လၢတဝီပူၤဒုးန့ၢ်ယံာ်လံ, ကဘၣ်လဲၤကဒီးဆူညါ ကဘၣ်လဲၤကဒီးဆူထးလၢ်သ့ နဝဲဆိကမိၣ်ဝဲကက့ၤထီၣ်ဝဲလၢထးတပၤန့ၣ်မးနီၤ. တဘျီန့ၣ်တဲဝဲဒၣ်မိၤဆိတၢ်န့ၣ်, မိၤဆိအဒုးတၢ်တဲအီၤ အပှၤဖိဒိၣ် နသးမိၣ်သးပျၢ်နခံဒုး မိၣ်သးပျၢ်နခံနၤဧၢ, ဘၣ်ဆၣ်သနာ်က့ဒုး ပှၤသးပျၢ်နခံတသ့ဘၣ် သးကဘၣ်ကွၢ်ဒူကွၢ်တဝီနၤ, ဒီးမ့ၢ်လၢနွါလၢခိၣ်ဂၤန့ၣ် တၢ်တဲဝဲ ပှၤဝဲဟဲထီၣ်ယံာ်လီၤနၤဧၢ, ပှၤဃ့ပျၢ်ဝဲပိာ်ယွၤမုၢ်ခံနၤ, ဃ့ပျၢ်ဝဲပိာ်ယွၤမုၢ်ခံန့ၣ် ပိာ်ယွၤမုၢ်တဲအီၤ ပုၢ်ဒ့ ပိာ်ယွၤမုၢ်ကိးလၢပုၢ်ဒ့လီၤမး တၢ်ညါဘီၣ်န့ၣ် ပိာ်ယွၤမုၢ်တစဲးကွဲးဖိန့ၣ်, ပိာ်ယွၤမုၢ်သ့ၣ်ညါက့ၤဝဲလၢတၢ်ညါဘီၣ်န့ၣ် အဃိန့ၣ် ပိာ်ယွၤမုၢ်ကိးလၢပုၢ်ဒ့လီၤ. ပိာ်ယွၤမုၢ်တဲပုၢ်ဒ့ ပျၢ်ကၠီခံတဂ့ၤ, ကၠီတၢ်လဲၤတၢ်က့ၤတကတၢၢ်ဒံးဘၣ်. ဝဲဝဲဃ့ပျၢ်ထိတလိၤနၤ, ပှၤဃ့ပျၢ်ဒီးဃ့ပျၢ် ဃ့ပျၢ် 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 ပှၤတုၤလၢဃ့ပျၢ် ပိာ်ယွၤမုၢ်ကနၣ်ဝဲတကဲလီၤဒီး ပိာ်ယွၤမုၢ်တဲအီၤ ဒီး မ့ၢ်ကန့ၣ် နမ့ၢ်မိၣ်သးပျၢ်ဒီးပျၢ်ဒံး ပှၤနက့ၤကးဝဲလၢနမိၢ်နပၢ်န့ၣ်, အဝဲတၢ်ပၢ်တအိၣ်ဒီး ဝဲမိၢ်န့ၣ် ခံဝဲလၢမိၢ်နၤ, ဝဲတဘျီန့ၣ် ပမ့ၢ်တဲလၢအဖုၣ်န့ၣ်န့ၣ် မိၤဆိန့ၣ်တဲသကိးတၢ်ဒီးစီၤပိာ်ယွၤမုၢ်န့ၣ် မိၤဆိတဲပှၤ တဘျီညါကဲဝဲပိာ်ယွၤမုၢ်နၤဧၢ တၢ်တဲအီၤပှၤဖိဒိၣ်, တၢ်အံၤဒုးမ့ၢ်ဘၣ်ကွၢ်တၢ်ထံတၢ်တီကစၢ်တၢ်သူၣ်ဂ့ၤသးဝါကစၢ်ဒုးန့ၣ် မ့ၢ်နဟဲပျီကွၢ်လၢဖါတံၢ်ထူတဝီဒံး နတဲခီနမိၢ်တအိၣ်ပၢ်တအိၣ် နဒီပုၢ်ဒီဝဲၢ်တအိၣ်ဘၣ် ပှၤမ့ၢ်ဘၣ်ဒီးတၢ်ထံတၢ်တီကစၢ်သူၣ်သးဒီး တၢ်မ့ၢ်သူၣ်ကညီၤသးကညီၤထီၣ်ဘၣ်နသူၣ်နသးဒုး နဟဲပျီကွၢ်လၢဖါတံၢ်ထူသဝီမး ဖါတံၢ်ဒုးလိၣ်ဘၣ်ပှၤဒူပှၤကိၢ်က့ၤ, ပှၤဖါတံၢ်ဒုးမ့ၢ်တဲလၢလၢကဲဒုး ဖါတံၢ်ဒုးတၢ်အူတၢ်ပီဒုးတကဘုးယါက့ၤဘၣ် ဘၣ်ဆၣ်သနာ်က့န့ၣ်ဒီး တၢ်အၢတၢ်သီလၢဘီၣ်သိၣ်တဒုအပရၢလီၤမးန့ၣ် ဖါတံၢ်မၤတန့ၢ်ဘၣ်. အဃိန့ၣ်ဒီး တမံၤဂ့ၤတမံၤဂ့ၤလီၤမး မ့ၢ်ထီၣ်ဘၣ်နသူၣ်နသး နပှၤစီၤပိာ်ယွၤမုၢ်န့ၣ် ဆိကမိၣ်တၢ်ကီကဒီးက့ၤ, နတုၤမးလၢပှၤသူၣ်ပှၤသးပှၢ် ပှၤတၢ်ဘါလီၤအတၢ်ဃ့ကညးဒုး မၤတသ့မၤတဘၣ်ဘၣ် စီၤပိာ်ယွၤမုၢ်ဒီးအါနၢ်က့ၤ, စီၤပိာ်ယွၤမုၢ်တဲအၢဒီး မ့ၢ်ကဲန့ၣ်ဒီးဖါတံၢ် တမံၤဂ့ၤတမံၤဂ့ၤဒီး ခိးကွၢ်ကွၢ်သု သးကဟးလိာ်ကွဲဒီးတဘျီဖိ, မ့ၢ်ဝံၤမးဒီးသးကဆိကမိၣ် သးကက့ၤလၢသးဒူသးသဝီ သးကက့ၤဆိကမိၣ်ကွၢ်, မ့ၢ်ဘၣ်ဂီၢ်ဘၣ်ဒွါန့ၣ်ဒီး သးမ့ၢ်ဘၣ်ဟဲပျီလၢနဒူနဝီဒီး သးကဟဲပျီ, အဝဲသးခုဂီၤဝဲတထံၣ်န့ၣ် တဲသကိးတၢ်တဘျီဖိဒီး နွါလၢခိၣ်ပၢတၢ်ယံၤလီၤနၤဧၢ, ပှၤဒီးထၢၣ်ဒီးမီၢ်ဒီးကျိတဝၢ်ယံၤလီၤ, ဆၢဖးဒိၣ်တဖျၢၣ်ယံၤနၤ, ဝံၤဝဲလၢကျၢၤခံန့ၣ်, ပှၤတဘျီန့ၣ် ပှၤတဂၤန့ၣ် ကပျၢ်ပိာ်ယွၤမုၢ်ခံထိတလိၤနၤ, ဒီးပိာ်ယွၤမုၢ်တတဲပိာ်တဲအါလၢၤက့ၤဘၣ်, ဒီးမ့ၢ်ကဲန့ၣ် နမ့ၢ်ပျၢ်ယခံပျၢ်ဒီး ဝဲစီၤပိာ်ယွၤမုၢ်န့ၣ် မ့ၢ်တဲလၢအဖုၣ်န့ၣ် ကၠီထီၣ်ဝဲကျိဖိဝၣ်ဖိတၢ်တနံၤန့ၣ် မုၢ်ဟဲထီၣ်ယံာ်လံနီၤ 10 နၣ်ရံၣ်လၢန့ၣ်ယံာ်လံ, ဝဲတဘျီန့ၣ် စီၤပိာ်ယီၤမုၢ်န့ၣ်ဒီး မ့ၢ်ဝဲလ့ခိၣ်တဂၤန့ၣ် အသွံၣ်သ့ၣ်ခံဂၤန့ၣ် ဝဲထီၣ်ဝဲလၢထးထီၣ်ဝဲလၢမုၢ်ထီၣ်ဘၣ်န့ၣ်, အဃိန့ၣ်နီၤ ကဲနီၤဒီပုၢ်ဒီဝဲၢ်သ့ၣ်နီၤ ပှၤဒိကနၣ်တၢ်ဖိသ့ၣ်တဖၣ် မ့ၢ်ဘၣ်ဃးလၢစီၤပိာ်ယီၤမုၢ်အကိး 28 ကိးဒီး ပှၤကတၢၢ်ဝဲဒၣ်ဖဲလီၤ. အဃိန့ၣ်ဒီး တဲဒၣ်မ့ၢ်လီၤတိၢ်လီၤတဲာ်ကမူၤကမၣ်လၢကၠီပှၤမ့ၢ်အိၣ်ဒီးဝံသးစူၤလီၤ. စံးဘျုးဘၣ်ပှၤလၢဟ့ၣ်ဂံၢ်ဘါဝဲစီၤပိာ်ယီၤမုၢ်နီၤ 28 ကိးဒီး မ့ၢ်မုၢ်အတမုၢ်အသ့ၣ်ညါဘၣ်နီၤ ပှၤမၤသးတၢ် 28 ကိး ယတဲဒၣ်န့ၣ် ပှၤကဲ ပှၤစ့ၣ်တပ့ၢ်ဘၣ်နၤဧၢ လီၤဘဲအီၤမ့ၢ်စ့ၣ်တပ့ၢ်ဘၣ်နၤ. အဃိန့ၣ်ဒီး တဲဒၣ်သီၣ်မ့ၢ်လီၤဆီဖုးဒီးဝံသးစူၤလီၤ. တဲဒၣ်သီၣ်မ့ၢ်ဖျဲၣ်ဒီးဝံသးစူၤလီၤ. တဲကရီယံၤလီၤနၤဧၢ. အဃိန့ၣ်ဒီး တမံၤဂ့ၤတမံၤဂ့ၤနီၤ ပကခီဒိကနၣ်သကိးလၢ 29 ကိး, တၢ် 29 ကိးဒီး ပှၤကမၤဝဲသးဒ်လဲၣ်နီၤ စီၤပိာ်ယီၤမုၢ်ဒီးနွါလ့ခိၣ်တဂၤန့ၣ် နွါလ့ခိၣ်ဒီးအမံၤတမ့ၢ်နွါလ့ခိၣ်ဘၣ် အမံၤအသၣ်န့ၣ် ခဲကကဖျါထီၣ်လီၤ. ပကဘၣ်ခီလၢစီၤပိာ်ယီၤမုၢ်မ့ၢ်ကးအလီၤတံၢ်လီၤဆဲးမးနီၤ. တၢ်ခဲခါပှၤသ့ၣ်ညါလီၤသးသီသီလီၤဒီး အဃိန့ၣ်ဒီး ပကခီကဒီးကွၢ်လၢ 29 ကိး, အဃိန့ၣ်ဒီး ပတၢ်ဆၢကတီၢ်မ့ၢ်ဒၣ်ပှဲၤလီၤ. မ်နသုကအိၣ်မုာ်အိၣ်ခုၣ်ဘၣ်မုာ်သးဖှံကိးဒံကိးဂၤဒဲး, ဒီးမ်ယွၤဆိၣ်ဂ့ၤနသုကိးဒံကိးဂၤဒဲးတက့ၢ်နီၤ. တၢ်ဘျုးလီၤနီၤ.